ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ်ကိးဒံနီၢ်ဂၤဒဲး, ဒီးလၢဆၢကတီၢ်နၣ်ရံၣ်ခဲအံၤ ယကဟဲတဲကဒီးကညီတၢ်တဲပူတၢ်လၢပျၢၤလၢအသီတယုၢ်ကဒီး, တၢ်တဲပူတၢ်လၢပျၢၤလၢယကတဲအီၤလၢဆၢကတီၢ်နၣ်ရံၣ်ခဲအံၤ အခိၣ်တီန့ၣ်မ့ၢ်ဝဲဒၣ် နီၣ်ထိၣ်ကံၢ်ဘီအတၢ်တဲပူတၢ်လၢပျၢၤန့ၣ်လီၤ. နီၣ်ထိၣ်ကံၢ်ဘီအတၢ်တဲပူတၢ်လၢပျၢၤတယုၢ်အံၤ မ့ၢ်ကမၤကဒီးသးဒ်လဲၣ်ဒီး ပကအိၣ်ခိးဒိကနၣ်သကိးပၠးဝဲဒ်ဒ်သိးသိးနီတထံၣ်ဒီးနီၤ. ဒီးခဲဒုးပကလဲၤလၢနီၣ်ထိၣ်ကံၢ်ဘီအတၢ်တဲပူတၢ်လၢပျၢၤန့ၣ်လီၤ. ပတမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်. တၢ်တဲဝဲဒၣ်လၢပျၢၤန့ၣ် ပှၤဟံၣ်ဖိဃီဖိအိၣ်ဝဲဒၣ်တဒူၣ်, ဒီးဟံၣ်ဖိဃီဖိတဒူၣ်န့ၣ်န့ၣ် မ့ၢ်ဝဲဒၣ်နီၣ်ထိၣ်ကံၢ်ဘီဒီးအမိၢ်အပၢ်ဟံၣ်ဖိဃီဖိန့ၣ်လီၤ. နီၣ်ထိၣ်ကံၢ်ဘီဒီးအမိၢ်အပၢ်န့ၣ် အဝဲသ့ၣ်န့ၣ်အိၣ်ဝဲဒၣ်လၢသဝီတဖျၢၣ်အပူၤန့ၣ် နီၣ်ထိၣ်ကံၢ်ဘီဒီးအမိၢ်အပၢ်န့ၣ် မ့ၢ်ဒၣ်ပှၤဟံၣ်ဖိဃီဖိတဒူၣ်လၢဖံးအီၣ်မၤအီၣ်တၢ်ယိယိတီတီ မ့ၢ်ဟံၣ်ဖိဃီဖိတဒူၣ်လၢအိၣ်ဒီးတၢ်ပာ်သူၣ်ပာ်သးလၢအဂ့ၤ, ဒီးနီၣ်ထိၣ်ကံၢ်ဘီစ့ၢ်ကီးန့ၣ် အဝဲဒၣ်န့ၣ်န့ၣ် ပကတဲမ့ၢ်ဒၣ်ပိာ်မုၣ်ဖိလၢမုၣ်ကနီၤဖိလိၣ်ဘီဘိလီၢ်သီသီဖိလီၤ. ဒီးနီၣ်ထိၣ်ကံၢ်ဘီန့ၣ် အဝဲမ့ၢ်ဖိသၣ်မုၣ်ဖိတဂၤလၢ အဝဲမ့ၢ်ဖိတဂၤလၢဒိကနၣ်မိၢ်ပၢ်ကလုၢ် ဒီးတိစၢၤမၤစၢၤမိၢ်ပၢ်တၢ်လၢတၢ်ဖံးအီၣ်မၤအီၣ်, ဒီးအဝဲမ့ၢ်စ့ၢ်ကီးဖိသၣ်ဖိတဂၤလၢအသူၣ်ဂ့ၤသးဝါလီၤ နီၣ်ထိၣ်ကံၢ်ဘီန့ၣ်. ဒီးနီၣ်ထိၣ်ကံၢ်ဘီန့ၣ် အဝဲဒီပုၢ်ဝဲၢ်အိၣ်ဒၣ်တဂၤလီၤ အပုၢ်တအိၣ်ဝဲၢ်တအိၣ်နီတဂၤဘၣ်. ဒီးနီၣ်ထိၣ်ကံၢ်ဘီအမိၢ်န့ၣ် မ့ၢ်ဝဲဒၣ်ပှၤတဂၤလၢပကတဲဖံးအီၣ်မၤအီၣ်တၢ်လၢ မၤအီၣ်ဘုမၤအီၣ်စ့, ဒီးအပၢ်စ့ၢ်ကီးဒီးမၤအီၣ်ဘုမၤအီၣ်စ့လီၤ. ဒီးမ့မ့ၢ်လၢအပၢ်တခီန့ၣ်န့ၣ် တဘျီတခီၣ်ဒီးဟးဃုအီၣ်ဃးအီၣ်တၢ်လၢပှၢ်ပူၤ ဃုခးအီၣ်တၢ် ပကတဲဃုအီၣ်ဃးအီၣ်ယုာ်ဟံၣ်ဖိဃီဖိလၢတၢ်အီၣ်တၢ်အီလၢထိၣ်ဖိလံၣ်ဖိလၢတၢ်မံၤလၤသ့ၣ်တဖၣ်. ဒီးမ့မ့ၢ်လၢနီၣ်ထိၣ်ကံၢ်ဘီအမိၢ်တခီန့ၣ်န့ၣ် အိၣ်လၢဟံၣ်ဒီး ဃးအီၣ်ဘုအီၣ်ဟုဘုထိၣ်ဘုဆီ ဒီးထါကညီတၢ်ကူတၢ်ကၤဆါ ပကတဲဒ်သိးထါ ဆါဝဲတစဲးတမှဲးဒီးထါဝဲဒၣ်လၢပှၤအါဒံအါဂၤမ့ၢ်လိၣ်ဘၣ်ဒီးထါဝဲဒၣ်. ဒီးနီၣ်ထိၣ်ကံၢ်ဘီန့ၣ် အဝဲထါလိစၢၤအမိၢ်တၢ်ယဲ ဒီးမၤစၢၤမၤစၢၤအမိၢ်တၢ် ဒီးတဘျီတခီၣ်လၢအမိၢ်မ့ၢ်မၢအမၤတၢ်လၢဂၤဒီးအဝဲမၤ ဒီးလၢအပၢ်မ့ၢ်လဲၤဟးလၢပှၢ်ပူၤတဘျီတခီၣ်ဒီး အဝဲပိာ်အပၢ်ခံဘၣ်ဃးလၢတၢ်ဃုအီၣ်ဃးအီၣ်တၢ်ဝဲ ဟးပိာ်အပၢ်ခံဒ်သိးလၢဟးဃုခးအီၣ်တၢ်လၢပှၢ်ပူၤ. ဒီးမ့မ့ၢ်လၢအပၢ်တခီန့ၣ်န့ၣ် ပကတဲပှၤလၢညါလၢပျၢၤဒီး ပကတဲဒီးကသူကျိမနုၤမတၤဒုတအိၣ်ဘၣ် အိၣ်ဒၣ်လၢသူဝဲဒၣ်လၢချံလၢပျၢ်ဟးဃုခးအီၣ်တၢ်ယါန့ၣ်လီၤ. ဒီးနီၣ်ထိၣ်ကံၢ်ဘီနာ်က့သ့ၣ် အပၢ်မ့ၢ်လဲၤဃုအီၣ်ဃးအီၣ်တၢ်လၢပှၢ်ပူၤဒီးလဲၤပိာ်အပၢ်ခံန့ၣ်ဒီးပိာ်လီၤအပၢ်ခံဒီး ကၠီၤလီၤဝဲဒၣ်ဒီးချံတခိၣ်ဟးခးအီၣ်ဒၣ်ဒီးအပၢ် ဒီးပကတဲဝဲသ့ၣ်အိၣ်ဝဲဒၣ်ယံာ်ထီၣ်ယံာ်ထီၣ်ယံာ်ထီၣ်ဘျီန့ၣ် နီၣ်ထိၣ်ကံၢ်ဘီန့ၣ်န့ၣ် ဆိကမိၣ်လီၤဝဲဒၣ်ဒီးတၢ်အံၤ အမိၢ်အပၢ်အီၤဒီးအိၣ်ဒၣ်ယံာ်ထီၣ်ယံာ်ထီၣ်ဒီးသးနံၣ်ပှၢ်ထီၣ်လံ. ဒီးနီၣ်ထိၣ်ကံၢ်ဘီန့ၣ် ဆိကမိၣ်လီၤဝဲဒၣ်တၢ်အံၤမ့ၢ်ကဘၣ်မၤဒ်လဲၣ် လၢတၢ်လုၢ်အီၣ်ဟံၣ်ဖိဃီဖိအဂီၢ် ခီဖျိလၢအမိၢ်အပၢ်အီၤဒီးသးပှၢ်ထီၣ်လံ ဖံးအီၣ်မၤအီၣ်တၢ်တကဲအါလၢၤဘၣ်. ဖဲန့ၣ်ဘျီန့ၣ် နီၣ်ထိၣ်ကံၢ်ဘီန့ၣ် ဆိကမိၣ်လီၤဝဲဒၣ်လၢကဟးလူၤဃုကျီဝဲဒၣ်သ့ၣ်မုၢ်ခိၣ်ဝါ, ဟးလူၤဃုကျီသ့ၣ်မုၢ်ခိၣ်ဝါဘျီန့ၣ် ကဟဲက့ၤကၠီၤဝဲဒၣ်ဘျီဒီး ကဟးလူၤဆါဝဲဒၣ်လၢသူပူၤသဝီပူၤ ပှၤလၢလိၣ်ဘၣ်သ့ၣ်မုၢ်ခိၣ်ဝါမ့ၢ်အိၣ်ကဒံကဒါ ဒီးဖဲန့ၣ်ဘျီန့ၣ် နီၣ်ထိၣ်ကံၢ်ဘီန့ၣ်ဒီး ပာ်လီၤသးလၢကဟးကျီဆါသ့ၣ်မုၢ်ဘျီန့ၣ်ဒီး အဝဲတဲဘၣ်န့ၢ်အမိၢ်န့ၣ်, မိၢ်ဧၢ, အဝဲခဲကနံၣ်ဒုး ယထံၣ်ဘၣ်လၢနသုဝဲဒၣ်ဒီး နသုညါအိၣ်ထီၣ်နသုသးပှၢ်ထီၣ်လံ, နသုဖံးအီၣ်မၤအီၣ်တၢ်တကဲအါလၢၤဘၣ်. ဒီးနံၣ်လၢခဲခါဆူညါနာ်က့သ့ၣ်ဒီး ယထံၣ်လၢသုမ့ၢ်ဘၣ်မၤအီၣ်ဃုာ်မၤအီၣ်စ့ၤ ဒီးပၢ်နာ်က့သ့ၣ်မ့ၢ်ဘၣ်လဲၤဃုဃာ်အီၣ်တၢ်လၢပှၢ်ပူၤဒီး ယကွၢ်ပၢ်နာ်က့သ့ၣ်ဟးဒီးတကဲအါလၢၤဘၣ်. အဃိသတးန့ၣ်န့ၣ် ဒီးယက လုၢ်အီၣ်က့ၤသးသမူလၢတၢ်ကျီသ့ၣ်မုၢ်ခိၣ်ဝါဒ်သိး ဟးဆါလၢဒူပူၤသဝီပူၤမ့ၢ်ဂ့ၤ, လဲၤဆါလၢခူပူၤဝ့ၢ်ပူၤမ့ၢ်ဂ့ၤဒီး နီၢ် ယကမၤက့ၤတၢ်ဖံးတၢ်မၤလၢတၢ်ကျီဆါသ့ၣ်မုၢ်မး. ဒီးနီၣ်ထိၣ်ကံၢ်ဘီန့ၣ် တုၤလၢအဝဲတဲဘၣ်အမိၢ်ကန့ၣ်ဘျီန့ၣ် ဒီးအမိၢ်ဒီးတဲန့ၢ်အီၤဒီး ဖိမုၣ်နီၤဒီး နကဟးလူၤဃုကျီဆါသ့ၣ်မုၣ်လၢပှၢ်ပူၤဒီး နကဟးညီတဂၤဒီး နမၤသ့ဧါ ဖိမုၣ်နီၤ. ဒီးနမ့ၢ်မၤယါန့ၣ်ဒီး နဘၣ်တဲဘၣ်နပၢ်အံၤ မ့ၢ်နပၢ်အဲၣ်တအဲၣ်. ဒီးဘၣ်ဆၣ်သနာ်က့န့ၣ် မ့မ့ၢ်လၢနီၣ်ထိၣ်ကံၢ်ဘီန့ၣ် တဲဘၣ်န့ၢ်ဝဲဒၣ်အမိၢ်န့ၣ်လၢ တလိၣ်ဘၣ်မိၢ်, အဝဲယမၤသ့လီၤ. တၢ်လၢနသုမၤတ့ၢ်လၢယဂီၢ်သ့ၣ်တဖၣ်န့ၣ် အိၣ်ဒီဒူၣ်လံ နသုလူၢ်ဒိၣ်ထီၣ်ယၤ. ဒီးခဲအံၤန့ၣ် ဒီးနသုဝဲဒၣ်တုၤလၢမံၤတုၤသးပှၢ်ကတီၢ်လံအဃိသတးန့ၣ်န့ၣ် ယကကွၢ်ထွဲက့ၤနသု, ဒီးယထံၣ်လၢ မိၢ်ဒီးပၢ်ဒုးသးပှၢ်ထီၣ်လံဒီး ဖံးတၢ်မၤတၢ်တကဲလၢၤဘၣ်အဃိန့ၣ်ဒီး ယကလုၢ်အီၣ်လုၢ်အီက့ၤနသုဒၣ်ဝဲ. ဒီးဖဲန့ၣ်ဘျီန့ၣ် ဒီးတယံာ်တမီၢ်လၢၤဘၣ်ဘျီန့ၣ်ဒီး နီၣ်ထိၣ်ကံၢ်ဘီန့ၣ် ပာ်လီၤသးလၢစးထီၣ်တနံၤဒီး ဆူညါဒုးကဟးလူၤဃုကျီသ့ၣ်မုၣ်ခိၣ်ဝၣ်လၢ ပှၢ်လၢ်ပူၤ ကဟးကျီဝဲဝံၤဘျီဒီး ခဲက့ၤကၠီၤဝဲဒီး ကဟးဆါဝဲဒၣ်လၢ ဒူပူၤသဝီပူၤလၢပှၤလၢလိၣ်ဘၣ်သ့ၣ်မုၣ်မ့ၢ်အိၣ်မ့ၢ်ဂ့ၤ ပှၤလၢ လဲၤလၢဝ့ၢ်ပူၤဒ်သိးလဲၤကၠီၤဆါသ့ၣ်မုၣ်သ့ၣ်မနုၤ ပှၤလိၣ်ဘၣ်မ့ၢ်အိၣ်ဒီးကလဲၤကၠီၤဆါဝဲဒၣ်. ပကတဲနီၣ်ထိၣ်ကံၢ်ဘီန့ၣ် တုၤလၢအဝဲပာ်လီၤသးယါန့ၣ်ဝံၤဘျီန့ၣ် တဖျဲန့ၣ်ဒုး အဝဲဆၢတဲာ်လီၤသးလံ ကဟးလူၤဃုကျီသ့ၣ်မုၣ်ခိၣ်ဝၣ် ကဟးကျီဆါသ့ၣ်မုၣ်လီၤ. ဒီးဖဲန့ၣ်ဘျီန့ၣ် တုၤလၢမုၢ်ဆ့ၣ်ထီၣ်တနံၤ မုၢ်ဝါထီၣ်ဘျီန့ၣ်ဒီး နီၣ်ထိၣ်ကံၢ်ဘီန့ၣ် အဝဲဟိးဆၢထၢၣ်ဝဲဒၣ်ဂီၤဂီၤ, အဝဲဟိးဆၢထၢၣ်ဝဲဒၣ်ဂီၤဂီၤဘျီဒုန့ၣ်န့ၣ် အဝဲ ဟိးဆၢထၢၣ်ဖီမ့ၤဖီထံ ဖီန့ၢ်အမိၢ်မ့ၤ အပၢ်မ့ၤမနုၤမတၤဝံၤလၢဘျီန့ၣ်န့ၣ် အဝဲအီၣ်မ့ၤအီထံဝံၤလီၤဒီးဘိၣ်လီၤဒီးမ့ၤတဘိၣ်, အဝဲဘိၣ်လီၤဒီးမ့ၤတဘိၣ်ဝံၤလီၤန့ၣ်န့ၣ် အဝဲကျ့လီၤဃဲၤမနုၤမတၤဝံၤလီၤဒီး ပၢနုာ်ဝဲဒၣ်အမ့ၤဘိၣ်လၢကုၢ်ပူၤန့ၣ်, ဒီးအဝဲဝံလီၤဝဲဒၣ်ဒီးဃဲၤတဘ့ၣ်လီၤန့ၣ် အဝဲတဲန့ၢ်အမိၢ်အပၢ်န့ၣ်, မိၢ်မိၢ်ပၢ်ပၢ်ဧၢ, တၢ်တဂီၤညါဒုး ယကလဲၤထီၣ်ဝဲလၢပှၢ်ပူၤထံ ယကလဲၤထီၣ်ဃုကျီဝဲသ့ၣ်ဖိဝၣ်ဖိလၢသ့ၣ်မုၣ်ဂီၢ်ဒီး ယကဟဲက့ၤလီၤယီၤပာ်လၢဟံၣ်, ဒီးယကျီသ့ၣ်မုၣ်ခိၣ်ဝၣ်န့ၣ်မ့ၢ်အါဒီး ယကလဲၤကၠီၤဆါဝဲလၢခိပူၤဝ့ၢ်ပူၤ မ့ၢ်ပှၤပှ့ၤသ့ၣ်မုၣ်ခိၣ်ဝၣ်မ့ၢ်အိၣ်ဒီး ယကလဲၤဆါမး ကန့ၢ်အီၣ်ဝဲဒၣ်အံသၣ်ညၣ်အုၣ်ဆိးမိၣ်အံသၣ်ပှ့ၤ. ဒီးမ့မ့ၢ်လၢအမိၢ်အပၢ်ဟီဒီးတဲန့ၢ်အီၤဒီး ဖိမုၣ်နီၤ, ဒီးနမ့ၢ်လဲၤဒီးလဲၤဧါ, နမ့ၢ်လဲၤဒီးလဲၤဂ့ၤဂ့ၤ, နဟးလၢခိပူၤပှၢ်ပူၤဒီးတၢ် မိၢ်ပၢ်ဘၣ်ယိၣ်ဒၣ်လၢနဂီၢ်ယဲ, ဒီးမိၢ်ပၢ်ဘၣ်ယိၣ်လၢနဟးလၢနီၢ်ပိာ်မုၣ်တဂၤဒီး ခဲမုၢ်ကဒီးတၢ်ကီတၢ်ခဲဒီး မ့ၢ်ကမၤသးဒ်လဲၣ်ဒုးတသ့ၣ်ညါဘၣ်နီၤ, သနာ်က့အီၤဒီးနလဲၤဒီးလဲၤဂ့ၤဂ့ၤ, မၤတၢ်ဒီးမၤဂ့ၤဂ့ၤ, ကွၢ်ခိၣ်ကွၢ်ခံ. ဒီးဖဲန့ၣ်ဘျီန့ၣ် နီၣ်ထိၣ်ကံၢ်ဘီန့ၣ် တုၤလၢအမိၢ်ပၢ်တဲအီၤလၢ ကန့ၣ်ဝံၤလီၤဒီး အဝဲန့ၣ်ဝံလီၤဒီးဃဲၤ ဝံလီၤဒီးကုဒီးမ့ၤဘိၣ်တဘိၣ်လီၤ အဝဲလဲၤထီၣ်ဝဲလၢပှၢ်ပူၤ. ဒီးအဝဲလဲၤထီၣ်ဝဲလၢပှၢ်ပူၤဘျီန့ၣ် နီၣ်ထိၣ်ကံၢ်ဘီန့ၣ် လဲၤကွၢ်ဃုကျီဝဲဒၣ်သ့ၣ်မုၣ်ခိၣ်ဝၣ် လဲၤကျီဝဲဒၣ်. အဝဲလူၤကျီဝဲဒၣ်သ့ၣ်မုၣ်န့ၣ် လူၤကျီပာ်ဖှိၣ်ဝဲဒၣ်တပူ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  ကျီပာ်ဝဲဒၣ်တပူတပူတုၤလၢန့ၢ်ဒီဒူၣ်လီၤန့ၣ် တဖျဲညါန့ၣ်ဘျီန့ၣ် နီၣ်ထိၣ်ကံၢ်ဘီန့ၣ် ပာ်လီၤသးလၢကဟဲက့ၤလီၤတီက့ၤသ့ၣ်မုၣ်လၢအဟံၣ်လီၤ. ဒီးသ့ၣ်မုၣ်တရၢန့ၣ်ဒီးကျီပာ်ဝဲဒီဒူၣ်နီၤ, တမ့ၢ်လၢယီၤဝဲဒၣ်တဘျီဃီလၢၤဘၣ်. သနာ်က့ဟီန့ၣ် နီၣ်ထိၣ်ကံၢ်ဘီန့ၣ် ပာ်လီၤသးလၢ ဟဲက့ၤယီၤဝဲဒၣ်လၢဟံၣ်မ့ၢ်တန့ၢ်ခဲလၢာ်ဘၣ်နာ်က့သ့ၣ်ဒီး ကဟဲက့ၤယီၤက့ၤဝဲတဘျီတစဲးတဘျီတစဲး. အဝဲလဲၤထီၣ်ကျီပာ်ဝဲဒၣ်သ့ၣ်မုၣ်န့ၣ် တပူတပူကျီပာ်ဝဲဒီဒူၣ်ဒီးထၢဒွးဝဲဒၣ်လၢကဟဲက့ၤလီၤယီၤဝဲဒၣ်တနံၤတစဲးတနံၤတစဲး. ဖဲန့ၣ်ဘျီန့ၣ် နီၣ်ထိၣ်ကံၢ်ဘီန့ၣ်ဒီး ဟဲက့ၤလီၤတီဝဲဒၣ်သ့ၣ်မုၣ်, ဟဲက့ၤလီၤတီဝဲဒၣ်သ့ၣ်မုၣ်ဘျီန့ၣ် ဟဲက့ၤလီၤယီၤဝဲဒၣ်လၢအဟံၣ်တဝီ ဘျီဒီးအဝဲလဲၤထီၣ်လီၤလၢပှၢ်ပူၤ. ဒီးပကတဲတၢ်ဒ့ၣ်စၢၤဟီန့ၣ်န့ၣ် ယံာ်ယဲနၤဧၢ, လၢလဲၤကျီသ့ၣ်မုၣ်အလီၢ်ဒီးလၢအဟံၣ်န့ၣ် အဝဲလဲၤထီၣ်ကဒီးဝဲတဝီဘျီန့ၣ်န့ၣ် ပကတဲမူထူၣ်လီၤလံဘျီဒီး လီၤဘှံး ဘျီဒီးအီၣ်မ့ၤအီထံဧါ, နီၣ်ထိၣ်ကံၢ်ဘီန့ၣ် အဝဲ ဆ့ၣ်နီၤအိၣ်ဘှံးအိၣ်သါလၢပှၢ်ပူၤန့ၣ် တၢ်ကိၢ်လီၤဝံကသုၣ်ဘၣ်သးဃဲဃဲဃဲ ဆ့ၣ်နီၤအိၣ်ဘှံးအိၣ်သါလီၤ အဝဲအီၣ်မ့ၤ အီၣ်မ့ၤအီထံမနုၤမတၤဝံၤလီၤန့ၣ် တဖျါညါန့ၣ်ဒုးမုၢ်ကဘၣ်လီၤ, ကဘၣ်ဟဲက့ၤလီၤယီၤက့ၤသ့ၣ်မုၣ်လၢအဟံၣ်လီၤ. ဒီးအဝဲယီၤလီၤဒီးသ့ၣ်မုၣ်တပုၢ်ဒီးဘျီန့ၣ် အဝဲဟဲက့ၤလီၤက့ၤလၢဟံၣ်. အဝဲဟဲက့ၤလီၤတုၤလၢဟံၣ်ဘျီဒီး ဟဲက့ၤလီၤစူးလီၤပာ်ဝဲဒၣ်သ့ၣ်မုၣ်လၢဟံၣ်မဲာ်ညါန့ၣ် ရၤလီၤဝဲဒၣ် လိဃ့လီၤဂာ်ဝဲဒၣ်သ့ၣ်မုၣ်န့ၣ် ဒီးမုၢ်ဘၣ်တဘ့ၣ် တနံၤန့ၣ် ယီၤဝဲဒၣ်န့ၢ်ဝဲဒၣ်ခံဝီလီၤ. တၢ်အဟံၣ်ဒီးလၢပှၢ်ပူၤလၢလဲၤကျီသ့ၣ်မုၣ်လီၢ်ဒီးယံာ် အဃိသတးန့ၣ် တနံၤန့ၣ် ယီၤဝဲဒၣ်န့ၢ်ခံဝီ ဒီးတုၤလၢအဝဲဟဲက့ၤယီၤဝဲဒၣ်န့ၢ်ခံဝီလီၤဒီး မုၢ်ဘၣ်လီၤဒီး အဝဲအိၣ်ဘှံးအိၣ်သါ နီၣ်ထိၣ်ကံၢ်ဘီန့ၣ် အဝဲအိၣ်ဘှံးအိၣ်သါ လုၢ်ထံလုၢ်နိ မနုၤမတၤဝံၤလီၤန့ၣ် ဘျီဒီး အဝဲအီၣ်မ့ၤအီထံ ဒီးတုၤလၢအဝဲအီၣ်မ့ၤအီထံဝံၤလီၤန့ၣ် မုၢ်နၤခီလီၤဒီး အဝဲဆ့ၣ်နီၤတဲသကိးဒီးအမိၢ်ပၢ်ဃဲဃဲဃဲ နီၣ်ထိၣ်ခံဘီန့ၣ် ဒီးဖဲန့ၣ်ဘျီန့ၣ် နီၣ်ထိၣ်ခံဘီအမိၢ်ပၢ်န့ၣ် ကးဖိမုၣ်နီၤ နလဲၤထီၣ်ကျီသ့ၣ်ကျီဝၣ်န့ၣ် ဒီးမ့ၢ်နလဲၤတၢ်န့ၣ်ဖးယံာ်ညါ ဒီးတနံၤညါဒီးနလီၤမၢ်ဆွံ နတၢ်န့ၣ်မ့ၢ်နလဲၤတၢ်န့ၣ်ဖးယံာ်ဖးထၢညါသၢ ဒီးဖဲန့ၣ် အဝဲတဲဘၣ်န့ၣ်အမိၢ်ပၢ်န့ၣ် ဒီးမိၢ်ပၢ်ဒီးတၢ်သ့ၣ်မုၢ်လီၢ်ဒုး ပလဲၤကျီဒုး ယံာ်ဧါတယံာ်ဧါဒုးဒီးပတဲဘၣ် ပလဲၤထီၣ်ကျီလၢပှၢ်ပူၤလၢတၢ်လူၢ်ခိၣ်န့ၣ် ဒီးနကျီသ့ၣ်ကျီဝၣ်ဒုးဒီးနကျီဟီဒုးဒီး ပကျီဒီးပဘၣ်ဟဲက့ၤလီၤယီၤပယၤခီခီ ဒီးယကျီန့ၣ် ယကျီပာ်ဂၤဒီဒူၣ်မး တမ့ၢ်လၢယကျီတနံၤဂီၢ်တနံၤဂီၢ်ဘၣ် ယဒွးလၢယကျီပာ်ဂၤန့ၣ်ဒီဒူၣ်ဒီထၢလီၤဒီး ယကလဲၤထီၣ်ယီၤက့ၤတနံၤတစဲးတနံၤတစဲး ဒီးဖဲန့ၣ်ဘျီန့ၣ် ဒီးတုၤလၢမုၢ်ဆ့ၣ်ထီၣ်တနံၤလီၤဘျီဘျီဒီး ပကတဲဒီးနီၣ်ထိၣ်ခံဘီန့ၣ် အဝဲလဲၤထီၣ်ဒီးလၢပှၢ်ပူၤလီၤ ကလဲၤထီၣ်ယီၤက့ၤသ့ၣ်မုၣ် ဒီးအဝဲလဲၤထီၣ်တုၤဒီးလၢပှၢ်ဖးဒိၣ်အပူၤဘျီန့ၣ်န့ၣ် အဝဲလဲၤထီၣ်လီၤဒီး ပကတဲတၢ်တနံၤန့ၣ် သ့ၣ်ပှၢ်ကစၢ် ပကတဲပှၢ်ကစၢ်န့ၣ်ထံၣ်ဝဲဒၣ်လၢ ဖိသၣ်မုၣ်ဖိနီၣ်ထိၣ်ခံဘီအံၤ မ့ၢ်ဖိသၣ်မုၣ်ဖိတဂၤလၢခုဒိၣ်မးနီၤ ဒီးပှၢ်ကစၢ်ပကတဲ ပှၢ်ကစၢ်သ့ၣ်ကစၢ်ဖးဒိၣ်တဂၤန့ၣ် ထံၣ်ဝဲဒၣ်လၢနီၣ်ထိၣ်ခံဘီန့ၣ် တနံၤနံၤဒီးဟဲကျီသ့ၣ်ကျီဝၣ် ဒီးဖဲန့ၣ်ဘျီန့ၣ်န့ၣ် အဝဲကွၢ်နီၣ်ဂၤဝဲဃဲ ဖိသၣ်မုၣ်ဖိနီၣ်ထိၣ်ခံဘီတဂၤအံၤဒီး တၢ်မ့ၢ်ပှၤတဂၤလၢတၢ်ပာ်သူၣ်ပာ်သးဂ့ၤ မ့ၢ်ဖိသၣ်မုၣ်ဖိတဂၤလၢနူၤလိၤနၢ်လိၤလီၤ. သနာ်က့သ့ၣ်န့ၣ် ပှၢ်ကစၢ်န့ၣ်ကွၢ်ဟုၣ်ဝဲဒၣ်နီၣ်ထိၣ်ခံဘီဃဲ တဲဝဲတဟဲလီၣ်ဖျါထီၣ်အသးဘၣ်. နီၣ်ထိၣ်ခံဘီဒုးတသ့ၣ်ညါလီၤအသးဘၣ် လၢပှၢ်ကစၢ်န့ၣ်ကွၢ်ဟုၣ်အီၤန့ၣ် အဝဲန့ၣ်အတၢ်မၤအိၣ်န့ၣ်မၤတၢ်အတၢ်လီၤ. အဝဲယီၤလီၤဒီးသ့ၣ်မုၣ်ဒီး အဝဲယီၤလီၤဒီးသ့ၣ်မုၣ်ဒီးဘျီ အဝဲဟဲက့ၤလီၤယီၤဝဲဒၣ်လၢဟံၣ်ဒီးဃဲမၤဝဲဒၣ်ဒ်ညီနုၢ်အသိး ဒီးတုၤလၢအဝဲလဲၤထီၣ်ကဒီးဝဲလၢခံဝီတဝီဘျီဒုန့ၣ်န့ၣ် ပကတဲပှၢ်ကစၢ်ဖးဒိၣ်န့ၣ် အဝဲဟဲလီၣ်ဖျါထီၣ်သးလၢနီၣ်ထိၣ်ခံဘီအိၣ်န့ၣ် ဒီးပှၢ်ကစၢ်ဖးဒိၣ်တဂၤန့ၣ် ဟဲလီၣ်ဖျါထီၣ်သးလၢနီၣ်ထိၣ်ခံဘီအိၣ်ဘျီန့ၣ်ဒီး နီၣ်ထိၣ်ခံဘီန့ၣ်ထံၣ်ဝဲဒၣ်လၢ ပှၢ်ကစၢ်န့ၣ်လိၣ်ထီၣ်သးလၢ ဖံသးပှၢ်ခိၣ်သၣ်ခံဆူၣ်ဝါဝါတဂၤ ဒီးဖဲန့ၣ်တဘျီဃီန့ၣ် နီၣ်ထိၣ်ခံဘီန့ၣ် တုၤလၢထံၣ်လီၤဝဲဒၣ် ဖံသးပှၢ် ပှၢ်ကစၢ်လိၣ်ထီၣ်သးလၢဖံသးပှၢ်ခိၣ်သၣ်ခံဆူၣ်ဝါဝါဖးထီတဂၤဘျီဒီး ကွၢ်ဝဲဒၣ်ဒီး အဝဲပျံၤဝဲဒၣ်နီၤ. ဒီးဖဲန့ၣ်ဘျီန့ၣ် နီၣ်ထိၣ်ခံဘီန့ၣ် အဝဲပျံၤတၢ်လီၤန့ၣ် တနီၤနီၤတရဲၣ်ရဲၣ်မဲာ်သၣ်န့ၣ်ထီၣ်ဂီၤလၢာ်ကၠီနၤ ဒီးဖံသးပှၢ်န့ၣ်သ့ၣ်ညါဝဲဒၣ်လံ လၢဖိသၣ်မုၣ်ဖိနီၣ်ထိၣ်ခံဘီအံၤ အိၣ်ဒီးတၢ်ပျံၤတၢ်ဖုး အိၣ်ဒီးတၢ်ဘၣ်ယိၣ်ဘၣ်ဘှီအဃိန့ၣ်န့ၣ် ဖံသးပှၢ်န့ၣ်တဲဘၣ်န့ၢ်ဝဲဒၣ်နီၣ်ထိၣ်ခံဘီန့ၣ် တၢ်လံၤမုၣ်ဧၢ, နတဘၣ်လိၣ်ပျံၤတၢ်တဂ့ၤ, ဖံန့ၣ်တမ့ၢ်ပှၤအၢပှၤသီလၢကမၤဟးဂူာ်ဟးဂီၤနၤလၢကမၤသံနၤဘၣ်, ဖံန့ၣ်မ့ၢ်ဒၣ်ပှၤဂ့ၤပှၤဝါလီၤ. အဃိန့ၣ် နတဘၣ်လိၣ်ပျံၤဖံတဂ့ၤ. ဒီးဖဲန့ၣ်ဘျီန့ၣ် နီၣ်ထိၣ်ခံဘီန့ၣ် စံးဝဲဒၣ်ဖံသးပှၢ်တဂၤန့ၣ်, ဒီးဖံနၤန့ၣ်မတဂၤလဲၣ်. ယဟဲကျီတၢ်လၢပှၢ်ပူၤဒီး ယတထံၣ်နၤနီတဘျီလၢတၢ်တနံၤညါ ယထံၣ်နၤ နအိၣ်ဟဲတၢ်လီၢ်ဖဲလဲၣ်. ဒီးဖံသးပှၢ်န့ၣ်န့ၣ် တဲဘၣ်န့ၢ်ဝဲဒၣ်နီၣ်ထိၣ်ခံဘီန့ၣ်, တၢ်လံၤမုၣ်ဧၢ, ဖံန့ၣ်ဖံအိၣ်ဒၣ်လၢပှၢ်ပူၤလီၤ. ဖံန့ၣ်တမ့ၢ်ပှၤလၢသဝီပူၤဘၣ်, ဖံန့ၣ်မ့ၢ်ဒၣ်ပှၤကညီအိၣ်လၢပှၢ်ပူၤလီၤ. နတသ့ၣ်ညါဖံဘၣ်. ဒီးဖဲန့ၣ်ဘျီန့ၣ် နီၣ်ထိၣ်ခံဘီန့ၣ် တုၤလၢဖံသးပှၢ်တဂၤန့ၣ် တဲဘၣ်အီၤန့ၣ်ဘျီဒီး အဝဲကနၣ်ဝဲဒၣ်တၢ်အံၤဒီး ဖံသးပှၢ်တဂၤဒီး ယအိၣ်ဖးယံာ်ဖးထၢ, ယအိၣ်ဒီးယပၢ်ယဟးလၢပှၢ်ပူၤဒီး ယတထံၣ်ပှၤသးပှၢ်ယၤနီတဘျီလၢတၢ်တဘျီညါ ယထံၣ်လၢဖံသးပှၢ်တဂၤဒီးလီၤတိၢ်လီၤဆီနီၤ. ဖဲန့ၣ်ဘျီန့ၣ် နီၣ်ထိၣ်ခံဘီန့ၣ် စံးဝဲဒၣ်ဖံသးပှၢ်တဂၤန့ၣ်, ဒီးဖံမ့ၢ်ကဲန့ၣ် နဟဲလၢပှၢ်ပူၤန့ၣ် ဟဲလီၣ်ဖျါထီၣ်သးလၢယအိၣ်အံၤဒီး မ့ၢ်နတၢ်လိၣ်အိၣ်တမံၤမံၤဧါဖံ. ဒီးဖဲန့ၣ်ဘျီန့ၣ် ပှၢ်ကစၢ်ဖံသးပှၢ်တဂၤတဲဘၣ်နီၣ်ထိၣ်ခံဘီန့ၣ်, တၢ်လံၤမုၣ်ဧၢ, ဖံထံၣ်လၢနၤန့ၣ် နမ့ၢ်ပှၤတဂၤလၢအသူၣ်ဂ့ၤသးဝါ, နမ့ၢ်ပှၤတဂၤလၢမၤတၢ်လၢအိၣ်ဒီးတၢ်သူၣ်တီသးလိၤ, နမ့ၢ်ပှၤလၢသူၣ်တီသးတီလီၤ. နမ့ၢ်ဖိတဂၤလၢအိၣ်ဒီးတၢ်သူၣ်ဖးသးဆးအဃိသတးန့ၣ် ဖံထံၣ်လၢနၤန့ၣ် နကြၢးဝဲဒၣ်ဒီးတၢ်ဂ့ၤတၢ်ဝါလၢတၢ်ဆိၣ်ဂ့ၤဆိၣ်ဝါဖးဒိၣ်တမံၤလီၤ. ဖံသူၣ်အိၣ်သးအိၣ်နၤမး, ဖံထံၣ်လၢနဟံၣ်ဖိဃီဖိန့ၣ် အိၣ်ဒီးတၢ်ဖှီၣ်တၢ်ယာ်တၢ်နးတၢ်ဖှီၣ်ဒိၣ်မး, အဃိန့ၣ် ဖံအဲၣ်ဒိးဟ့ၣ်နၤတၢ်ဂ့ၤတၢ်ဝါ. ဖဲန့ၣ်ဘျီန့ၣ် နီၣ်ထိၣ်ခံဘီန့ၣ် အဝဲဆိကမိၣ်ဝဲဒၣ်အၢနၤ ဖံသးပှၢ်တဂၤတဲဒၣ်လီၤတိၢ်လီၤဆီတဂၤလံ ဒီးယအိၣ်ညါဒီး ကိးဘျီကိးဘျီဒီးယတထံၣ်ပှၤသးပှၢ်လၢကဟဲတဲယၤတၢ်ယၤနီတဘျီ, လၢတၢ်တနံၤညါဖံသးပှၢ်တဂၤဟဲတဲမးယၤတၢ်ကတိၤယၤဒီးကနၣ်တဲာ်ယၤတဘၣ်လဲၣ်နၤ. ဒီးနီၣ်ထိၣ်ခံဘီန့ၣ် စံးဝဲဒၣ်ဖံသးပှၢ်န့ၣ်, ဒီးဖံမ့ၢ်ကဲန့ၣ် နကဟ့ၣ်ယၤတၢ်ဂ့ၤတၢ်ဝါတၢ်ဆိၣ်ဂ့ၤဆိၣ်ဝါန့ၣ် တၢ်မနုၤလဲၣ်. ဖဲန့ၣ်ဘျီန့ၣ် ဖံသးပှၢ်ပှၢ်ကစၢ်တဂၤန့ၣ် တဲဘၣ်န့ၢ်ဝဲဒၣ်နီၣ်ထိၣ်ခံဘီန့ၣ်, တၢ်လံၤမုၣ်ဧၢ, ဖံထံၣ်လၢနဟးကျီသ့ၣ်မုၣ် နဟးကျီဆါသ့ၣ်မုၣ်န့ၣ် ကိးမုၢ်နံၤလီၤ. အဃိန့ၣ်န့ၣ် ဖံကအဲၣ်ဒိးတဲပၠးဘၣ်နၤ, နမ့ၢ်အဲၣ်ဒိးတၢ်ဆိၣ်ဂ့ၤဆိၣ်ဝါ နမ့ၢ်အဲၣ်ဒိးတၢ်ဂ့ၤတၢ်ဝါန့ၣ် နဘၣ်လဲၤကျီဝဲဒၣ်သ့ၣ်ဖးဒိၣ်အိၣ်ဝဲဒၣ်တထူၣ်နီၤ. ဒီးသ့ၣ်ဖးဒိၣ်တထူၣ်န့ၣ်န့ၣ် တအိၣ်ဖဲပှၢ်တဘ့ၣ်အပူၤဘၣ်. သ့ၣ်ဖးဒိၣ်တထူၣ်န့ၣ်န့ၣ် အဝဲအိၣ်ဝဲဒၣ်လၢ ထံကျိဝၣ်ကနိၣ်ဖးဒိၣ်တဖျၢၣ်ဖဲန့ၣ်. ဒီးနမ့ၢ်လဲၤန့ၣ် တတၢန့ၣ် နကတိၤထံကျိတဘိနီၤ. နမ့ၢ်လဲၤန့ၣ် နကတိၤထံကျိတဘိ, ဒီးနမ့ၢ်လဲၤထီၣ်လၢမုၢ်ထီၣ်န့ၣ် နကတိၤဝဲဒၣ်ကစၢၢ်တဖျၢၣ်. ဒီးနမ့ၢ်လဲၤတိၤကစၢၢ်တဖျၢၣ်န့ၣ်န့ၣ် ဒီးနလဲၤခီလၢကစၢၢ်ဝၣ်ဘျီန့ၣ် နကထံၣ်ဝဲဒၣ်ထံကျိတဘိလီၤဖဲန့ၣ်. ဒီးနထံၣ်ထံကျိတဘိန့ၣ်ဘျီန့ၣ် နကဘၣ်လဲၤခီတဲာ်ဝဲဒၣ်ထံကျိတဘိန့ၣ်အဝၢ်. ဒီးတုၤလၢနလဲၤခီတဲာ်ဝဲဒၣ်ထံကျိတဘိန့ၣ်အဝၢ်ဘျီဒုန့ၣ်န့ၣ် ဖဲန့ၣ်ဘျီန့ၣ်န့ၣ် ထံကျိဝၢ်ဘးခီန့ၣ် ကအိၣ်ဝဲဒၣ်ဒီးသ့ၣ်ဖးဒိၣ်တထူၣ်. ဒီးလၢသ့ၣ်ဖးဒိၣ်တထူၣ်န့ၣ်န့ၣ် ဖဲန့ၣ်န့ၣ် နကဘၣ်လဲၤကိၤက့ၤဝဲဒၣ်သ့ၣ်ဖးဒိၣ်တထူၣ်န့ၣ်. ဒီးသ့ၣ်ဖးဒိၣ်တထူၣ်န့ၣ် နမ့ၢ်ကိၤန့ၣ် တုၤလၢအမ့ၢ်လီၤတီၢ်လီၤန့ၣ် ဖဲအဖီခိၣ်န့ၣ်န့ၣ် ကအိၣ်ဝဲဒၣ်ဒီး ထိၣ်လွံၢ်အဒံၣ်ဖဲန့ၣ်ခံဖျၢၣ်. ဒီးထိၣ်လွံၢ်အဒံၣ်ခံဖျၢၣ်န့ၣ်န့ၣ် ဖဲန့ၣ်န့ၣ် နမ့ၢ်ဟံးန့ၢ်အီၤန့ၣ် နကထံၣ်န့ၢ်ဝဲဒၣ်တၢ်ဂ့ၤတၢ်ဝါဖဲန့ၣ်တခါလီၤ. ဒီးနီၣ်ထိၣ်ကံၢ်ဘီန့ၣ်ဒီးတုၤလၢ ပကတဲပှၢ်ကစၢ်ဖံသးပှၢ်တဂၤန့ၣ် တဲဘၣ်အီၤန့ၣ်ဘျီဒီး အဝဲဆိကမိၣ်ဝဲဒၣ်, ဒီးတၢ်အံၤဒီးမနုၤတၢ်ဂ့ၤတၢ်ဝါလဲၣ်, ဖံနတဲယၤတၢ်တခါအံၤ တဲယၤတဘၣ်လဲၣ်. နတၢ်အံၤကဘၣ်လဲၤဒၣ်အံၤဖးယံၤဖးထၢညါမး, တၢ်အံၤမ့ၢ်လဲၤတဂၤဒီး ယပျံၤဒၣ်ယဲဖံ. ဒီးဖံသးပှၢ်တဂၤန့ၣ် ဟီဒုန့ၣ်န့ၣ် တဲဘၣ်န့ၢ်အီၤန့ၣ်, တၢ်လံၤမုၣ်ဧၢ, နတဘၣ်လိၣ်ပျံၤတၢ်တဂ့ၤ. နမ့ၢ်လဲၤလၢကျဲလၢတၢ်ကျဲထီၣ် လၢကျဲထီၣ်လၢကျဲတၢ်လဲၤတၢ်က့ၤဒီတဘိန့ၣ်န့ၣ် တၢ်မနုၤမးတမၤတံာ်တာ်ဘၣ်နၤဘၣ်. ဖံကအိၣ်ဒီးနၤ ဖံကလဲၤတၢ်ဒီးနၤလၢနလဲၤတၢ်ကျဲဒီတဘိလီၤ. ဒီးဖဲလၢနမ့ၢ်လီၤဘၣ်တၢ်ကီတၢ်ခဲလၢနကလဲၤခီထံမ့ၢ်ဂ့ၤ နကလဲၤလၢထံကျိဝၢ်မ့ၢ်ဂ့ၤန့ၣ် ဖဲန့ၣ်န့ၣ် ဖံကတိစၢၤမၤစၢၤနၤလီၤ. ဒီးဖဲန့ၣ်ဘျီဒုန့ၣ်န့ၣ် နီၣ်ထိၣ်ကံၢ်ဘီန့ၣ် တုၤလၢဖံသးပှၢ်တဂၤန့ၣ် တဲဘၣ်ကန့ၣ်ဘျီဒီး အဝဲတိၢ်နီၣ်အဃဲလၢအသးဘၣ်. ဒီးဖဲန့ၣ်ဘျီန့ၣ် တုၤလၢဖံသးပှၢ်တဂၤန့ၣ် တဲဘၣ်နီၣ်ထိၣ်ကံၢ်ဘီယါန့ၣ်ဝံၤလီၤဒီး ပကတဲ ဖံသးပှၢ်ပှၢ်ကစၢ်တဂၤန့ၣ် အဝဲလီၤမၢ်က့ၤဝဲဒၣ်လၢတဖျးမဲာ်တီၢ် ဒီးတကၠိဖိလီၤန့ၣ် နီၣ်ထိၣ်ကံၢ်ဘီန့ၣ် ဆိကမိၣ်လီၤဝဲဒၣ်တၢ်အံၤဒီး မ့မ့ၢ်တၢ်နီၢ်ကီၢ်ယၤ, တၢ်အံၤမ့ၢ်ဘၣ်ဖုးတၢ်အၢတၢ်သီ မ့ၢ်တၢ်ဂ့ၤတၢ်ဝါ ဒီးအဝဲဆိကမိၣ်လၢအသးပူၤ ဒီးအသးဒံဝ့ၤဒံဝီၤ. သနာ်က့အီၤန့ၣ် နီၣ်ထိၣ်ကံၢ်ဘီန့ၣ် တမၤယံာ်မၤနီၢ်သးလၢၤဘၣ်, ဒီးအဝဲတၢ်ဖံးတၢ်မၤအိၣ်လၢကဘၣ်က့ၤလီၤယီၤက့ၤသ့ၣ်မုၣ်လီၤ အဝဲကက့ၤလီၤ. ဒီးတၢ်မုၢ်ကဟါယဲလီၤဘျီဒီး အဃိန့ၣ်ဒီးအဝဲဆိကမိၣ်လီၤဝဲဒၣ်တပာ်လၢခိၣ်နူာ်ပူၤထဲန့ၣ်လၢၤဘၣ်, ဒီးအဝဲက့ၤမ့ၢ်တုၤလၢဟံၣ်မးဒီးကက့ၤတဲပၠးဘၣ်အမိၢ်ပၢ်လၢတၢ်ဂ့ၢ်တၢ်ကျိၤဧါ. ဒီးဖဲန့ၣ်ဘျီန့ၣ်ဒီး အဝဲယီၤလီၤဝဲဒၣ်ဒီးသ့ၣ်မုၣ်လီၤဒီး အဝဲက့ၤက့ၤဝဲဒၣ်လၢဟံၣ်. ဒီးအဝဲက့ၤတုၤလၢဟံၣ်ဘျီန့ၣ် အဝဲက့ၤစၢးလီၤဝဲဒၣ်သ့ၣ်မုၣ်လၢဟံၣ်မဲာ်ညါလီၤဒီး ရၤလီၤဝဲဒၣ်သ့ၣ်မုၣ်လီၤ လိဃ့လီၤဝဲဒၣ်သ့ၣ်မုၣ်ဃဲ ဒီးနီၣ်ထိၣ်ကံၢ်ဘီန့ၣ် အဝဲက့ၤတုၤလိလီၤသ့ၣ်မုၣ်မနုၤမတၤဝံၤလီၤဒီး အဝဲအိၣ်ဘှံးအိၣ်သါလီၤ ဆိကမိၣ်လီၤဝဲဒၣ်ဒီးဖံသးပှၢ်လၢထံၣ်ဝဲဒၣ်လၢပှၢ်ပူၤတဂၤန့ၣ်, ဆိကမိၣ်လီၤဝဲဒၣ်လၢသးအုး တၢ်အံၤဖံသးပှၢ်တဂၤအံၤ ဟဲတဲယၤလၢ မၢယလဲၤလၢပှၢ်တဘ့ၣ်န့ၣ်အပူၤ ဒီးမၢယလဲၤခီထံ မၢယလဲၤလၢထံကျိဝၢ်ကတိၤဒီးသ့ၣ်ဖးဒိၣ်တထူၣ်ဒုး တၢ်အံၤဒုးမ့ၢ်ယကဘၣ်မၤယါလဲၣ်, ယကဘၣ်လဲၤတဂၤလီၤဒီး ယကဘၣ်မၤယါလဲၣ်. ယမိၢ်ယပၢ်အီၤဒီးသးပှၢ်လံ, ကဟးလၢကဟးလၢတၢ်လီၢ်ယံၤဒီးဟးပိာ်ယခံတကဲဘၣ်. ဒီးနီၣ်ထိၣ်ကံၢ်ဘီန့ၣ် ဆိကမိၣ်လီၤဝဲဒၣ်လၢသးဝဲ တၢ်မ့ၢ်ယဘၣ်တဲပၠးဘၣ်ယမိၢ်ယပၢ်နၤဒၣ်, ယမ့ၢ်ဟးခဲမုၢ်ကဒီး ယမ့ၢ်တတဲပၠးယမိၢ်ယပၢ်ဒီး ယမိၢ်ကသူၣ်ကိၢ်သးဂီၤဒၣ်လၢယဂီၢ်လီၤ. ဒီးဖဲန့ၣ်န့ၣ် နီၣ်ထိၣ်ကံၢ်ဘီန့ၣ်ဒီး ဆိကမိၣ်ကဒံကဒါလီၤ တလီၤဆီလၢၤဘၣ် ကဘၣ်တဲပၠးအမိၢ်ပၢ်လီၤနၤ လၢအထံၣ်ဘၣ်ဝဲဒၣ်ဖံသးပှၢ်လၢသ့ၣ်ပှၢ်ဖးဒိၣ်ပူၤတဂၤန့ၣ်ဒုး ကဘၣ်တဲပၠးဘၣ်အမိၢ်ပၢ်လီၤ. ဒီးဖဲန့ၣ်ဘျီန့ၣ် အဝဲအီၣ်လုၢ်ထံလုၢ်နိဘျီဒီး မုၢ်ဘၣ်လီၤအဝဲ အီၣ်မ့ၤအီထံနၤဧၢ နီၣ်ထိၣ်ကံၢ်ဘီန့ၣ်, အဝဲအီၣ်မ့ၤအီထံမနုၤမတၤဝံၤဘျီန့ၣ် မုၢ်ဟါလီၤလီၤ ဒွဲၣ်ကပီၤလီၤမ့ၣ်အူလၢဟံၣ်ပူၤဘျီန့ၣ် အဝဲဆ့ၣ်နီၤလီၤတဲသကိးတၢ်ဒီးအမိၢ်ဃဲဃဲဃဲ. ဖဲလၢအဝဲဆ့ၣ်နီၤတဲတၢ်ဒီးအမိၢ်ဆၢကတီၢ်န့ၣ်န့ၣ် အဝဲတဲဘၣ်န့ၢ်အမိၢ်န့ၣ်, မိၢ်ဧၢ, တဟါညါဒုးယဘၣ်တဲပၠးဘၣ်နၤတၢ်ဂ့ၢ်အိၣ်တခါနၤ. ဒီးမိၢ်ဒီးတဲန့ၢ်အီၤ ဖိမုၣ်နီၤ ဒီးတၢ်ဂ့ၢ်တၢ်ကျိၤအိၣ်မနုၤလဲၣ် ဒီးနတဲပၠးမိၢ်သ့ နဘၣ်သးတဲမိၢ်တၢ်မနုၤလဲၣ်. ဒီးနီၣ်ထိၣ်ကံၢ်ဘီန့ၣ် တဲန့ၢ်အမိၢ်န့ၣ်, မိၢ်ဧၢ, ယကတဲပၠးနၤ, တနံၤညါယလဲၤယီၤသ့ၣ်မုၣ်လၢပှၢ်ဖးဒိၣ်ပူၤန့ၣ်, လၢယတဆိကမိၣ်တဆိကမးတၢ်နီတမံၤဘၣ်လၢတဖျးမဲာ်တီၢ်ပူၤန့ၣ် ဖံသးပှၢ်တဂၤဝဲဟဲလီၣ်ဖျါထီၣ်သးလၢပှၢ်ဖးဒိၣ်ပူၤလီၤန့ၣ်, အဝဲဟဲတဲဒၣ်ဒီးယၤမၢ် ဖံသးပှၢ်တဂၤန့ၣ် ယကွၢ်န့ၣ် အခိၣ်သၣ်ဃံဆူၣ်ဝါဝါသးပှၢ်တကဲလံဘၣ်. ယဆိကမိၣ်ဘၣ်တဘၣ်န့ၣ် ကမ့ၢ်ပှၢ်ကစၢ်လီၤမိၢ်. ဒီးဖဲန့ၣ်ဘျီန့ၣ် နီၣ်ထိၣ်ကံၢ်ဘီမိၢ်န့ၣ် ဆိကမိၣ်လီၤဝဲဒၣ် အၢ ဖိမုၣ်နီၤဒီး နလဲၤကျီဒၣ်လၢပှၢ်ဖးဒိၣ်ပူၤ, နထံၣ်ဒီးဖံသးပှၢ်တဂၤထံၣ်မိၢ်တယာ်တဘၣ်ယဲလဲၣ်. ဒီးဖဲန့ၣ်ဘျီန့ၣ် နီၣ်ထိၣ်ကံၢ်ဘီမိၢ်န့ၣ် ကိးဝဲဒၣ်အဝၤန့ၣ်, နီၣ်ထိၣ်ကံၢ်ဘီအပၢ်န့ၣ်, ဝဲ ဖိမုၣ်နီၤပၢ်, နအိၣ်ဖဲလဲၣ်, နဟဲက့ၤဝဲလၢသၣ်လၣ်ပူၤဒ်ဧါ, နဟဲက့ၤဝဲလၢယထံၣ်ဖိမုၣ်နီၤတဲဝဲဒၣ်လၢတၢ်တနံၤညါအံၤ အလဲၤလၢပှၢ်ပူၤန့ၣ် အထံၣ်ဝဲဒၣ်ဖံသးပှၢ်တဂၤ နဟဲက့ၤကနၣ်ပၠးဝဲတထံၣ်. ဒီးဖဲန့ၣ်ဘျီန့ၣ် နီၣ်ထိၣ်ကံၢ်ဘီအပၢ်န့ၣ် ဟဲက့ၤဃီၤလီၤန့ၣ်ဒီး ဟဲက့ၤဆ့ၣ်နီၤဝဲဒၣ်သုဒီဖိမိၢ်သၢဂၤန့ၣ်, ဒီးဘၣ်လီၤ ဖိမုၣ်နီၤမိၢ်နတဲမနုၤလဲၣ် ဖဲမုၢ်က ဖိမုၣ်လဲၤလၢပှၢ်ပူၤတိၢ်လိာ်သးဒီးဖံသးပှၢ်တဂၤန့ၣ် အဘၣ်လဲၣ်. ဒီးနကနၣ်ဝဲယဲ ဖိမုၣ်နီၤနတဲပၠးဝဲနပၢ်တထံၣ်ဧါ လၢနထံၣ်လိာ်သးဒီးဖံသးပှၢ်လၢပှၢ်ပူၤတဂၤန့ၣ်. အကါအံၤမၢ်ပၢ်, အဝဲတၢ်တနံၤညါအံၤန့ၣ် ယလဲၤယီၤသ့ၣ်မုၣ်လၢပှၢ်ဖးဒိၣ်ပူၤန့ၣ်ဒီး ယထံၣ်ဝဲဒၣ်ဖံသးပှၢ်တဂၤမၢ် အဝဲဟဲလီၣ်ဖျါထီၣ်သးလၢပှၢ်ပူၤန့ၣ်, အသးပှၢ်လံ အခိၣ်သၣ်ဃံဆူၣ်ဝါဝါလီၤန့ၣ် အဟဲတဲဒၣ်ဒီးယၤ. ဒီးဖဲန့ၣ်ဘျီန့ၣ် အပၢ်န့ၣ်တဲန့ၢ်အီၤ ဒီးဖိမုၣ်နီၤ, ဒီးနတၢ်န့ၣ်နလဲၤထံၣ်ဖံသးပှၢ်တဂၤန့ၣ်ဒီးကလဲၣ် နတၢ်န့ၣ် အအိၣ်သဝီဖဲလဲၣ် ဖံတဂၤန့ၣ် နထံၣ်ဘၣ်တဘျီဘျီယၤ. ဒီးနီၣ်ထိၣ်ကံၢ်ဘီန့ၣ် တဲဘၣ်န့ၢ်အပၢ်န့ၣ် ဒီးပၢ်ယတထံၣ်ဘၣ်နီတဘျီဘၣ် ဖံသးပှၢ်တဂၤန့ၣ်, အဝဲန့ၣ်ဟဲပၢၢ်လီၤတတူၢ်ကလာ်လီၤလၢပှၢ်ပူၤန့ၣ်, ဒီးအဝဲဟဲတဲဒၣ်ဒီးယၤဝံၤလီၤန့ၣ် တကၠိဖိလီၤန့ၣ် အဝဲလီၤမၢ်ယဃုက့ၤအီၤတဘၣ်လၢၤဘၣ်. ယဆိကမိၣ်ဘၣ်သ့ၣ်သ့ၣ်န့ၣ် ကမ့ၢ်ဒၣ်ပှၢ်ကစၢ်လီၤ ဖံသးပှၢ်တဂၤန့ၣ်ဒီး ဒီးအပၢ်ဟီန့ၣ် တဲန့ၢ်အီၤန့ၣ် မ့ၢ်ကဲဒီး ဖိမုၣ်နီၤ ဖံသးပှၢ်တဂၤန့ၣ်န့ၣ် ဟဲတဲဒၣ်ဒီးနၤန့ၣ် အတဲနၤတၢ်ဂ့ၢ်တၢ်ကျိၤမနုၤလဲၣ်, အဟဲတဲနၤတၢ်မနုၤလီၤ, အဟဲမၤနၤတၢ်တမံၤမံၤဧါ. ဒီးပၢ်အဟဲန့ၣ် အတမၤယၤတၢ်နီတမံၤဘၣ် အတဲဘၣ်ယၤကအံၤမး, တုၤလၢအဝဲဟဲတုၤတဘျီဃီန့ၣ် အဝဲတဲဒၣ်ဒီးယၤန့ၣ် အတဲယၤ, တၢ်လံၤမုၣ်ဧၢ, အဝဲ သးကွၢ်နၤန့ၣ် နမ့ၢ်ပှၤတဂၤလၢ အသူၣ်ဂ့ၤသးဝါ အိၣ်ဒီးတၢ်သူၣ်တီသးလိၤ, ဒီးနမ့ၢ်ပှၤတဂၤလၢ အိၣ်ဒီးတၢ်သူၣ်ဖးသးဆးလၢနဟံၣ်ဖိဃီဖိဂီၢ် အဝဲတဲယၤ. ဒီးအဝဲထံၣ်ဝဲလီၤန့ၣ် အဝဲတဲယၤလၢယၤန့ၣ် ယမ့ၢ်ပှၤတဂၤလၢ ဟံၣ်ဖိဃီဖိတဒူၣ်လၢအိၣ်ဒီးတၢ်ဖှီၣ်တၢ်ယာ်လၢတၢ်လုၢ်အီၣ်သးသမူမး, အဝဲန့ၣ်သးကညီၤဘၣ်ယၤလီၤန့ၣ် တဲယၤလၢ ယကြၢးဒီးတၢ်ဆိၣ်ဂ့ၤဆိၣ်ဝါတၢ်ဂ့ၤတၢ်ဝါလၢအအိၣ်အဃိသတးန့ၣ် အဝဲတဲဘၣ်ယၤလၢမုၢ် မ့ၢ်ကအိၣ်ဝဲဒၣ်တနံၤန့ၣ် ယကဘၣ်လဲၤဝဲဒၣ်လၢတၢ်လီၢ်တတီၤ, ဒီးတၢ်လီၢ်တတီၤန့ၣ်န့ၣ် အအိၣ်ဝဲဒၣ်လၢကစၢၢ်ဝါလၢထံကျိဝါန့ၣ်, ဖဲန့ၣ်န့ၣ် အိၣ်ဝဲဒၣ်ဒီးသ့ၣ်ဖးဒိၣ်တထူၣ်, ဒီးသ့ၣ်ဖးဒိၣ်တထူၣ်န့ၣ်န့ၣ် အမၢယလဲၤကိးကၢ်ဝံၤလီၤန့ၣ် လၢသ့ၣ်ဖးဒိၣ်တထူၣ်န့ၣ် အဖီခိၣ်န့ၣ် ကအိၣ်ဝဲဒၣ်ဒီးထိၣ်လွံၢ်အဒံၣ်ခံဖျၢၣ်, ဒီးထိၣ်လွံၢ်အဒံၣ်ခံဖျၢၣ်န့ၣ်န့ၣ် အမၢယဟံးန့ၢ်ဘျီန့ၣ်န့ၣ် အကကဲဝဲဒၣ်တၢ်ဂ့ၤတၢ်ဝါလၢယဂီၢ် ဒီးဖဲန့ၣ်ဘျီန့ၣ် နီၣ်ထိၣ်ကံၢ်ဘီအမိၢ်အပၢ်န့ၣ် ကနၣ်ဝဲဒၣ်တၢ်ဝဲတၢ်လီၤတိၢ်လီၤဆီနၤ, ဒီးဖိမုၣ်နီၤ ဒီးနမ့ၢ်ကလဲၤလၢတၢ်လီၢ်တတီၤန့ၣ်ဒီး နကလဲၤဒ်လဲၣ်, နနီၢ်ပိာ်မုၣ်တဂၤ နကဟးလၢပှၢ်ဖးဒိၣ်ဖးယီၤပူၤ, ဒီးတၢ်လီၢ်တတီၤန့ၣ်ဒီး မ့ၢ်အိၣ်ဖးယံၤဖးထၢဒီးဧါ, နတၢ်န့ၣ် နကလဲၤဒုဒီးမိၢ်ပၢ်ဒု ဘၣ်ယိၣ်ဒၣ်လၢနဂီၢ်ဒိၣ်မး. ဒီးနီၣ်ထိၣ်ကံၢ်ဘီဟီဒုန့ၣ်ဒီး တဲန့ၢ်အမိၢ်ပၢ်န့ၣ်, မိၢ်ပၢ်ဧၢ, ဒီးလၢတၢ်ဂ့ၤတၢ်ဝါလၢပှၢ်ကစၢ်ခံဝၤကညီယၤဒုဒီး ပတထံၣ်ဘၣ်ကြီကြီဘၣ်. လၢတဘျီညါအံၤ ပှၢ်ကစၢ် ယတၢ်ထံၣ်လိာ်သးဒီး အတၢ်သူၣ်အိၣ်သးအိၣ် အတၢ်ဂ့ၤတၢ်ဝါကတဲာ်ကတီၤလၢပဂီၢ်ဒု ယဘၣ်သးလဲၤဃုန့ၢ်သးသ့ၣ်တထူၣ်န့ၣ်မး လၢပှၢ်ကစၢ်ဖံသးပှၢ်တဲဘၣ်ယၤန့ၣ်. အဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ယပာ်လီၤသးလၢယကလဲၤမး မိၢ်ပၢ်. အဃိသတးန့ၣ် ယတဲကျၢၤဘၣ်နသုလၢတၢ်ဂ့ၢ်တၢ်ကျိၤတခါအံၤ လၢယတၢ်ထံၣ်လိာ်သးဒီးဖံသးပှၢ်လၢမ့ၢ်ဝဲဒၣ်ပှၢ်ကစၢ်တဂၤန့ၣ် ခဲမုၢ်ဆ့ၣ်န့ၣ် ဘၣ်သ့ၣ်သ့ၣ်န့ၣ် မ့ၢ်ကဲလီၤဟီဒုန့ၣ်ဒီး ယကလဲၤဝဲဒၣ်လၢဖံသးပှၢ်တဂၤန့ၣ် တဲယၤတၢ်လီၢ်တၢ်ကျဲတတီၤန့ၣ်, ဒီးလၢယတၢ်လဲၤန့ၣ် မ့ၢ်ကတ့ၤတၢ်ပှဲၤနံၤပှဲၤသီဒု ယတဲပၠးနသုလီၤတံၢ်လီၤဆဲးတသ့ဘၣ်မး မိၢ်ပၢ်. အဃိန့ၣ်ဒီး ယကလဲၤပၠးဝဲတၢ်လီၢ်တတီၤလၢဖံသးပှၢ်တဲယၤလီၤန့ၣ်ဒီး ပမ့ၢ်န့ၢ်တၢ်ဂ့ၤတၢ်ဝါဒီး မ့ၢ်ပဟံၣ်ဖိဃီဖိကအိၣ်ဘၣ်က့ၤဝဲဒၣ်မုာ်မုာ်ခုၣ်ခုၣ်, ဒီးပကအိၣ်ဘၣ်က့ၤဝဲဒၣ်ဘီၣ်ဘီၣ်ညီညီမး. ဒီးဖဲန့ၣ်ဘျီန့ၣ် နီၣ်ထိၣ်ကံၢ်ဘီအမိၢ်ပၢ်န့ၣ်ဒီး တတြီဝဲဒၣ်ဖိမုၣ်နီၣ်ထိၣ်ကံၢ်ဘီဘၣ်. ဒီးနီၣ်ထိၣ်ကံၢ်ဘီအပၢ်န့ၣ်တဲန့ၢ်ဝဲဒၣ်အဖိမုၣ်န့ၣ်, ဖိမုၣ်နီၢ်ဧၢ, နမ့ၢ်လဲၤဒၣ်ခဲမုၢ်ဆ့ၣ်န့ၣ်နီၤ, နမ့ၢ်လဲၤန့ၣ်ဒီးလဲၤဒီးကၠီၤဒီးမ့ၤဒီးထံ, မိၢ်ပၢ်ဒုးတတြီနၤဘၣ်လၢလဲၤတဂ့ၤန့ၣ်, ခီဖျိလၢနတၢ်သူၣ်ဆူၣ်သးဂဲၤလၢနကလဲၤဝဲဒၣ်လၢတၢ်လီၢ်တတီၤလၢဖံသးပှၢ်တဂၤန့ၣ် တဲဘၣ်နၤအဃိန့ၣ်ဒီး နမ့ၢ်လဲၤန့ၣ်လဲၤ သနာ်က့အီၤန့ၣ် ပၢ်ကအဲၣ်ဒိးတဲဘၣ်နၤလၢနမ့ၢ်လဲၤန့ၣ် လဲၤကၠီၤဒီး နတၢ်စုကဝဲၤလၢနတၢ်ဒီသဒၢလီၤနနီၢ်ကစၢ်သးမ့ၢ်ဂ့ၤ, တၢ်အီၣ်တၢ်အီလၢနကလဲၤလၢကျဲလၢနကလီၤဘဲထံဖိနိၣ်ဖိ, ဒ်သိးနသုတဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတဂ့ၤအဂီၢ်န့ၣ် နကလဲၤကၠီၤဝဲဒၣ်နတၢ်ပီးတၢ်လီနတၢ်လၢနလိၣ်ဘၣ်သ့ၣ်တဖၣ်, မ့မ့ၢ်ပၢ်ဒုးပၢ်ဟးတကဲလၢၤဘၣ်, ခဲန့ၣ်ဒုးပၢ်သးပှၢ်ထီၣ်လံ. အဃိန့ၣ်ဒီးပၢ်ကတဲနၤလၢမ့ၢ်လဲၤန့ၣ်ဒီးလဲၤဂ့ၤ, လဲၤန့ၣ်ဒီးအိၣ်လၢတၢ်ပလီၢ်ပဒီပူၤ. ဒီးနီၣ်ထိၣ်ကံၢ်ဘီန့ၣ်ဒ်အပၢ်တဲအီၤအသိးန့ၣ်ဒီး အဝဲကနၣ်ဝဲအပၢ်တၢ်တဲဒီးအၢၣ်လီၤအပၢ်မ့ၢ်ပၢ်, ဒ်နတဲယၤအသိးန့ၣ် ယကမၤထွဲဒၣ်ဝဲ, ယကမၤထွဲဒ်သိးနတဲယၤအသိးလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤဟီဒုန့ၣ်န့ၣ် ခဲမုၢ်ဆ့ၣ်ဒုဒီးယကပာ်လီၤသးလၢယကလဲၤလီၤ. ယတအဲၣ်ဒိးမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်. ဒ်ဖံသးပှၢ်တဂၤန့ၣ်တဲယၤအသိးန့ၣ်ဒီး ခဲမုၢ်ဆ့ၣ်ဒုဒီးယကပာ်လီၤသးလၢယကလဲၤလီၤ. ဒီးပမ့ၢ်တဲလၢဖုၣ်န့ၣ်န့ၣ် တုၤလၢမုၢ်ဆ့ၣ်ထီၣ်မုၢ်ဂီၤခီဂီၤဂီၤဘျီန့ၣ်ဒီး နီၣ်ထိၣ်ကံၢ်ဘီအမိၢ်ပၢ်န့ၣ် ဟိးဆၢထၢၣ်ဖီမ့ၤ, မ့မ့ၢ်လၢနီၣ်ထိၣ်ကံၢ်ဘီအပၢ်န့ၣ်ဒီး ဟိးဆၢထၢၣ်လီၤဒီးကတဲာ်ကတီၤလီၤန့ၢ်ဝဲဒၣ်နီၣ်ထိၣ်ကံၢ်ဘီလၢအချံၣ် လၢတၢ်စုကဝဲၤဒ်သိးလၢကလဲၤဝဲဒၣ်လၢကျဲဒ်သိးအသုတဘၣ်ကွၢ်ဆၢၣ်မဲာ်ဒီးဘီၣ်သိၣ်တၢ်ဟူးတၢ်ဃီတၢ်ကဝဲၤတၢ်ကီတၢ်ခဲတဂ့ၤအဂီၢ်, မ့ၢ်ဘၣ်ကွၢ်ဆၢၣ်မဲာ်နာ်က့ၤသ့ၣ်န့ၣ် ဒီးအဝဲကတြီဆၢဝဲဒၣ်လၢအပၢ်ကတဲာ်ကတီၤန့ၢ်အချံၣ်ခိၣ်န့ၣ်, မ့မ့ၢ်လၢနီၣ်ထိၣ်ကံၢ်ဘီအမိၢ်ဟီဒုန့ၣ်န့ၣ် အိၣ်ဘျီန့ၣ်ဒီး ဖီလီၤန့ၢ်ဝဲဒၣ်ဖိမုၣ်မ့ၤ, မၤလီၤဝဲဒၣ်ဖီလီၤဝဲဒၣ်မ့ၤလီၤဒီး တုၤလၢဖီမ့ၤဖီထံမံဘျီန့ၣ် မၢဝဲဒၣ်ဖိမုၣ်နီၣ်ထိၣ်ကံၢ်ဘီအီၣ်မ့ၤတချုးလၢလဲၤတၢ်ဘၣ်. ဒီးနီၣ်ထိၣ်ကံၢ်ဘီန့ၣ် အီၣ်မ့ၤအီထံတပူၤဃီဒီးအမိၢ်ပၢ်အီၣ်ဘၣ်သကိးမ့ၤလံနၤဧၢ, မုၢ်ဂီၤခီဂီၤဂီၤလီၤန့ၣ်, အသုဒီဖိမိၢ်သၢဂၤအီၣ်ဘၣ်သကိးမ့ၤအီၣ်မ့ၤအီထံဝံၤဘျီန့ၣ် နီၣ်ထိၣ်ကံၢ်ဘီန့ၣ် အမိၢ်ဘိၣ်လီၤန့ၢ်အမ့ၤဘိၣ်တဘိ အမိၢ်ဘိၣ်လီၤန့ၢ်အမ့ၤဘိၣ်ဖးဒိၣ်တဘိ ဒီးမိၢ်ဂ့ၤတိၢ်ဒီးတၢ်ဒိးတၢ်လၣ်လၢတကွံလၢ်ပူၤ မိၢ်ဘိၣ်လီၤန့ၢ်အတဘိဝံၤလီၤန့ၣ် အမိၢ်မၤလီၤန့ၢ်အီၤဒီးထံပီၤတပီၤ, အမိၢ်ဒ့ၣ်လီၤန့ၢ်အီၤဒီးထံပီၤတပီၤလီၤန့ၣ် အမိၢ်ပၢနုာ်ဃာ်န့ၢ်အီၤလၢကုပူၤန့ၣ်, အမိၢ်ပၢနုာ်ဃာ်န့ၢ်အီၤလၢကုပူၤ ဒီးမ့ၤဘိၣ်တဘိဒီးထံပီၤတပီၤဝံၤလီၤန့ၣ် အမိၢ်ဟ့ၣ်လီၤဝဲဒၣ်နီၣ်ထိၣ်ကံၢ်ဘီန့ၣ် ဖိမုၣ်နီၢ်ဧၢ, အအံၤ မိၢ်ကတဲာ်ကတီၤပာ်န့ၢ်နၤမ့ၤဘိၣ်တဘိဒီးထံပီၤတပီၤလၢနကုပူၤဒီးလၢနတၢ်လဲၤတၢ်က့ၤအဂီၢ် ဒ်သိးနသုမ့ၢ်လဲၤတၢ်လၢကျဲဒီး နမ့ၢ်လီၤဘှံးကဒံကဒါ နမ့ၢ်လီၤဘဲ နမ့ၢ်ဘၣ်သးအီၣ်မ့ၤ ဘၣ်သးအီထံဒီး နကအီဝဲဒၣ်မိၢ်ဘိၣ်န့ၢ်နၤမ့ၤတဘိဒီးထံပီၤတပီၤအံၤ ဒီးဖဲန့ၣ် နီၣ်ထိၣ်ကံၢ်ဘီန့ၣ် ဟံးလီၤဝဲဒၣ်အမိၢ်ဘိၣ်န့ၢ်လီၤမ့ၤဘိၣ်တဘိဒီးထံပီၤတပီၤလီၤ ဝံၤလီၤဝဲဒၣ်လၢဖံဖးခိၣ်လိၤဒီးကုတဖျၢၣ် ဒီးမ့မ့ၢ်လၢအပၢ်ဟီန့ၣ်န့ၣ် ဟဲထီၣ်ဝဲဒၣ်လၢဖိမုၣ်အိၣ်ဘျီန့ၣ်ဒီး ဟဲဟ့ၣ်လီၤဝဲဒၣ်နီၣ်ထိၣ်ကံၢ်ဘီန့ၣ် လၢအချံၣ်ဒီး ပကတဲချံၣ်ဘိ ဒီးနီၣ်ထိၣ်ကံၢ်ဘီအပၢ်န့ၣ် တဲဘၣ်န့ၢ်ဝဲဒၣ်နီၣ်ထိၣ်ကံၢ်ဘီန့ၣ် ဖိမုၣ်နီၢ်ဧၢ, လၢနတၢ်လဲၤတဘျီညါအံၤန့ၣ် ပၢ်ဟ့ၣ်နၤတၢ်ဂုၤတၢ်ဂၤဒုးလီၤတိၢ်လီၤဆီတအိၣ်ဘၣ်, ပၢ်ဒုးကဟ့ၣ်နၤလၢ တၢ်စုကဝဲၤလၢချံၣ် ဒီးလၢချံၣ်ဘိ ဒ်ပၢ်သူဝဲဒၣ်လၢပၢ်ဃုအီၣ်ဃးအီၣ်ဒၣ်လၢပှၢ်ပူၤမ့ၢ်ဂ့ၤ လၢတၢ်ဒီသဒၢသးသမူလၢတၢ်ဟးလၢတၢ်လဲၤတၢ်က့ၤလၢတၢ်လီၢ်ယံၤလၢပှၢ်ဖးဒိၣ်အပူၤ, ဒ်သိးနသုမ့ၢ်ဘၣ်ကွၢ်ဆၢၣ်မဲာ်ဒီးဘီၣ်သိၣ်တၢ်ဟိခ့ယုၢ် လၢကဟဲမၤဘၣ်ဒိဘၣ်ထံးနၤ လၢကဟဲမၤဟးဂီၤနတၢ်အိၣ်မူကမၤသံမၤဝီနၤန့ၣ် နကဘၣ်ဒီသဒၢဝဲဒၣ်နသးသမူဒီးချံၣ်တခိၣ်အံၤ. ဒီးဖဲန့ၣ်ဘျီဒုန့ၣ်န့ၣ် နီၣ်ထိၣ်ကံၢ်ဘီန့ၣ် အပၢ်ဟ့ၣ်လီၤဝဲဒၣ်ချံၣ်တခိၣ်ဒီးအဘိ နုမတၤဝံၤလီၤဒီး အပၢ်ဟ့ၣ်ဒုးဝံၤလီၤ လၢချံၣ်ဘိ ဒီးအပၢ်ဟ့ၣ်လီၤချံၣ်တခိၣ်ဒီးအဝဲကၠီၤလီၤဝဲဒၣ်ဘျီန့ၣ် ဖဲညါန့ၣ်ဘျီဒီး အဝဲနိးစဲးဝဲဒၣ်အမိၢ်ပၢ်လီၤ. နီၣ်ထိၣ်ကံၢ်ဘီန့ၣ် တဲန့ၢ်အမိၢ်ပၢ်န့ၣ်, မိၢ်ပၢ်ဧၢ, ခဲဒုဒီးယကလဲၤတၢ်လီၤ, ယတမၤယံာ်မၤနီၢ်ယသးလၢၤဘၣ်. သနာ်က့အီၤန့ၣ် ယလဲၤတၢ်ဒီးမ့ၢ်ကတံာ်တာ်တနံၤဧါ, မ့ၢ်ကဘၣ်မံတီၢ်တနၤ, မ့ၢ်ခံသီဧါဒီး ယတဲလီၤတံၢ်တဘၣ်ဘၣ်နီၤ. ဒီးဖဲန့ၣ်ဘျီန့ၣ် နီၣ်ထိၣ်ကံၢ်ဘီန့ၣ် နိးစဲးမိၢ်ပၢ် ဟံးစုကွၢ်မဲာ်မိၢ်ပၢ်ဝံၤလီၤဒီး ဝံၤလီၤဝဲဒၣ်ဒီးချံၣ်တခိၣ်, ကၠီၤလီၤဒီးကုဒီးမ့ၤဘိၣ်, ကၠီၤလီၤဝဲဒၣ်ဒီးဃဲၤဒီးကွၢ်မနုၤလီၤဒီး အဝဲလဲၤဝဲဒၣ်လၢပှၢ်ဖးဒိၣ်ပူၤ. စံၣ်လီၤလၢဟံၣ်ပူၤလီၤ အဝဲလဲၤဝဲဒၣ်လၢပှၢ်ဖးဒိၣ်ပူၤ ဒ်ဖံသးပှၢ်တဂၤန့ၣ်တဲအီၤအသိးန့ၣ် လၢမုၢ်ထီၣ်တပၤဒီး အဝဲဃီၤထီၣ်ဝဲဒၣ်လၢမုၢ်ထီၣ်ကစၢၢ်လူၢ်ခိၣ်တပၤလီၤ. ဒီးနီၣ်ထိၣ်ကံၢ်ဘီန့ၣ် အဝဲလဲၤဝဲဒၣ်လၢပှၢ်ပူၤဒီး ကၠီၤဝဲဒၣ်ဒီးချံၣ်တခိၣ်ဒီးကုဒီးမ့ၤဒီးထံဒီးဃဲၤဒီးကွၢ်မနုၤလီၤ အဝဲလဲၤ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 ဖဲန့ၣ်ဘျီန့ၣ် ပကတဲပှၢ်ကစၢ်ဖံသးပှၢ်တဂၤန့ၣ် ထံၣ်ဝဲဒၣ်လၢ ဖိသၣ်မုၣ်ဖိနီၣ်ထိၣ်ကံၢ်ဘီန့ၣ် ဟဲဝဲဒၣ်လၢပှၢ်ပူၤလံနၤဧၢ. ဒီးဖံသးပှၢ်တဂၤန့ၣ်န့ၣ် ကွၢ်စူၣ်ဝဲဒၣ်ဖိသၣ်မုၣ်ဖိနီၣ်ထိၣ်ကံၢ်ဘီအံၤ တၢ်လဲၤခီၣ်ခါန့ၣ် လူၤပိာ်ဝဲဒၣ်နီၣ်ထိၣ်ကံၢ်ဘီအခံန့ၣ်, လူၤပိာ်ဝဲဒၣ်နီၣ်ထိၣ်ကံၢ်ဘီအခံ တဆီတဆီတဆီ နီၣ်ထိၣ်ကံၢ်ဘီဒီးလဲၤမးလဲၤလီၤ. နီၣ်ထိၣ်ကံၢ်ဘီန့ၣ် အဝဲဃီၤလီၤဝဲဒၣ်ဒ်ဖံသးပှၢ်တဂၤန့ၣ် တဲဘၣ်အသိးဘျီန့ၣ် အဝဲဃီၤလီၤဝဲဒၣ်လၢမုၢ်ထီၣ်တပၤန့ၣ် လဲၤထီၣ်ဝဲဒၣ်ကစၢၢ်လူၢ်တလူၢ်, ထီၣ်ဝဲဒၣ်ကစၢၢ်လူၢ်တလူၢ် မုၢ်ထူၣ်ပှံၢ်လီၤဒုန့ၣ်န့ၣ် အဝဲလဲၤလီၤဝဲဒၣ်ဒီးလၢကစၢၢ်လူၢ်ဘျီ လဲၤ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 လီၤတုၤဝဲဒၣ်လၢထံကျိနံၤလံနၤဧၢ တဖျါညါန့ၣ်ဒီး ဒီးနီၣ်ထိၣ်ကံၢ်ဘီန့ၣ် အဝဲလဲၤတုၤဝဲဒၣ်လၢထံကျိနံၤဘျီန့ၣ်န့ၣ် အဝဲတၢ်ဘှံးတၢ်တီၤသး ပကတဲဒီးမုၢ်ထူၣ်မုၢ်ဃ့လီၤလီၤလီၤဘှံးလီၤတီၤယါသၢ ဒီးတၢ်ကိၢ်ဆးဒီးထီၣ်ကစၢၢ်ကလိ ဒီးနီၣ်ထိၣ်ကံၢ်ဘီန့ၣ် တုၤဝဲဒၣ်လၢထံကျိနံၤဘျီန့ၣ် ကွၢ်ဝဲဒၣ်အီၤ တၢ်အံၤဒုးဒ်သိးဖံသးပှၢ်တဂၤန့ၣ်တဲယၤအသိးဒုး ဘၣ်ဒီးဒုးဘူးထီၣ်လၢကတုၤလံ ဖံသးပှၢ်တဂၤန့ၣ်တဲယၤ ဘၣ်လဲၤခီဝဲဒၣ်ထံကျိတဘိအံၤအဝါလီၤ. ဒီးဖဲန့ၣ်န့ၣ် နီၣ်ထိၣ်ကံၢ်ဘီန့ၣ် ဆ့ၣ်နီၤအိၣ်ဘှံးအိၣ်သါလီၤ ကအီၣ်မ့ၤအီထံလီၤနၤဧၢ, ဆ့ၣ်နီၤလီၤလၢထံကျိနံၤကပၤလီၤဒီး ဘ့ၣ်လီၤပာ်လီၤဝဲဒၣ်အကုဂၤမ့ၢ်အချံၣ်ဂၤမ့ၢ်အချံၣ်ဘှါဒီး ပာ်လီၤဝဲဒၣ်ဃဲၤကွၢ်လီၤဒီး သ့စုသ့ခီၣ်လၢထံကျိလီၤပျၢ်မဲာ်ပျၢ်နါ ဘျီန့ၣ် ဟဲက့ၤထီၣ်အိၣ်လၢထံကျိနံၤကပၤလီၤန့ၣ် ဖဲန့ၣ်ဘျီဒီး အဝဲဆ့ၣ်နီၤအိၣ်ဘှံးအိၣ်သါဘှါလီၤမ့ၤဘိၣ်နၤဧၢ ဘၣ်သးအီၣ်မ့ၤ အဝဲဘှါလီၤမ့ၤဘိၣ်လီၤ အီၣ်မ့ၤဃဲဃဲဃဲ အဝဲအီၣ်မ့ၤဒီးမိၢ်ဂ့ၤတိၢ်ဒီးတၢ်ဒိးတၢ်လၣ်လၢအမိၢ်ဘိၣ်လီၤန့ၢ်အီၤလၢတကွံာ်လၣ်ပူၤန့ၣ်, အီၣ်ဝဲမ့ၤဘိၣ်လၢတကွံာ်လၣ်လီၤန့ၣ် ဆ့ၣ်နီၤအီၣ်မ့ၤတကၠိဖိလီၤန့ၣ်န့ၣ် တဖျါညါန့ၣ်န့ၣ် ဖံသးပှၢ်တဂၤန့ၣ် ဟဲလီၣ်ဖျါထီၣ်ဒီးသးဒီးလံ ပကတဲပှၢ်ကစၢ်တဂၤန့ၣ် ဒီးဖံသးပှၢ်တဂၤန့ၣ် ဟဲလီၣ်ဖျါထီၣ်ဒီးသးလီၤန့ၣ်န့ၣ် ဖဲန့ၣ်ဘျီန့ၣ် နီၣ်ထိၣ်ကံၢ်ဘီန့ၣ် ကွၢ်ဝဲဒၣ်ဒီး အ့ၣ်ဒီးဖံသးပှၢ်တဂၤ ဟဲပၢၢ်လီၤဒီးလံနၤ. ဒီးဖဲန့ၣ်ဘျီန့ၣ် ဖံသးပှၢ်တဂၤန့ၣ် တဲဘၣ်န့ၢ်နီၣ်ထိၣ်ကံၢ်ဘီန့ၣ်, တၢ်လံၤမုၣ်ဧၢ, အခဲဒုး နဟဲတုၤလံနီၤ. ဒီးတၢ်လီၢ်လၢနဟဲတုၤတတီၤအံၤဒုး ဘူးထီၣ်လၢနကတုၤလၢသ့ၣ်ဖးဒိၣ်တထူၣ်န့ၣ်လံ. တကၠိဖိနအီၣ်မ့ၤမ့ၢ်ဝံၤဒုး နကဘၣ်လဲၤခီထံကျိဝၢ်လီၤ. ဒီးနအီၣ်မ့ၤအီထံမ့ၢ်ဝံၤန့ၣ် ဖံကလဲၤဆှၢနၤလၢထံကျိဝၢ်, ထံကျိတဘိဒုး နမ့ၢ်ဘၣ်လဲၤခီဒုး နခီလၢနခီတဂၤဘၣ်. တိၤဒီးတိၤတအိၣ်အံၤဘၣ်, အဃိသတးန့ၣ်န့ၣ် ဖံကလဲၤဆှၢနၤ. ဒီးနီၣ်ထိၣ်ကံၢ်ဘီဒီးကွၢ်ဃီၤဝဲဒၣ်ဒီး ထံကျိတဘိအံၤဒီး ဖံသးပှၢ်တဂၤကလဲၤဆှၢယၤကလဲၣ်နၤ. ထံကျိတဘိအံၤဒီးဖးယီၤညါဒီး ထံကျိတဘိအံၤဖးဒိၣ်ဒုး ကလဲၤဆှၢယၤကလဲၣ်. ဒီးသနာ်က့အီၤန့ၣ် နီၣ်ထိၣ်ကံၢ်ဘီန့ၣ် အဝဲတဲန့ၢ်ဖံသးပှၢ်န့ၣ်, ဒီးဖံနကလဲၤဆှၢယၤန့ၣ်မ့ၢ် ထံကျိတဘိဒီးနကလဲၤဆှၢယၤကလဲၣ်, နတဲအီၤတိၤတအိၣ်မနုၤတအိၣ်, နလဲၤဆှၢယၤမ့ၢ်ဝံၤဒီး နဘၣ်ဟဲက့ၤဆှၢဒီးယၤလၢထံဝၢ်ဒီး ဒီးယကဟဲက့ၤကလဲၣ်နၤ. ဒီးနီၣ်ထိၣ်ကံၢ်ဘီန့ၣ် ကွၢ်ဝဲဒၣ်ဒီးထံကျိတဘိအံၤဒီး ဖးဒိၣ်ဖးယီၤဖးထီမ့ၢ်တၢ်အံၤမ့ၢ်ကဘၣ်လဲၤခီဂီၤယၤလဲၣ်. ဒီးဖဲန့ၣ်ဘျီန့ၣ် ဖံသးပှၢ်တဂၤန့ၣ် တဲဘၣ်နီၣ်ထိၣ်ကံၢ်ဘီန့ၣ် နတဘၣ်လိၣ်ကိၢ်လိၣ်ဂီၤတၢ်နီတမံၤဘၣ် တၢ်လံၤမုၣ်, အီၣ်လၢနမ့ၤန့ၣ်အီၤ, နအီၣ်မ့ၤမ့ၢ်ဝံၤမးဖံမၤဘၣ်လီၤ. ဒီးဖဲန့ၣ်ဘျီဒုန့ၣ်န့ၣ် နီၣ်ထိၣ်ကံၢ်ဘီန့ၣ် အဝဲအီၣ်ဝဲဒၣ်မ့ၤပိာ်ပိာ်ပိာ်မနုၤမတၤဝံၤလီၤဒီး အီၣ်မ့ၤဝံၤဟၢဖၢကးလီၤဒီး အဝဲအီၣ်လီၤထံနိ, အီၣ်လီၤထံလၢအမိၢ်မၤလီၤန့ၢ်အီၤထံပီၤတပီၤန့ၣ်, တုၤလၢအီၣ်မ့ၤအီထံမနုၤတၢ်အိၣ်ဘှံးအိၣ်သါဝံၤလီၤန့ၣ် ဖံသးပှၢ်န့ၣ်တဲန့ၢ်နီၣ်ထိၣ်ကံၢ်ဘီန့ၣ်, တၢ်လံၤမုၣ်ဧၢ, အဝဲနအီၣ်မ့ၤအီထံမ့ၢ်ဝံၤ နအိၣ်ဘှံးအိၣ်သါမ့ၢ်ဝံၤဒီး ပကလဲၤလီၤ, တဘၣ်လိၣ်မၤယံာ်မၤနီၢ်တၢ်ဆၢကတီၢ်လၢၤတဂ့ၤ. ဒီးဖဲန့ၣ်ဘျီန့ၣ် နီၣ်ထိၣ်ကံၢ်ဘီန့ၣ်ဒီး အဝဲအီၣ်မ့ၤအီထံမနုၤမတၤဝံၤလီၤဒီး အဝဲမၤပျီလီၤက့ၤဘိၣ်လီၤစၢၤလီၤက့ၤမ့ၤဘိၣ်ခိၣ်မနုၤမတၤဝံၤလီၤဒီး အဝဲပၢနုာ်က့ၤမ့ၤဘိၣ်လၢကုပူၤ, ဒီးဝံၤလီၤဒီး ဒီးအဃဲၤဒီးအချံၣ်ဒီးအကုမနုၤလီၤဒီး ကဲ တဲန့ၢ်ဖံသးပှၢ်န့ၣ် ကဲဖံဧၢ, ခဲကနံၣ်ဒုးယကလဲၤလီၤ. နကလဲၤဆှၢယၤပကၢ်လီၤခဲန့ၣ်. ဒီးဖဲန့ၣ်ဘျီဒုန့ၣ်န့ၣ် ဖံသးပှၢ်တဂၤန့ၣ် အဝဲတဲန့ၢ်နီၣ်ထိၣ်ကံၢ်ဘီန့ၣ် ကဲ တၢ်လံၤမုၣ်ဧၢ, ခဲကနံၣ်ဒုး ဖံကလဲၤဆှၢနၤလီၤ. သနာ်က့အီၤန့ၣ်န့ၣ် တဘၣ်လိၣ်ပျံၤဖံတဂ့ၤနီၤ. ဖံမ့ၢ်လဲၤဆှၢနၤန့ၣ် ဒၢးလီၤလၢဖံပျိၢ်ခိၣ်န့ၣ်. ဖဲန့ၣ်ဘျီန့ၣ် ပကတဲဖံသးပှၢ်တဂၤန့ၣ်န့ၣ် တဲနီၣ်ထိၣ်ကံၢ်ဘီယၤန့ၣ်ဝံၤလီၤဒီး အဝဲလိၣ်လီၤက့ၤသးလၢ ထိၣ်ကဲလီၤသးလၢဂုၢ်ပယိၤဖးဒိၣ်တဘိလီၤ. ဒီးအဝဲထိၣ်ကဲလီၤက့ၤသးလၢဂုၢ်ပယိၤဖးဒိၣ်တဘိလီၤဒုန့ၣ်န့ၣ် နီၣ်ထိၣ်ကံၢ်ဘီန့ၣ်ကွၢ်အ့ၣ်, ဒီးဖံသးပှၢ်တဂၤအံၤကလဲၣ်နၤ, တမ့ၢ်လၢပှၤခူပှၤကညီလၢၤမ့ၢ် ကဲထီၣ်က့ၤလၢဂုၢ်ဖးဒိၣ်တဘိလံဘျီဒုဒီး တၢ်အံၤမ့ၢ်ဘၣ်မၤယါလဲၣ်. ဒီးဖဲန့ၣ်ဘျီန့ၣ် ဖံသးပှၢ်တဂၤန့ၣ် လိၣ်လီၤသးလၢဂုၢ်ပယိၤဖးဒိၣ်တဘိဘျီဒီး အဝဲတဲန့ၢ်ဝဲဒၣ်နီၣ်ထိၣ်ကံၢ်ဘီန့ၣ်, တၢ်လံၤမုၣ်ဧၢ, ဒၢးလီၤလၢဖံပျိၢ်ခိၣ်အံၤ, ဖံကလဲၤဆှၢနၤလၢထံဝၢ်လီၤ. ဒီးဖဲန့ၣ်ဘျီန့ၣ် နီၣ်ထိၣ်ကံၢ်ဘီန့ၣ် အဝဲဒၢးလီၤဝဲဒၣ်လၢဂုၢ်ပယိၤဖးဒိၣ်တဘိန့ၣ် ဖီခိၣ်လီၤဒီး ဖံသးပှၢ်န့ၣ်လဲၤခီကၠီၤခီဝဲဒၣ်နီၣ်ထိၣ်ကံၢ်ဘီလၢထံကျိဝၢ်န့ၣ်, ခီလီၤဝဲဒၣ်လၢထံကျိဖးဒိၣ်တဘိန့ၣ်ပူၤလီၤဒီး လဲၤခီဝဲဒၣ်တုၤလၢထံဝၢ်ဘျီန့ၣ်န့ၣ် ပာ်လီၤဝဲဒၣ်နီၣ်ထိၣ်ကံၢ်ဘီန့ၣ်လၢထံဝၢ်န့ၣ်. ဒီးနီၣ်ထိၣ်ကံၢ်ဘီန့ၣ် စံၣ်လီၤဝဲဒၣ်လၢဂုၢ်ပယိၤဖးဒိၣ်တဘိန့ၣ် အဖီခိၣ်ဝံၤဘျီန့ၣ် နီၣ်ထိၣ်ကံၢ်ဘီန့ၣ် စံးဝဲဒၣ်ဂုၢ်ပယိၤဖးဒိၣ်တဘိန့ၣ်, ဒီးဖံဧၢ, ဒီးယကဘၣ်လဲၤက့ၤယၤလဲၣ်. ဒီးယလဲၤမ့ၢ်ဝံၤဒုး ယမ့ၢ်ဟဲက့ၤဒုး နဘၣ်အိၣ်ခိးယၤဖဲအံၤယ့ၣ်, နမ့ၢ်တအိၣ်ခိးယၤဖဲဘၣ်ဒီး ယက့ၤတဘၣ်လၢၤဘၣ်. ဖဲန့ၣ်ဘျီဒုန့ၣ်န့ၣ် နီၣ်ထိၣ်ကံၢ်ဘီန့ၣ် အဝဲတဲန့ၢ်ဂုၢ်ပယိၤဖးဒိၣ်တဘိညါဝံၤလီၤဒီး ဖံသးပှၢ်န့ၣ်တဲဘၣ်န့ၢ်အီၤန့ၣ်, နလဲၤပိာ်ကျဲတဘိအံၤလိၤလိၤန့ၣ်, နလဲၤထီၣ်ကဒီးတကၠိဖိန့ၣ်န့ၣ် နကတိၤဝဲဒၣ်သ့ၣ်ဖးဒိၣ်တထူၣ်, ဒီးသ့ၣ်ဖးဒိၣ်တထူၣ်န့ၣ်န့ၣ် အဝဲအိၣ်ဒၣ်တထူၣ်လီၤဆီဆီလီၤ, အခီၣ်ထံးန့ၣ်ပျီမး, ဒီးလၢအဖီခိၣ်န့ၣ်န့ၣ် ကအိၣ်ဝဲဒၣ်ဒီးထိၣ်လွံၢ်ကသွံဖးဒိၣ်တကသွံ, ဒ်သိးနကန့ၢ်ဝဲဒၣ်ထိၣ်လွံၢ်အဒံၣ်ခံဖျၢၣ်န့ၣ်အဂီၢ်န့ၣ် နကဘၣ်ကျီတဲာ်ဝဲဒၣ်သ့ၣ်ဖးဒိၣ်တထူၣ်န့ၣ် အခီၣ်ထံးတုၤလၢအတဲာ်ကၢ်တိၤလီၤဘျီန့ၣ်, နကဘၣ်ဟံးန့ၢ်ဝဲဒၣ်ထိၣ်ဖးဒိၣ်ဖဲန့ၣ်အဒံၣ်လီၤ. ဒီးနီၣ်ထိၣ်ကံၢ်ဘီန့ၣ် ဒ်ဖံသးပှၢ်တဂၤန့ၣ် တဲအီၤအသိးန့ၣ်ဒီး အဝဲလဲၤ, ဒီးအဝဲလဲၤဘျီဒုန့ၣ်န့ၣ်, အဝဲလဲၤတကုာ်ဘျီန့ၣ်ဒီး အဝဲဆိကမိၣ်လီၤဝဲဒၣ်တၢ်အံၤဒီး ယဟဲတဂၤဒုးမ့ၢ်ကကဲလီၤယၤ, ယမ့ၢ်လဲၤတဂၤဒီး ယဘၣ်ယိၣ်ဒၣ်ယဲတၢ်အံၤ, ဒီးသနာ်က့ဟီဒုန့ၣ်ဒီး အဝဲကွၢ်လီၤလီၢ်ခံလီၤ အဝဲကိးကၠိဝဲဒၣ်ဖံသးပှၢ်န့ၣ်, ဒီးဖံနတလဲၤယုာ်ယၤယၤနီၤ. ဒီးဂုၢ်ပယိၤဖးဒိၣ်တဘိန့ၣ်န့ၣ် တဲဘၣ်န့ၢ်အီၤန့ၣ် ဖံတလဲၤယုာ်နၤဘၣ်, နကစၢ်ဘၣ်လဲၤလီၤ. ဖံဒုးကတဲပၠးဘၣ်နၤတၢ်ဂ့ၤတၢ်ဝါကျဲလီၤ. နမ့ၢ်လီၤကီတၢ်ဆိၣ်ဂ့ၤဆိၣ်ဝါတၢ်ဂ့ၤတၢ်ဝါဒုး နကစၢ်ဘၣ်မၤလၢနကစၢ်လီၤ. ဖံတမၤစၢၤနၤဘၣ်, အိၣ်ဒၣ်ဖံကနဲၣ်ပၠးနၤကျဲလီၤ. ဒီးဖဲန့ၣ်ဘျီဒုန့ၣ်န့ၣ် နီၣ်ထိၣ်ကံၢ်ဘီန့ၣ် အဝဲလဲၤလီၤနၤ, အဝဲတမၤယံာ်မၤနီၢ်သးလၢၤဘၣ်. အဝဲလဲၤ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 လီၤန့ၣ် ဃုကွၢ်ဝဲဒၣ်ဒီးတၢ်အံၤမ့ၢ်ကတုၤလၢသ့ၣ်ဖးဒိၣ်တခိၣ်န့ၣ် အိၣ်ဆံးယံာ်လဲၣ်နၤ. ဒီးအဝဲလဲၤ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 လီၤန့ၣ်န့ၣ် တဖျဲညါန့ၣ်လဲၤလီၤဒီး ကွၢ်ကၠိဝဲဒၣ်လၢယံၤန့ၣ် ထံၣ်ဝဲဒၣ်တၢ်လီၢ်လီၤပျီတတီၤ, ဒီးတၢ်လီၢ်လီၤပျီတတီၤန့ၣ်န့ၣ် ဖဲန့ၣ်န့ၣ် လၢခၢၣ်သးန့ၣ် အိၣ်ဝဲဒၣ်ဒီးသ့ၣ်ဖးဒိၣ်တထူၣ်, ဒီးသ့ၣ်ဖးဒိၣ်တထူၣ်အခိၣ်ဃၢၤန့ၣ် သ့ၣ်ဖိဝၣ်ဖိတအိၣ်နီတခိၣ်ဘၣ် အိၣ်ဝဲဒၣ်ပျီလ့ၤကျါ. တဖျဲညါန့ၣ်ဒုး နီၣ်ထိၣ်ကံၢ်ဘီဒုးတယာ်ဝဲဒၣ်ဘၣ်လံ. ဖံသးပှၢ်တဲအီၤလၢသ့ၣ်ဖးဒိၣ်တခိၣ်န့ၣ်ဒုး ကဘၣ်မ့ၢ်တၢ်တခိၣ်အံၤလီၤ. ဖဲန့ၣ်လီၤ အဝဲလဲၤဝဲဒၣ်လၢတၢ်လီၢ်လီၤပျီလၢသ့ၣ်ဖးဒိၣ်တထူၣ်န့ၣ်အဃၢၤန့ၣ်, အဝဲလဲၤလဲၤဝဲဒၣ်တုၤလၢသ့ၣ်ဖးဒိၣ်တထူၣ်န့ၣ်အခီၣ်ထံးလီၤန့ၣ်န့ၣ် ဖဲန့ၣ်ဘျီန့ၣ်ယါ နီၣ်ထိၣ်ကံၢ်ဘီန့ၣ် ကွၢ်လီၤဝဲဒၣ်လၢသ့ၣ်ဖးဒိၣ်အခံန့ၣ်, ကွၢ်လီၤဝဲဒၣ်လၢသ့ၣ်ဖးဒိၣ်တထူၣ်အခံလီၤန့ၣ်န့ၣ် ထံၣ်ဝဲဒၣ်လၢထိၣ်လွံၢ်အိၣ်ဝဲဒၣ်တကသွံ, ဒီးထိၣ်လွံၢ်အိၣ်ဝဲဒၣ်ဖဲန့ၣ်တကသွံလီၤန့ၣ် အဝဲတယာ်ဝဲဒၣ်ဘၣ်လံ. ဒ်ဖံသးပှၢ်သ့ၣ်ပှၢ်ကစၢ်တဲဘၣ်လၢသ့ၣ်ဖးဒိၣ်တထူၣ်အထူၣ်ခံန့ၣ် ကအိၣ်ဝဲဒၣ်ဒီးထိၣ်လွံၢ်ကသွံတကသွံဒုးကဘၣ်မ့ၢ်ဝဲဒၣ်တၢ်ဝဲလီၤ. တၢ်လၢအဂၤဒုးတမ့ၢ်လၢၤဘၣ်. သ့ၣ်ထူၣ်ဖးဒိၣ်အဂၤလၢတမ့ၢ်ဘၣ် ကဘၣ်မ့ၢ်တၢ်တထူၣ်အံၤလီၤ. ဖဲန့ၣ်ဘျီန့ၣ် နီၣ်ထိၣ်ကံၢ်ဘီန့ၣ် အဝဲဒွးဝဲဒၣ်လၢ သ့ၣ်ညါဝဲဒၣ်လီၤတံၢ်လီၤဆဲးလၢ ဖံသးပှၢ်တဲအီၤသ့ၣ်ဖးဒိၣ်တထူၣ်န့ၣ် တၢ်တထူၣ်အံၤလီၤတံၢ်လီၤဆဲးလံဘျီန့ၣ် အဝဲပာ်လီၤဝဲဒၣ်အချံၣ်ဧါ အထၢၣ်ဧါ အကုဧါ ဘျီန့ၣ် ကကျီဝဲဒၣ်သ့ၣ်ဖးဒိၣ်တထူၣ်န့ၣ်လီၤ. ဒီးအဝဲထုးလီၤဝဲဒၣ်အဃဲၤတဘ့ၣ်, ဝဲထုးလီၤဝဲဒၣ်အဃဲၤကနၣ်လၢအ့ၣ်အ့ၣ်တဘ့ၣ်လီၤန့ၣ် အဝဲကျီဝဲဒၣ်သ့ၣ်ဖးဒိၣ်တထူၣ်န့ၣ်နီၤ. နီၣ်ထိၣ်ကံၢ်ဘီန့ၣ် အဝဲကျီပာ်တရံးဝဲဒၣ်သ့ၣ်ဖးဒိၣ်တထူၣ်န့ၣ် ခီၣ်ထံးန့ၣ် ကျီဝဲဒၣ်ထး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  ကျီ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  တၢ်သ့ၣ်ဖးဒိၣ်ဒီတထူၣ်ညါလီၤန့ၣ် ကျီတဃဲၤတမ့ၢ်တၢ်ညီယံၤဘၣ်နီၤ. အဝဲကျီကျီဝဲဒၣ်လီၤဒီးကွၢ်ဝဲဒၣ်ပၢၢ်ဒီးသ့ၣ်ဖးဒိၣ်တထူၣ်ဒီးကျီတတဲာ်ထီၣ်ထီၣ်လဲၣ်. အဝဲကျီကျီဝဲလီၤအိၣ်ဘှံး အိၣ်ဘှံးလီၤဒီးအဝဲကျီဒီး အဝဲကျီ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 အိၣ်ဘှံးလီၤဒီးအီထံအီနိအိၣ်ဘှံးအိၣ်သါကွၢ်ဝဲဒၣ်ပှၤတၢ်ကတဲာ်လီၤနီၤ. ဒီးအဝဲကျီဝဲဒၣ်ခံဝီ ဒွးဝဲဒၣ်ဒီးကကျီဝဲဒၣ်သၢဝီလီၤ. ကကျီဝဲဒၣ်ကတၢၢ်တဝီန့ၣ်ဒီး ကကျီဝဲဒၣ်တုၤတဲာ်လီၤသ့ၣ်ဖးဒိၣ်တခိၣ်န့ၣ်. ဒီးကျီဝဲဒၣ်လၢသၢဝီတဝီဘျီဒုန့ၣ်န့ၣ် နီၣ်ထိၣ်ကံၢ်ဘီန့ၣ် ကျီဝဲဒၣ်ကျီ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 ဝဲဒၣ်သၢဝီတဝီပှဲၤထီၣ်လီၤဒီး သ့ၣ်ဖးဒိၣ်တခိၣ်န့ၣ် လီၤကူၣ်တိၤဖျၣ်နီၤနီၤ. ကျီဝဲဒၣ်သ့ၣ်ဖးဒိၣ်တခိၣ်န့ၣ် တုၤလၢလီၤကူၣ်ဘျီဒုန့ၣ်န့ၣ် တပျဲန့ၣ် အဝဲလဲၤကွၢ်ဝဲဒၣ်လၢသ့ၣ်ဖးဒိၣ်တထူၣ်န့ၣ် လီၤကူၣ်အခိၣ်ကၠီၤလီၢ်န့ၣ် လၢအိၣ်ဝဲဒၣ်ဒီးထိၣ်လွံၢ်အကသွံလီၢ်န့ၣ်. ဒီးလဲၤကွၢ်ဝဲဒၣ်ဘျီန့ၣ် ထံၣ်ဝဲဒၣ်လၢထိၣ်လွံၢ်ဒ်အိၣ်လၢသ့ၣ်ဖးဒိၣ်တထူၣ်န့ၣ်အခံန့ၣ် အိၣ်ဒီးဒံၣ်ခံဖျၢၣ်လၢအကသွံပူၤန့ၣ်. အိၣ်ဒီးဒံၣ်ခံဖျၢၣ်လီၤဒုန့ၣ်န့ၣ် အဝဲလဲၤကွၢ်ဝဲဒၣ်ဒီးထိၣ်လွံၢ်ဒံၣ်ခံဖျၢၣ်န့ၣ် ဂ့ၤဂ့ၤဝါဝါလီၤ တသဲၣ်ဖးတဘၣ်ဒိဘၣ်ထံးနီတစဲးဘၣ်န့ၣ်. ဒီးထိၣ်လွံၢ်အဒံၣ်ခံဖျၢၣ်န့ၣ်န့ၣ် အဝဲဟံးလီၤန့ၢ်ဝဲဒၣ် အဝဲဟံးလီၤန့ၢ်ဝဲဒၣ်ဘျီဒုန့ၣ်န့ၣ် အဝဲကွၢ်ဝဲဒၣ်ဒီးထိၣ်လွံၢ်ဒံၣ်ခံဖျၢၣ်အံၤဒီးဂ့ၤဝါကနၣ်လီၤမး. ဒီးဖီန့ၣ်န့ၣ် အဝဲပာ်လီၤက့ၤဝဲဒၣ်လၢအကသွံပူၤဃဲ, ဝဲဆိကမိၣ်လီၤဝဲဒၣ်လၢအသးပူၤ ဒီးတၢ်အံၤ ပှၤကစၢ်တဲဘၣ်ယၤလၢထိၣ်လွံၢ်ဒံၣ်ခံဖျၢၣ်မၢယက့ၤကၠီၤ, တၢ်မ့ၢ်ယကဘၣ်မၤဒ်လဲၣ်န့ၣ်. ဒီးဖဲလၢအဝဲဆိကမိၣ်ဒၣ်ဆၢကတီၢ်န့ၣ်န့ၣ် ထိၣ်လွံၢ်အဒံၣ်လၢအဝဲတဖျၢၣ်န့ၣ်န့ၣ် အဝဲဟဲပိၢ်ဖးလီၤနၤလီၤ. ဟဲတဲဖးလီၤဘျီဖျါဘျီန့ၣ်န့ၣ် လၢအကိာ်ပူၤန့ၣ်န့ၣ် အိၣ်ဝဲဒၣ်ဒီးပသံးတဘိ, ဒီးအကိာ်ပူၤန့ၣ် အိၣ်ဝဲဒၣ်ဒီးပသံးတဘိနၤဧၢနီၤ. ဒီးဖဲန့ၣ်ဘျီန့ၣ် နီၣ်ထိၣ်ကံၢ်ဘီန့ၣ် ကွၢ်ဝဲဒၣ်ဒီး ထိၣ်လွံၢ်အဒံၣ်ဒီးတဲဖးလီၤဒီးဟဲဖျိးလီၤလၢပသံးတဘိ, တၢ်မ့ၢ်ပသံးမနုၤလဲၣ်နီၤ. ပသံးတဘိန့ၣ်န့ၣ် အမဲာ်ချံန့ၣ် အိၣ်ဝဲဒၣ်ဒီးလၢၢ်လါတဖျၢၣ်နၤ, ဒီးလၢၢ်တဖျၢၣ်န့ၣ် အလါလီၤန့ၣ် ကပြုၢ်ကပြီၤနီၤ, ဃံဃံလၤလၤဂ့ၤမး, အိၣ်ဒီးတၢ်ကပြုၢ်ကပြီၤဂ့ၤမး. ဒီးဖဲန့ၣ်ဘျီန့ၣ် နီၣ်ထိၣ်ကံၢ်ဘီန့ၣ် ဖီၣ်လီၤဝဲဒၣ် ပသံးတဘိန့ၣ်ဘျီန့ၣ် တဖျီၣ်လီၤဝဲဒၣ်လၢအစုဒံးဘၣ်နီၤ, ဖီၣ်ကွၢ်ဝဲဒၣ်ဝဲန့ၣ်. ဒီးအိၣ်ဒီးတကၠိဖိလီၤဒုန့ၣ်န့ၣ် ထိၣ်လွံၢ်အဒံၣ်လၢအဂၤတဖျၢၣ်န့ၣ် ဟဲတဲဖးလီၤဒီး ဟဲတဲဖးလီၤဘျီန့ၣ်န့ၣ် ဟဲဖျိးဝဲဒၣ်လၢထိၣ်လွံၢ်တဘ့ၣ်နၤ, ဟဲဖျိးလီၤဝဲဒၣ်လၢထိၣ်လွံၢ်ဖိတဘ့ၣ်. ဒီးဖဲန့ၣ်ဘျီဒုန့ၣ်န့ၣ် ဟဲဖျိးလီၤလၢထိၣ်လွံၢ်ဖိတဘ့ၣ်လီၤန့ၣ် တကၠိဖိလီၤန့ၣ် ထိၣ်လွံၢ်ဖိတဘ့ၣ်န့ၣ် ဟဲဒိၣ်လီၤလၢ ကပျၢ်ကယၢ်န့ၣ် ဟဲဒိၣ်လီၤဝဲဒၣ်တဘျီဃီလီၤ. ဒီးဟဲဒိၣ်လီၤဝဲဒၣ်တဘျီဃီလီၤဒုန့ၣ်န့ၣ် နီၣ်ထိၣ်ကံၢ်ဘီန့ၣ် ကွၢ်ဝဲဒၣ်အ့ၣ်အ့ၣ်ဒီး ထိၣ်လွံၢ်တဘ့ၣ်ဒီးဒိၣ်လီၤချ့တရးလံနၤ. ဒီးထိၣ်လွံၢ်တဘ့ၣ်န့ၣ်န့ၣ် တုၤလၢဝဲဒိၣ်လီၤဘျီဒုန့ၣ်န့ၣ် ဝဲတဲဘၣ်န့ၢ်ဝဲဒၣ်နီၣ်ထိၣ်ကံၢ်ဘီန့ၣ် ဖိသၣ်မုၣ်ဖိဧၢ, အဝဲဒၣ်ပသံးလၢနဖီၣ်ဃာ်တဘိအံၤန့ၣ် မ့ၢ်ဒၣ်နတၢ်လီၤ. ဒီးပသံးလၢနဖီၣ်ဃာ်တဘိအံၤန့ၣ် နကဘၣ်က့ၤကၠီၤ နကဘၣ်ဟံးပာ်ဃာ်လၢနတၢ်အိၣ်မူပူၤတကၠိလၢနတၢ်အိၣ်မူပူၤ, ဒီးပသံးတဘိအံၤန့ၣ် နကဘၣ်ဖျီၣ်ထီၣ်လၢနစု, ဒီးပသံးတဘိအံၤန့ၣ် နမ့ၢ်ဖျီၣ်ထီၣ်လၢနစုလံဘျီန့ၣ် မုၢ်နံၤတနံၤဖဲလၢနဖျီၣ်လီၤပသံးတဘိအံၤလၢနစုလံန့ၣ်န့ၣ် နကကဲထီၣ်ဝဲဒၣ်နီၢ်ပၤမုၣ်လီၤ. နကကဲထီၣ်ဝဲဒၣ်နီၢ်ပၤမုၣ် နကမ့ၢ်ဝဲဒၣ်ပိာ်မုၣ်ဖိလၢဃံဃံလၤလၤတဂၤလီၤ. ဒီးနမ့ၢ်တဖျီၣ်လီၤအီၤဘၣ်ခီဒုန့ၣ်န့ၣ် နမ့ၢ်ပာ်ဃာ်လၢနအိၣ်န့ၣ်န့ၣ် ဖဲလၢနမ့ၢ်ယၢၤထီၣ်ဘၣ် တမံၤလၢ်လၢ် နမ့ၢ်ဃ့တၢ်တမံၤလၢ်လၢ်န့ၣ်န့ၣ် ပသံးတဘိအံၤန့ၣ် ကဟ့ၣ်နၤတၢ်ဂ့ၤတၢ်ဝါဒီးနကထံၣ်ဘၣ်တၢ်တမံၤလၢ်လၢ်ဖဲလၢနဃ့အီၤန့ၣ် ကဟဲတုၤအိၣ်နၤလီၤ. ဒီးနီၣ်ထိၣ်ကံၢ်ဘီန့ၣ် ကနၣ်ဝဲဒၣ်ထိၣ်ဖိတဘ့ၣ်တဲအီၤဒၣ်ညါန့ၣ်လီၤ, ထိၣ်လွံၢ်တဘ့ၣ်န့ၣ်တဲအီၤဒၣ်ညါလီၤန့ၣ် လီၤဆီလၢအဂီၢ်နၤ. နီၣ်ထိၣ်ကံၢ်ဘီန့ၣ် တဲန့ၢ်ဝဲဒၣ်ထိၣ်တဘ့ၣ်န့ၣ်န့ၣ် ဒီးထိၣ်ဖိဧၢ, နတဲယၤပသံးတဘိအံၤဒီး မ့ၢ်ဒၣ်ယတၢ်လီၤဒီး မ့ၢ်ယကဘၣ်မၤဒ်လဲၣ်တၢ်အံၤ, မ့ၢ်ယကဘၣ်က့ၤကၠီၤပာ်ဃီၤလၢယအိၣ်, ယကဘၣ်ပာ်ဃီၤတစိၤလၢယတၢ်အိၣ်မူလီၤဧါ, မ့တမ့ၢ်ဘၣ်ဟီဒုန့ၣ်န့ၣ် ယကဘၣ်ဟ့ၣ်ခီဟ့ၣ်နီၤဆူပှၤဂၤ ဒီးထိၣ်လွံၢ်တဘ့ၣ်န့ၣ်န့ၣ် တဲဘၣ်နီၣ်ထိၣ်ကံၢ်ဘီန့ၣ်, နီၣ်ထိၣ်ကံၢ်ဘီဧၢ, ပသံးတဘိအံၤန့ၣ် နတဘၣ်လိၣ်ဟ့ၣ်ပှၤဂၤနီတဂၤဘၣ်. နဆါအီၤတန့ၢ်ဘၣ်, နဟ့ၣ်ပှၤဂၤတန့ၢ်ဘၣ်, နကဘၣ်ပာ်ဃာ်လၢနအိၣ်လီၤ. မုၢ်တနံၤဖဲလၢ နမ့ၢ်ဖျီၣ်ထီၣ်ပသံးတဘိအံၤလံန့ၣ်န့ၣ် ဖဲန့ၣ်န့ၣ် နကကဲထီၣ်ဘၣ် နီၢ်ပၤမုၣ်လီၤတံၢ်လီၤ. ဒီးနဟံၣ်ဖိဃီဖိန့ၣ် ကအိၣ်ဘၣ်က့ၤမုာ်မုာ်ခုၣ်ခုၣ်ဖဲလၢနဖျီၣ်လီၤဘၣ်ပသံးတဘိအံၤန့ၣ်လီၤ. ဒီးဖဲန့ၣ်ဘျီန့ၣ် နီၣ်ထိၣ်ကံၢ်ဘီန့ၣ်ဒီး ပာ်ဃာ်ဝဲဒၣ်လၢအသးပူၤဃဲး ဒ်ထိၣ်လွံၢ်တဘ့ၣ်န့ၣ်တဲအီၤအသိးန့ၣ်ဒီး အဝဲဟံးပာ်ဝဲဒၣ်ထိၣ်လွံၢ်တဘ့ၣ်န့ၣ်တၢ်ကတိၤ, ဒီးတုၤလၢထိၣ်လွံၢ်တဘ့ၣ်န့ၣ်တဲအီၤယါန့ၣ်ဝံၤလီၤန့ၣ် ထိၣ်လွံၢ်တဘ့ၣ်န့ၣ်တဲန့ၢ်နီၣ်ထိၣ်ကံၢ်ဘီန့ၣ်, ဖိသၣ်မုၣ်ဖိဧၢ, ခဲကနံၣ်အံၤဒုး ယကလဲၤဆူယတၢ်လီၢ်လၢယတၢ်ဘၣ်လဲၤအိၣ်လီၤ. ခဲန့ၣ်ဒီးတနံၤဒီးဆူညါန့ၣ် ပသံးတဘိအံၤပာ်ဃာ်ဂ့ၤဂ့ၤဒီးက့ၤကၠီၤက့ၤလၢနအိၣ်, မ့မ့ၢ်ယၤဒုး ယကဘၣ်လဲၤလၢတၢ်လီၢ်လၢ ယကဘၣ်လဲၤအလီၢ်လီၤ. ဒီးဖဲန့ၣ်ဘျီဒုန့ၣ်န့ၣ် ထိၣ်လွံၢ်တဘ့ၣ်န့ၣ်ဒီး ယူၤက့ၤဝဲဒၣ်လၢပှၢ်ဖးဒိၣ်ပူၤ. ဒီးဖဲန့ၣ်ဘျီန့ၣ် နီၣ်ထိၣ်ကံၢ်ဘီန့ၣ် ဆိကမိၣ်ဒၣ်တယာ်တၢ်တဘၣ်လၢၤဘၣ်. တၢ်အံၤဒုးကဘၣ်မၤဒ်လဲၣ်နၤ, ပသံးတဘိအံၤဒုး ယန့ၢ်ဘၣ်လံဒုး ယကဘၣ်မၤက့ၤကျဲဒ်လဲၣ်. ဒ်လဲၣ်ဂ့ၤဒ်လဲၣ်ဂ့ၤခီဒုန့ၣ်န့ၣ် ဒ်ထိၣ်လွံၢ်တဘ့ၣ်တဲယၤအသိးဒုဒီး ယကဘၣ်မၤဒ်ထိၣ်လွံၢ်တဘ့ၣ်တဲယၤအသိးလီၤ. ဖဲန့ၣ်ဘျီန့ၣ် နီၣ်ထိၣ်ကံၢ်ဘီန့ၣ် အဝဲဟံးလီၤန့ၢ်ဝဲဒၣ်ပသံးတဘိန့ၣ်လီၤဒီး ပၢနုာ်ဃီၤဝဲဒၣ်လၢအထၢၣ်ပူၤဃဲး. ပၢနုာ်ဝဲဒၣ်လၢအထၢၣ်ပူၤဝံၤလီၤန့ၣ် တဖျါညါန့ၣ်လီၤဒီး အဝဲဝံၤလီၤဝဲဒၣ်အထၢၣ်အမီၤဒီးကု ဒီးကၠီၤလီၤဝဲဒၣ်ဒီးအချံၣ်မနုၤမတၤဝံၤလီၤဒီး အဝဲဟဲက့ၤ ဒီးအဝဲဟဲက့ၤဘျီဒုန့ၣ်န့ၣ် အဝဲဟဲက့ၤ ဟဲက့ၤ ဟဲက့ၤ ဟဲက့ၤလီၤန့ၣ်ဒီး ဟဲက့ၤတုၤဝဲဒၣ်လၢထံကျိနံၤလံ. ဟဲက့ၤတုၤဝဲဒၣ်လၢထံကျိနံၤလီၤန့ၣ် အဝဲတထံၣ်ဝဲဒၣ်ဂုၢ်ပယိၤတဘိန့ၣ်လၢၤဘၣ်. ဒီးဖဲန့ၣ်လီၤန့ၣ် အဝဲဟးလူၤဃုကိးဝဲဒၣ်နီၤ, ဟးလူၤဃုကိးဝဲဒၣ် ဝၢဖံ, ဝၢဖံ, ဒီးဟးလူၤဃုကိးဒၣ်ဒီးတထံၣ်ဝဲဒၣ်လၢၤဘၣ်နီၤ. ဒီးတၢ်အံၤဒီးမ့ၢ်ကဘၣ်မၤဒ်လဲၣ်နၤ, ဖံသးပှၢ်တဂၤဒီးတဲယၤလၢကအိၣ်ခိးယၤဖဲအံၤ, ဒီးတဲယၤလၢယမ့ၢ်က့ၤန့ၣ်ဒီးကက့ၤဆှၢယၤ, ဒီးခဲဒီးယဟဲက့ၤတုၤလံဖံသးပှၢ်တဂၤ ယတထံၣ်အီၤလၢၤ မ့ၢ်ယကဘၣ်မၤဒ်လဲၣ်. ဒီးနီၣ်ထိၣ်ကံၢ်ဘီန့ၣ် အဝဲလူၤဃုကိး လူၤဃုကိး ဃုကိးလီၤန့ၣ် ဖံသးပှၢ်တဂၤန့ၣ် အိၣ်ခိးလၢသ့ၣ်ဖးဒိၣ်ထူၣ်ခီၣ်ထံးန့ၣ် ဖံသးပှၢ်န့ၣ် မံကမၣ်ဘၣ်သးဃဲဃဲဃဲ. ဒီးဖဲန့ၣ်ဘျီန့ၣ် နီၣ်ထိၣ်ကံၢ်ဘီန့ၣ် လဲၤကွၢ်ဝဲဒၣ်လၢသ့ၣ်ဖးဒိၣ်ထူၣ်ခီၣ်ထံးန့ၣ် ထံၣ်ဝဲဒၣ်လၢဖံသးပှၢ်တဂၤန့ၣ် ပကတဲ အိၣ်ခိးဝဲဒၣ်နီၣ်ထိၣ်ကံၢ်ဘီန့ၣ် မံကမၣ်ဘၣ်သးတကဲလၢၤယါနီၤ. ဖဲန့ၣ်ဘျီန့ၣ် နီၣ်ထိၣ်ကံၢ်ဘီန့ၣ် လဲၤကိးပၢလီၤဝဲဒၣ်ဖံသးပှၢ်တဂၤန့ၣ် လဲၤထိၣ်တရူးဝဲဒၣ်စု ဝဲဖံ, ဖံ, ယဟဲက့ၤတုၤလံဖံ. ဒီးဖဲန့ၣ်ဘျီန့ၣ် ဖံသးပှၢ်တဂၤန့ၣ် နီၣ်လီၤက့ၤသးလီၤန့ၣ်ဒီး ဃိးဆၢထၢၣ်, အီ တၢ်လံၤမုၣ်, နဟဲက့ၤတုၤလံဧါ. ဖံအိၣ်ခိးနၤထံၣ် ဖံဘိကမံကမၣ်ဖးထီဘၣ်သးဟီဒီး ဖံဆိကမိၣ်သးလၢမ့ၢ်နကမံတီၢ်ကၢၢ်လိၤလံန့ၣ်ခီ ဒီးနီၣ်ထိၣ်ကံၢ်ဘီဒီးတဲဘၣ်န့ၢ်ဖံသးပှၢ်န့ၣ် ဒီးမံတီၢ်ဝဲလဲၣ် ဒီးတၢ်ပလဲၤတၢ်လၢန့ၣ် ဒီးနသ့ၣ်တခိၣ်န့ၣ် ဘၣ်ကျီထံၣ်ဖးယံၤဖးထၢဒီးသ့ၣ်ဖးဒိၣ်ဒီတခိၣ်ညါ, မ့ၢ်ကျီဒီးဘၣ်ဖးယံၤဖးထၢဒီးတၢ်ကျီလိၤလိၤကတဲာ်ယဲၢ်. ဖဲန့ၣ်ဘျီန့ၣ် နီၣ်ထိၣ်ကံၢ်ဘီန့ၣ် တဲန့ၢ်ဝဲဒၣ်ဖံသးပှၢ်န့ၣ်, ဖံနတဲနကက့ၤဆှၢယၤမ့ၢ်ဧါ, လၢယကက့ၤလီၤ လၢယကက့ၤက့ၤလၢထံဝၢ်လီၤ နမ့ၢ်တက့ၤဆှၢယၤဘၣ်ဒီး ယက့ၤတဘၣ်လၢၤဘၣ်. ဒီးပကတဲပှၢ်ကစၢ်ဖံသးပှၢ်န့ၣ် တဲဘၣ်ဝဲဒၣ်နီၣ်ထိၣ်ကံၢ်ဘီန့ၣ်, ဒီးနလဲၤန့ၣ် နန့ၢ်ဘၣ်ထိၣ်ဒံၣ်ယဲၢ်ဧါ. ဒီးယန့ၢ်ဘၣ်မၢ်ဖံ ယန့ၢ်ဘၣ်ထိၣ်ဒံၣ်ခံဖျၢၣ်လၢာ်လီၤမၢ်. ဒီးနန့ၢ်ဘၣ်ထိၣ်ဒံၣ်ဒီး နပျးဘၣ်ဖံတထံၣ်မၢ် ဖံကကွၢ်ပျးဘၣ်ဒံး. ဒီးနီၣ်ထိၣ်ကံၢ်ဘီန့ၣ် အဝဲထုးလီၤပျးဝဲဒၣ်ဖံသးပှၢ်န့ၣ်လၢပသံးတဘိ. ဒီးဖဲန့ၣ်ဘျီန့ၣ် ဖံသးပှၢ်န့ၣ် တဲန့ၢ်နီၣ်ထိၣ်ကံၢ်ဘီန့ၣ်, ဒီးတၢ်လံၤမုၣ်ဒီးနလဲၤလၢပှၢ်ပူၤဒီး ယဆိကမိၣ်သးလၢနကန့ၢ်ထိၣ်ဒံၣ်နန့ၢ်လၢပသံးတဘိ နတၢ်န့ၣ်လိၣ်သးဒ်လဲၣ်. နီၣ်ထိၣ်ကံၢ်ဘီန့ၣ် တဲန့ၢ်ဝဲဒၣ်ဖံသးပှၢ်န့ၣ်, ဖံသးပှၢ်ဧၢ, အဝဲယလဲၤလၢပှၢ်ပူၤန့ၣ် ထိၣ်ဒံၣ်ခံဖျၢၣ်န့ၣ်န့ၣ် အဝဲတဖျၢၣ်န့ၣ် အပိၢ်ဖးလီၤဘျီန့ၣ် ဟဲဖျိးလီၤလၢပသံးတဘိ. မ့မ့ၢ်လၢအဝဲတဖျၢၣ်အီၤန့ၣ်န့ၣ် အဝဲတဲဖးလီၤန့ၣ်န့ၣ် အဝဲဟဲဖျိးလီၤဝဲဒၣ်လၢထိၣ်လွံၢ်တဘ့ၣ်. ဒီးထိၣ်လွံၢ်တဘ့ၣ်န့ၣ်န့ၣ် အဝဲတဲဘၣ်ယၤလၢပသံးတဘိအံၤန့ၣ် မ့ၢ်ယက့ၤစီၤပၤဂၤဂ့ၤဂ့ၤ ယတဘၣ်လိၣ်ဟ့ၣ်ပှၤနီတဂၤဘၣ် ထိၣ်လွံၢ်တဘ့ၣ်န့ၣ်တဲဘၣ်ယၤ. ဒီးပသံးတဘိအံၤန့ၣ် ယမ့ၢ်ဖျိးလီၤလံဘျီန့ၣ်န့ၣ် ယကကဲထီၣ်ဝဲဒၣ်နီၢ်ပၤမုၣ် ပသံးတဘိအံၤ ဖဲလၢယဖျိးလီၤမုၢ်နံၤတနံၤဖဲန့ၣ် ယကကဲထီၣ်ဘၣ်နီၢ်ပၤမုၣ်လီၤ အဝဲတဲယၤဒ်န့ၣ်. အဃိသတးန့ၣ်န့ၣ် ဖံထိၣ်တဘ့ၣ်န့ၣ် တုၤလၢအဝဲတဲယၤဝံၤလီၤန့ၣ် အဝဲယူၤက့ၤလၢပှၢ်ပူၤ အဝဲလီၤမၢ်က့ၤ. ဖဲန့ၣ်ဘျီန့ၣ် ဖံသးပှၢ်တဂၤန့ၣ်န့ၣ် တဲဘၣ်န့ၢ်ဝဲဒၣ်နီၣ်ထိၣ်ကံၢ်ဘီန့ၣ်, မ့မ့ၢ်ကန့ၣ်ဂ့ၤလံ တၢ်လံၤမုၣ် ပသံးတဘိအံၤန့ၣ် ပၤဂၤဂ့ၤဂ့ၤနီၤ. အဝဲဒၣ်ပသံးတဘိန့ၣ် တဘၣ်လိၣ်ဟ့ၣ်ပှၤဂၤနီတဂၤတဂ့ၤ. ပသံးတဘိအံၤန့ၣ် နမ့ၢ်ဟ့ၣ်ပှၤဂၤဒုးတကဲထီၣ်ဘၣ်. ဒီးဖဲန့ၣ်ဘျီဒုန့ၣ်န့ၣ် နီၣ်ထိၣ်ကံၢ်ဘီန့ၣ် တုၤလၢဖံသးပှၢ်တဂၤန့ၣ် တဲဘၣ်ကန့ၣ်ဘျီဒီး အဝဲတဲန့ၢ်ဖံသးပှၢ်န့ၣ်, မ့ၢ်ဖံယကပၤဂၤဂ့ၤဂ့ၤလီၤ. ခဲကနံၣ်ဒုးဖံနကဘၣ်က့ၤဆှၢယၤလၢထံဝၢ်လီၤ. နမ့ၢ်တက့ၤဆှၢယၤဘၣ်ဒီး ယက့ၤတသ့လၢၤဘၣ်. လၢဟံၣ်ဒုးယမိၢ်ယပၢ်ဒုးအိၣ်ခိးယၤလံ. မ့ၢ်ယမိၢ်ယပၢ်ဒုးသူၣ်ကိၢ်သးဂီၤဒၣ်လၢယဂီၢ်ထဲလဲၣ်ထဲလီၢ်ဒီး ယတသ့ၣ်ညါလၢၤဘၣ်. ဒီးဖဲန့ၣ်ဘျီန့ၣ် ဖံသးပှၢ်တဂၤဒီးတဲဘၣ်န့ၢ်နီၣ်ထိၣ်ကံၢ်ဘီန့ၣ်, အၢယၤ ဒီးမ့မ့ၢ်ကန့ၣ်ဒီးကန့ၣ် နမ့ၢ်ဘၣ်က့ၤလၢဟံၣ်ဒီးဖံကက့ၤဆှၢနၤလီၤ. ဒီးဖဲန့ၣ်ဘျီန့ၣ် ပကတဲပှၢ်ကစၢ်ဖံသးပှၢ်တဂၤန့ၣ် လိၣ်ထီၣ်က့ၤသးလၢဂုၢ်ပယိၤဒီးနၤနီၤ. အဝဲလိၣ်ထီၣ်က့ၤသးလၢဂုၢ်ပယိၤလီၤဒီး အဝဲတဲန့ၢ်ဝဲဒၣ်နီၣ်ထိၣ်ကံၢ်ဘီန့ၣ်, တၢ်လံၤမုၣ်ဧၢ, ထီၣ်လၢဖံပျိခိၣ်အံၤ, ဖံကက့ၤဆှၢနၤလၢထံဝၢ်လီၤ. ဖဲန့ၣ်ဘျီန့ၣ် နီၣ်ထိၣ်ကံၢ်ဘီန့ၣ် အဝဲဒၢးလီၤဝဲဒၣ်လၢဂုၢ်ပယိၤဘိန့ၣ်အခိၣ်လီၤဒီး ဂုၢ်ပယိၤဘိန့ၣ်က့ၤဆှၢက့ၤဝဲဒၣ်နီၣ်ထိၣ်ကံၢ်ဘီလၢထံကျိဝၢ်န့ၣ် ဒီးဂုၢ်ပယိၤဘိန့ၣ်က့ၤဆှၢက့ၤဝဲဒၣ်နီၣ်ထိၣ်ကံၢ်ဘီလၢထံကျိဝၢ်ဘျီဒုန့ၣ်န့ၣ် တဖျဲညါန့ၣ်န့ၣ် နီၣ်ထိၣ်ကံၢ်ဘီန့ၣ်က့ၤတုၤလၢထံဝၢ်လီၤဒီး တဲဘၣ်န့ၢ်ဝဲဒၣ်ဂုၢ်ပယိၤဘိန့ၣ်, ဖံသးပှၢ်ဧၢ, တၢ်ဘျုးတၢ်ဖှိၣ်ဒိၣ်မးလၢနလဲၤဆှၢက့ၤဆှၢယၤလၢထံဝၢ် ခဲကနံၣ်ဒုးယကဘၣ်က့ၤလၢယဟံၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလၢနဟ့ၣ်ယၤတၢ်ဂ့ၤတၢ်ဝါလၢနတဲပၠးဘၣ်ယၤလၢတၢ်ဂ့ၤတၢ်ဝါလၢယကဒိးန့ၢ်ဘၣ်အဂီၢ် ခဲန့ၣ်ဒုး ယကဟ့ၣ်နၤတၢ်ဘျုးတၢ်ဖှိၣ်လၢအဂုၤအဂၤဒုးတအိၣ်ဘၣ်, ထဲတမံၤဒုးယဟ့ၣ်နၤသ့ဒုးမ့ၢ်ဒၣ်တၢ်ဘျုးလီၤ. ဒီးဖံသးပှၢ်တဂၤန့ၣ်န့ၣ် ဒီးအဝဲတဲဘၣ်န့ၢ်ဝဲဒၣ်နီၣ်ထိၣ်ကံၢ်ဘီန့ၣ်, တဘၣ်တၢ်နီတမံၤဘၣ် တၢ်လံၤမုၣ်, ခဲဒုးဒီး ဖံဟ့ၣ်ဘၣ်နၤတၢ်ဂ့ၤတၢ်ဝါ ဖံမၤဘူၣ်ဘၣ်နၤလၢ တၢ်ဂ့ၤတၢ်ဝါ ဖံတိစၢၤမၤစၢၤဘၣ်နၤန့ၣ် သးမုာ်လီၤ. ခဲကနံၣ်ဒုးဒီး နတၢ်လဲၤအိၣ်နတၢ်က့ၤအိၣ်ဒီးနက့ၤအီၤ, ဒီးပကထံၣ်လီၤက့ၤသးလၢခါဆူညါနီၤ. ဒီးဖဲန့ၣ်ဘျီဒုန့ၣ်န့ၣ် နီၣ်ထိၣ်ကံၢ်ဘီန့ၣ် အဝဲစံးဘျုးစံးဖှိၣ်က့ၤဝဲဒၣ် ဖံသးပှၢ်လၢလိၣ်လီၤသးလၢဂုၢ်ပယိၤတဘိန့ၣ်န့ၣ်, စံးဘျုးစံးဖှိၣ်က့ၤဝဲဒၣ်ဝံၤဘျီဒုန့ၣ်န့ၣ် လီၤအဝဲတဲန့ၢ်ဂုၢ်ဖးဒိၣ်ပယိၤတဘိန့ၣ်, ယကက့ၤလီၤဖံဧၢနီၤ, ထံၣ်လီၤသးလၢခါဆူညါ. ဖဲန့ၣ်ဘျီန့ၣ် နီၣ်ထိၣ်ကံၢ်ဘီန့ၣ်ဒီး အဝဲစံးဘျုးစံးဖှိၣ်အသးဒီးဖံသးပှၢ်တဂၤန့ၣ်ဝံၤလီၤဒီး အဝဲက့ၤနီၤ. ဒီးနီၣ်ထိၣ်ကံၢ်ဘီန့ၣ် အဝဲက့ၤက့ၤဝဲဒၣ်လၢအဟံၣ်ဘျီဒီး အဝဲက့ၤတုၤဝဲဒၣ်လၢအဟံၣ်ဘျီဒီး မ့မ့ၢ်အမိၢ်ပၢ်ဒုန့ၣ်န့ၣ် အိၣ်ခိးလီၤအခိၣ်လံနီၤ. နီၣ်ထိၣ်ကံၢ်ဘီအမိၢ်ပၢ်န့ၣ် အိၣ်ခိးဝဲဒၣ်အဖိမုၣ်နီၣ်ထိၣ်ကံၢ်ဘီအခိၣ်န့ၣ် မ့ၢ်အဖိမုၣ်တဂၤဟဲက့ၤကတုၤဆံးယံာ်ဆံးမီၢ်လဲၣ် အိၣ်ခိးဝဲဒၣ်ဒီးအဖိမုၣ်န့ၣ် ဒီးပကတဲနီၣ်ထိၣ်ကံၢ်ဘီအမိၢ်ပၢ်န့ၣ် အိၣ်ခိးကွၢ်လၢ်ဝဲဒၣ်အဖိမုၣ်နီၣ်ထိၣ်ကံၢ်ဘီန့ၣ် မ့ၢ်ကဟဲက့ၤတုၤဆံးယံာ်ဆံးမီၢ်လဲၣ်ဘျီဒီး ကွၢ်ဝဲဒၣ်လၢဟံၣ်မဲာ်ညါန့ၣ် ဖဲန့ၣ်ဘျီဒုန့ၣ်န့ၣ် ထံၣ်ကၠိဝဲဒၣ်လၢနီၣ်ထိၣ်ကံၢ်ဘီန့ၣ်ဟဲက့ၤလံ. နီၣ်ထိၣ်ကံၢ်ဘီအဖိမုၣ်န့ၣ် ပကတဲအဖိမုၣ်နီၣ်ထိၣ်ကံၢ်ဘီန့ၣ်ဟဲက့ၤ ဘျီဒီးအဝဲသ့ၣ်ထံၣ်ဝဲဒၣ်လၢသူၣ်ခုသးခု, ဒီးလၢနီၣ်ထိၣ်ကံၢ်ဘီန့ၣ်န့ၣ် ဟဲက့ၤလၢယံာ်လီၤဒီးကွၢ်ကၠိဝဲဒၣ်အမိၢ်ပၢ်န့ၣ် အိၣ်ခိးလီၤအခိၣ်လၢဟံၣ်မဲာ်ညါန့ၣ် အိၣ်အမိၢ်ပၢ်ခံဂၤန့ၣ် ဆ့ၣ်နီၤအိၣ်သဃဲၤဒဲး အိၣ်ခိးကွၢ်ဝဲဒၣ်အဖိမုၣ်နီၣ်ထိၣ်ကံၢ်ဘီန့ၣ် ဒီးတုၤလၢနီၣ်ထိၣ်ကံၢ်ဘီန့ၣ် က့ၤတုၤလၢဟံၣ်ဘျီဒုန့ၣ်န့ၣ် အမိၢ်ပၢ်ဒုးသးခုလဲၤကူနီၤ. ဒီးအမိၢ်ပၢ်န့ၣ်သူၣ်ခုသးခုဘျီဒုန့ၣ်န့ၣ် အမိၢ်ပၢ်န့ၣ်တဲအ့ၣ်အ့ၣ် ဖိမုၣ်နီၢ်ဧၢ, မိၢ်မိၢ်ပၢ်ပၢ်အိၣ်ခိးကွၢ်လၢ်နခိၣ်လီၤ. မိၢ်မိၢ်ပၢ်ပၢ်ဆိကမိၣ်သးမ့ၢ်နလဲၤတၢ်အံၤဒီးမ့ၢ်နထံၣ်ဘၣ်တၢ်ကီတၢ်ခဲဧါ, မ့ၢ်နလဲၤဒီးမ့ၢ်နမၤယံာ်သးကလဲၤကလီၤ, မိၢ်ပၢ်သးသယုၢ်ဘၣ်နၤ, မိၢ်ပၢ်ဘၣ်ယိၣ်ဘၣ်ဘှီတၢ်လၢဘၣ်ကိၢ်ဘၣ်ဂီၤတၢ်နဂီၢ်ဒိၣ်မး. ဒီးဖဲန့ၣ်ဘျီန့ၣ် နီၣ်ထိၣ်ကံၢ်ဘီန့ၣ် အဝဲဟဲက့ၤတုၤလၢဟံၣ်လီၤဒီး အမိၢ်ပၢ်တဲန့ၢ်အီၤ ဖိမုၣ်နီၢ်, အိၣ်ဘှံးအိၣ်သါ ပာ်လီၤက့ၤနထၢၣ်နမီၤနကုဒီးနချံၣ်သ့ၣ်မနုၤမတၤခဲလၢာ်. ဖဲန့ၣ်ဘျီန့ၣ် နီၣ်ထိၣ်ကံၢ်ဘီန့ၣ် အဝဲပာ်လီၤက့ၤဝဲဒၣ်အထၢၣ်အမီၤဒီးအကုဒီးအဃဲးအကွၢ်ဒီးအချံၣ်မနုၤတၢ်လီၤ ဆ့ၣ်နီၤအိၣ်ဘှံးဃဲဃဲ. တဖျဲညါန့ၣ်န့ၣ် အမိၢ်ပၢ်န့ၣ်စံးဝဲအီၤန့ၣ်, ဖိမုၣ်နီၢ် နလဲၤဒၣ်ဒီး နလဲၤဒၣ်န့ၣ် မ့ၢ်နလဲၤတုၤဘၣ်မူးမူးနီၢ်နီၢ် နလဲၤတုၤဂ့ၤဂ့ၤဝါဝါယၤ, ဒ်သိးနတီၤပာ်အသိးန့ၣ် မ့ၢ်နလဲၤတုၤယၤ. ဒီးနီၣ်ထိၣ်ကံၢ်ဘီန့ၣ် တဲဘၣ်န့ၢ်အမိၢ်ပၢ်န့ၣ်, မိၢ် ယလဲၤတုၤဘၣ်ဂ့ၤဂ့ၤဝါဝါလီၤ. ဒ်ပှၤကစၢ်ဖံသးပှၢ်တဂၤန့ၣ် တဲယၤအသိးန့ၣ်ဒီး အဝဲန့ၣ် လဲၤဆှၢယၤဂ့ၤဂ့ၤဝါဝါ ဒီးလဲၤဆှၢဘၣ်ယၤလၢထံဝၢ်ဒီး ဒ်အဝဲတဲယၤလၢတၢ်ဂ့ၤတၢ်ဝါလၢယကဘၣ်လဲၤလၢသ့ၣ်ဖးဒိၣ်တထူၣ်န့ၣ်အိၣ်န့ၣ်ဒီး ယလဲၤတုၤဘၣ်ဂ့ၤဂ့ၤလီၤ. ဒီးဖဲန့ၣ်ဘျီန့ၣ် အမိၢ်ပၢ်န့ၣ်စံးဒီး ဖိမုၣ်နီၢ် နလဲၤတုၤလၢသ့ၣ်ဖးဒိၣ်တထူၣ်န့ၣ် အခီၣ်ထံးဒီးနတဲလၢ ဖံသးပှၢ်တဂၤန့ၣ် တဲနၤလၢနကဘၣ်လဲၤဟံးန့ၢ်ထိၣ်ဒံၣ်န့ၣ် မ့ၢ်နန့ၢ်ထိၣ်ဒံၣ်ယၤ နဟဲက့ၤကၠီၤထိၣ်ဒံၣ်ဖျၢၣ်ဖျၢၣ်ယၤ. ဒီးနီၣ်ထိၣ်ကံၢ်ဘီန့ၣ် တဲဘၣ်န့ၢ်အမိၢ်အပၢ်န့ၣ် ဒီးမိၢ် အဝဲထိၣ်ဒံၣ်ဒုး ဟဲက့ၤကၠီၤဒုး ဟဲက့ၤကၠီၤဒုး တၢ်ဂ့ၢ်န့ၣ်ကါအံၤမး မိၢ် ယကတဲပၠးဘၣ်နသု. ဒီးဖဲန့ၣ်ဘျီန့ၣ် နီၣ်ထိၣ်ကံၢ်ဘီန့ၣ် တဲပၠးဝဲဒၣ်အမိၢ်အပၢ်န့ၣ်လၢအတၢ်လဲၤတၢ်က့ၤအဂ့ၢ်အကျိၤ. မိၢ်ပၢ်ဧၢ, ခဲန့ၣ်ဒုး ယကတဲပၠးဘၣ်နသုကါအံၤမး လၢယတၢ်လဲၤအဂ့ၢ်အကျိၤန့ၣ်ကါအံၤ. ဒီးယလဲၤကျဲဒီတဘိညါန့ၣ်န့ၣ် ယလဲၤဘၣ်ဂ့ၤဂ့ၤလီၤ. ဒီးယလဲၤတုၤလၢထံကျိနံၤဘျီန့ၣ်န့ၣ် ဖဲန့ၣ်ဒီးယတိၢ်လိာ်သးဒီးဖံသးပှၢ်လီၢ်လီၢ်တဂၤန့ၣ် တုၤလၢယတိၢ်လိာ်သးဒီးဘျီဒုန့ၣ်န့ၣ် အဝဲန့ၣ်န့ၣ် အဝဲမၤစၢၤယၤလၢလဲၤဆှၢယၤလၢထံကျိဝၢ်, အဝဲလိၣ်လိာ်သးလၢဂုၢ်ပယိၤဖးဒိၣ်တဘိလီၤန့ၣ် အမၢယဒၢးလီၤအပျိခိၣ်လီၤဒီး အဝဲလဲၤဆှၢယၤလၢထံကျိဝၢ်ဒီး ဖဲန့ၣ်ဘျီန့ၣ် ယလဲၤဝဲဒၣ်လၢသ့ၣ်ဖးဒိၣ်တထူၣ်န့ၣ်အခီၣ်ထံး, ဒီးယလဲၤတုၤလၢသ့ၣ်ဖးဒိၣ်တထူၣ်ဘျီန့ၣ်န့ၣ် ယကျီတဲာ်ဝဲဒၣ်သ့ၣ်ဖးဒိၣ်တထူၣ်န့ၣ်ဝံၤလီၤန့ၣ် လၢသ့ၣ်ဖးဒိၣ်တထူၣ်အခိၣ်န့ၣ်န့ၣ် အိၣ်ဝဲဒၣ်ဒီးထိၣ်လွံၢ်ကသွံတကသွံ ဖဲန့ၣ်န့ၣ် အိၣ်ဝဲဒၣ်ဒီးထိၣ်ဒံၣ်ခံဖျၢၣ်ဘျီန့ၣ် ယထံၣ်ဝဲဒၣ်ထိၣ်ဒံၣ်ခံဖျၢၣ်န့ၣ်န့ၣ် ထိၣ်ဒံၣ်လၢအကျါတဖျၢၣ်န့ၣ် အဝဲဟဲပိၢ်ဖးလီၤန့ၣ်လၢအကိာ်ပူၤန့ၣ် ဟဲဖျိးလီၤလၢပသံးတဘိ, ဒီးမ့မ့ၢ်လၢထိၣ်ဒံၣ်လၢအဝဲတဖျၢၣ်န့ၣ်န့ၣ် ဟဲအိၣ်ဖျဲၣ်လီၤ ပကတဲဟဲဖးလီၤလၢထိၣ်လွံၢ်တဘ့ၣ်, ဒီးဖဲန့ၣ်ဘျီန့ၣ် ထိၣ်လွံၢ်တဘ့ၣ်န့ၣ်န့ၣ် တဲဘၣ်ယၤလၢပသံးတဘိအံၤန့ၣ် မၢယပာ်ဂၤဂ့ၤဂ့ၤ ယတဘၣ်လိၣ်ဟ့ၣ်ပှၤဂၤနီတဂၤဘၣ်, ဒီးယဆါအီၤတန့ၢ်ဘၣ်, ပသံးတဘိန့ၣ် ယကဘၣ်ပာ်ဃာ်လၢယအိၣ်တစိၤလၢယသးလီၤမိၢ်. ဒီးပသံးတဘိအံၤန့ၣ် အကဲဝဲဒၣ်ပသံးလၢအကမၤလဲၤထီၣ်လဲၤထီဝဲဒၣ်ပတၢ်အိၣ်မူ, ဒီးပသံးတဘိအံၤန့ၣ် မ့ၢ်ဝဲဒၣ်ပသံးဂ့ၤဝါအိၣ်ဒီးတၢ်ဂ့ၤတၢ်ဝါလၢယဂီၢ်, ဒီးပသံးတဘိအံၤ ဖဲလၢယမ့ၢ်ဖျီၣ်လီၤတၢ်တနံၤန့ၣ်န့ၣ် ယကကဲထီၣ်ဘၣ်နီၢ်ပၤမုၣ်လီၤ တဲယၤန့ၣ်န့ၣ်. အဃိသတးန့ၣ်န့ၣ် မိၢ်မ့ၢ်ပသံးတဘိအံၤ အတၢ်ဂ့ၤတၢ်ဝါအိၣ်ထဲလဲၣ်ဒုး ယတသ့ၣ်ညါဒံးဘၣ်, ယတဖျီၣ်ဘၣ်နီတထံၣ်ဒံးဘၣ်, ပသံးတဘိတစးထီၣ်လၢယဟဲက့ၤကၠီၤလၢကျဲန့ၣ် ယတဖျီၣ်နီတထံၣ်ဘၣ်. နာ်က့ဟီဒုး ယကဖျီၣ်တထံၣ်မး, မ့ၢ်ယကဘၣ်ဖျီၣ်ဆံးလဲၣ်ဒုး တသ့ၣ်ညါဘၣ်. ထိၣ်တဘ့ၣ်န့ၣ်တဲယၤလၢပသံးတဘိယမ့ၢ်ဖျီၣ်လံန့ၣ် ယကကဲထီၣ်ဘၣ်နီၢ်ပၤမုၣ်လီၤ ဝဲတဲယၤန့ၣ်. အဃိန့ၣ်ဒီး မ့ၢ်ယကဘၣ်ဖျီၣ်ထီၣ်ခါဖျဲၣ်ဒုး ယတသ့ၣ်ညါဒံးဘၣ်. ဒီးတုၤလၢနီၢ်ထိၣ်ကံၢ်ဘီန့ၣ် တဲပၠးဘၣ်အမိၢ်အပၢ်ယၤန့ၣ်ဝံၤလီၤန့ၣ်န့ၣ် နီၢ်ထိၣ်ကံၢ်ဘီအမိၢ်ပၢ်န့ၣ် လီၤကမၢကမၣ်နၤ တုၤလၢနၢ်ဟူဘၣ်ဝဲဒၣ်အဖိမုၣ်တဲပၠးဘၣ်တၢ်ဂ့ၢ်တၢ်ကျိၤယၤန့ၣ်လီၤန့ၣ်. ဒီးဖဲန့ၣ်ဘျီန့ၣ် နီၢ်ထိၣ်ကံၢ်ဘီအမိၢ်အပၢ်န့ၣ် တဲဘၣ်န့ၢ်ဝဲဒၣ်အဖိမုၣ်န့ၣ်, ဖိမုၣ်နီၢ်ဧၢ, နန့ၢ်ဘၣ်တၢ်ဂ့ၤတၢ်ဝါလၢပသံးတဘိဒုးပာ်ဂၤဂ့ၤဂ့ၤ ဖိမုၣ်နီၢ်, တၢ်လၢတၢ်ဂ့ၤတၢ်ဝါလၢပှၢ်ကစၢ်ထံကစၢ်ကီၢ်ကစၢ်ကဟ့ၣ်ဝဲကညီယၤန့ၣ် တအိၣ်ကြီကြီဘၣ်. နၤဒုးခီဖျိလၢနန့ၢ်ဘၣ်ပသံးတၢ်ဂ့ၤတၢ်ဝါတဘိအဃိသတးန့ၣ်န့ၣ် ပာ်ဂၤအီၤဂ့ၤဂ့ၤ. ဒီးဖဲန့ၣ်ဘျီန့ၣ် နီၢ်ထိၣ်ကံၢ်ဘီန့ၣ် တဲဘၣ်န့ၢ်အမိၢ်ပၢ်န့ၣ်, အၢ မိၢ် ယကပာ်ဂၤဂ့ၤဂ့ၤလီၤ, ယတဆါဘၣ်, ယတဟ့ၣ်ပှၤနီတဂၤဘၣ်, ယကပာ်ဂၤဂ့ၤဂ့ၤ ဒ်သိးထိၣ်လွံၢ်တဘ့ၣ်န့ၣ် တဲဘၣ်ယၤအသိးန့ၣ်လီၤ. ဒီးဖဲန့ၣ်ဘျီဒုန့ၣ်န့ၣ် စးထီၣ်ဖဲန့ၣ်ဘျီဒု နီၢ်ထိၣ်ကံၢ်ဘီန့ၣ် အဝဲပာ်ဃာ်ဝဲဒၣ်ပသံးတဘိန့ၣ်ဃဲနီၤ. အဝဲပာ်ဃာ်ဝဲဒၣ်ပသံးတဘိန့ၣ်ဃဲဘျီဒုန့ၣ်န့ၣ် ပကတဲနီၢ်ထိၣ်ကံၢ်ဘီန့ၣ် ပကတဲအိၣ်ဒီးအမိၢ်ပၢ်န့ၣ် အဝဲသ့ၣ်အိၣ်ဝဲဒၣ်ဖဲန့ၣ်တယံာ်တမီၢ်လၢၤဘၣ်ဘျီဒုန့ၣ်န့ၣ် လၢခူပူၤဝ့ၢ်ပူၤတဖျၢၣ်န့ၣ် လၢကစီၤပၤအဝ့ၢ်ပူၤန့ၣ်န့ၣ် ကစီၤပၤတဂၤန့ၣ်န့ၣ် အိၣ်ဝဲဒၣ်ဒီးအဖိခွါတဂၤနၤ. ဒီးကစီၤပၤတဂၤန့ၣ်န့ၣ် အိၣ်ဝဲဒၣ်ဒီးအဖိခွါတဂၤလီၤဒုန့ၣ်န့ၣ် ကစီၤပၤအဖိခွါန့ၣ် ကလိၣ်ဘၣ်မါနၤဧၢ ဖဲန့ၣ်န့ၣ်. ကစီၤပၤန့ၣ် ဖိခွါတဂၤန့ၣ် ကလိၣ်ဘၣ်မါဘျီန့ၣ်န့ၣ် ကစီၤပၤန့ၣ် ဘူးဘၣ်သ့ၣ်ညါလီၤဝဲဒၣ်လၢ ပှၤအါဒံအါဂၤ ထံဂုၤကီၢ်ဂၤမ့ၢ်ဂ့ၤ ပကတဲဒ်သိးသထ့ပှၤထူးပှၤတီၤအဖိမုၣ်လၢမ့ၢ်အိၣ်န့ၣ်န့ၣ်နီၤ ကဘၣ်ဟဲဒိးယွ့သးလၢ ကကဲထီၣ်ဘၣ်ဝဲဒၣ်ကစီၤပၤအမါနၤဧၢနီၤ. ဒီးကကဲထီၣ်ဘၣ်န့ၢ်ဝဲဒၣ်ကစီၤပၤအဖိခွါအမါအဂီၢ်န့ၣ်န့ၣ် ဖဲန့ၣ်ဘျီန့ၣ်ဒီး ပကတဲကစီၤပၤန့ၣ် ဘူးဘၣ်သ့ၣ်ညါလီၤဝဲဒၣ်လၢထံတဘ့ၣ်ကီၢ်တဘ့ၣ်အပူၤန့ၣ်ဘျီန့ၣ် ပှၤအါဒံအါဂၤန့ၣ် ဟဲဒိးယွ့သးလၢကကဲဘၣ်န့ၢ်သးကစီၤပၤအဖိခွါမါနီၤ. ပှၢ်ဖဲန့ၣ်ဘျီန့ၣ်န့ၣ် ပှၤထူးပှၤတီၤ ပှၤဒိၣ်ကျိၣ်ဒိၣ်စ့အဒံၣ်ဖိ ဖိမုၣ်သ့ၣ်တဖၣ်န့ၣ်န့ၣ် ဟဲဒိးယွ့သးနၤ. တဂၤဂၤဒုးဟဲဆဲးဃံဆဲးလၤလိာ်သး ဟဲကၤလိာ်သးဆ့ကူဆ့ကၤဂ့ၤဂ့ၤဝါဝါ ဟဲကၤဒီး တၢ်ကူတၢ်ကၤလၢဂ့ၤဂ့ၤသၢနီၤ. ပကတဲဟဲဖျီၣ်ဒီးထံဖှံထူဧါ မ့ၢ်နၢ်ဒံးထူဧါ လံာ်ဒီးဖဲထူဧါ ဟဲဒီးကသ့ၣ်ကဆီဒီဒူၣ်ဒီထၢ. ပှၢ်ဖဲန့ၣ်ဘျီဒုန့ၣ်န့ၣ် မုၢ်နံၤဘၣ်လၢ ပှၤကဟဲဒိးယွ့သးလၢပှၤကကဲဘၣ်ဝဲဒၣ်ကစီၤပၤဖိခွါမါလီၤန့ၣ် ပှၤဟဲဒိးယွ့သးဒီဒူၣ်. ဖဲန့ၣ်န့ၣ် မုၣ်ကနီၤဖိသ့ၣ်တဖၣ်န့ၣ် ဟဲဒိးယွ့သးဒီဒူၣ်ဒီထၢတဂၤဒုး ဟဲဆဲးလီၤသးဒိၣ်တၢ်ဂ့ၤမးနီၤ. ဟဲရဲၣ်လီၤသးတဂၤတဂၤတဂၤ ဟဲဒၢးဒီးကသ့ၣ်ကဆီအိၣ် ဟဲဒီးတၢ်မျၢ်ပလဲဒီးထံဖှံထူ ဟဲဒီးမိၢ်ဒီးပၢ်ဒီဒူၣ်ဒီထၢ. ဒီးပိာ်မုၣ်သ့ၣ်တဖၣ်န့ၣ်န့ၣ် ဟဲရဲၣ်လီၤသးလၢကစီၤပၤအနူစၠီၤမဲာ်ညါန့ၣ် ဟဲရဲၣ်လီၤသးတဂၤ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  တ့လီၤသးဂ့ၤမး. ဖဲန့ၣ်ဘျီန့ၣ် ကစီၤပၤအဖိခွါန့ၣ် ဟဲထီၣ်ဘျီဒုန့ၣ်န့ၣ် ဟဲကွၢ်ဝဲဒၣ်နီၤ. ပိာ်မုၣ်သ့ၣ်တဖၣ်န့ၣ် ဟဲရဲၣ်လီၤသးတဂၤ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 န့ၣ် ကွၢ်ဝဲဒၣ်ဒုးဒိၣ်တၢ်ဂ့ၤဂၤမံၤဂၤမျိုးသနာ်က့ဟီန့ၣ်န့ၣ် တဘၣ်သူၣ်ဘၣ်သးဝဲဒၣ်လၢအမါနီတဂၤဘၣ်နီၤ. ဒီးဖဲန့ၣ်ဘျီန့ၣ် ကစီၤပၤန့ၣ် စံးဝဲဒၣ်အဖိခွါန့ၣ်, ဖိခွါ, ဒီးပိာ်မုၣ်ဟဲရဲၣ်လီၤသး ဟဲဒိးယွ့သးလၢ ပနူပစီၤမဲာ်ညါအံၤ လၢနမဲာ်ညါအံၤဒီး နကွၢ်ဒီးတဘၣ်နသူၣ်နသးနီတဂၤဧါ. ဒီးကစီၤပၤအဖိခွါန့ၣ် တဲဘၣ်န့ၢ်အပၢ်န့ၣ်, ပၢ်ဧၢ, ပှၤပိာ်မုၣ်တကျါဒုး ယကွၢ်ဒုး ယဘၣ်သူၣ်ဘၣ်သးဒုး ကဘၣ်တဲယၤလဲၣ်, ယကွၢ်ဒုးဒိၣ်တၢ်ဂ့ၤနၤ, လၢယကဘၣ်ဃုထၢအီၤ လၢယမါလၢယကဘၣ်သူၣ်ဘၣ်သးဒုး ယဃုထၢအီၤတအိၣ်နီတဂၤဒံးဘၣ်နီၤ. ဒီးဖဲန့ၣ်ဘျီဒုန့ၣ်န့ၣ် ကစီၤပၤန့ၣ်စံးဝဲဒၣ် အခ့အပှၤထံကီၢ်ထံဖိကီၢ်ဖိသ့ၣ်တဖၣ်န့ၣ်, လၢထံတဘ့ၣ်ကီၢ်တဘ့ၣ်အပူၤအံၤန့ၣ် ပှၤပိာ်မုၣ်မုၣ်ကနီၤဒိၣ်တၢ် ပိာ်မုၣ်လၢဒိၣ်တၢ်ဂ့ၤဂ့ၤဝါဝါ မုၣ်ကနီၤစဲးစဲးန့ၣ် အိၣ်ပှဲၤပှဲၤအံၤလီၤဧါ, လၢအဂုၤအဂၤတအိၣ်နီတဂၤလၢၤဧါနီၤ, ပိာ်မုၣ်လၢအဂၤအိၣ်ဒံးဧါ. ဒီးဖဲန့ၣ်ဘျီဒုန့ၣ်န့ၣ် ပှၤတဲပိာ်မုၣ်လၢအဂုၤအဂၤဒုး မုၣ်ကနီၤစဲးစဲးဒုးတအိၣ်လၢၤဘၣ်, မုၣ်ကနီၤလၢအဂ့ၤလၢဒိၣ်တၢ်ဂ့ၤဒုးအိၣ်ဒၣ်ပှဲၤအံၤလီၤ. ဒီးဖဲန့ၣ်ဘျီဒုန့ၣ်န့ၣ် ကစီၤပၤန့ၣ် တဲန့ၢ်ဖိခွါန့ၣ်, ဖိခွါဧၢ, ပိာ်မုၣ်လၢအဂၤဒုးတအိၣ်လၢၤဘၣ်နၤ, တၢ်အံၤနမ့ၢ်တဃုထၢဘၣ်ဒုး နတန့ၢ်ဘၣ်လၢၤဘၣ်. ဒီးဖဲန့ၣ်ဘျီဒုန့ၣ်န့ၣ် ကစီၤပၤန့ၣ် အဝဲတဲဘၣ်န့ၢ်အခ့အပှၤအပျဲၢ်န့ၣ်, ဒီးနသုဟးလူၤဃုဝဲပှၤပိာ်မုၣ်လၢအဂုၤအဂၤမ့ၢ်အိၣ်နီတဂၤဂၤဒံးဧါနၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ, အဝဲဒၣ် ပှၤဘိးဘၣ်သ့ၣ်ညါဒီးနၤ, တၢ်ကစီၤပၤအဖိခွါကွၢ်ဝဲဒၣ်တဘၣ်အသးလၢအမါနီတဂၤဘၣ်, ပိာ်မုၣ်ကျါန့ၣ်ဒိၣ်တၢ်ဂ့ၤ, ဒီးမ့ၢ်ပိာ်မုၣ်လၢဟဲဒိးယွ့သးတဖၣ်န့ၣ်ဒုး ဘၣ်သးကဲသးကစီၤပၤအဖိခွါမါတကဲဘၣ်, နာ်က့သ့ၣ်အကစီၤပၤအဖိခွါမါတဃုထၢဝဲသ့ၣ်လီၤ, အဝဲသ့ၣ်မၤတဘၣ်ဘၣ်နီၤ. အဝဲသ့ၣ်မၤတဘၣ်ဘၣ်လီၤဒုးဒီး အဝဲသ့ၣ်ဘၣ်က့ၤက့ၤဝဲဒၣ်ကလီကလီ, ပိာ်မုၣ်သ့ၣ်တဖၣ်န့ၣ်က့ၤလီၤဒီးပဒိးပဒ့ၣ်တၢ်နီၤ, တနီၤနီၤဒီးဘၣ်သးကဲသးကစီၤပၤအဖိခွါမါဒီး က့ၤတဲဝဲဒၣ်လၢဒီးကစီၤပၤအဖိခွါတဂၤဒီး တဃုထၢဘၣ် မ့ၢ်ကယွ့ပိာ်မုၣ်ကလဲၣ်တကလုာ်လဲၣ်. ဒီးကစီၤပၤန့ၣ်မၢဒီးအပျဲၢ်ဟးလူၤဃုဝဲဒၣ်ပှၤပိာ်မုၣ်လၢအဂုၤအဂၤဒီး ဒီးပှၤပိာ်မုၣ်လၢအဂုၤအဂၤတအိၣ်လဲၣ်နီၤ. သနာ်က့ဟီဒုန့ၣ်န့ၣ် ကစီၤပၤန့ၣ်မၢဝဲဒၣ်အပျဲၢ်န့ၣ် ဟးလူၤဃုဝဲဒၣ်ပိာ်မုၣ်လၢအဂၤလၢအဖိခွါဘၣ်အသးန့ၣ်. ဒီးဖဲန့ၣ်ဘျီန့ၣ် ကစီၤပၤအပျဲၢ်သ့ၣ်တဖၣ်န့ၣ် ဟးလူၤဃုဝဲဒၣ်မုၣ်ကနီၤလၢဒိၣ်တၢ်စဲးစဲးန့ၣ် လဲၤလူၤဃုလူၤဃုလီၤ လဲၤတုၤဝဲဒၣ်လၢနီၣ်ထိၣ်ကံၢ်ဘီအဟံၣ်နၤဧၢနီၤ. ဒီးလဲၤတုၤဝဲဒၣ်လၢနီၣ်ထိၣ်ကံၢ်ဘီအဟံၣ် ပကတဲဒူသဝီဖဲန့ၣ်ဘျီန့ၣ် ကစီၤပၤအခ့အပှၤအပျဲၢ်သ့ၣ်တဖၣ်န့ၣ် စံးဝဲဒၣ်, တၢ်လီၢ်ဖဲအံၤန့ၣ် ပှၤမုၣ်ကနီၤလၢဒိၣ်တၢ်ဂ့ၤဂ့ၤလၢမုၣ်ကနီၤစဲးစဲးအိၣ်တဂၤဂၤဒံးဧါ, မုၣ်ကနီၤစီဆှံန့ၣ်. ဒီးဖဲန့ၣ်ဘျီဒုန့ၣ်န့ၣ် ပှၤတဲတၢ်လီၢ်ဖဲအံၤဒုး မုၣ်ကနီၤလၢအဒိၣ်တၢ်ဂ့ၤဒုးတအိၣ်ဘၣ်, သနာ်က့သ့ၣ်အီၤဒုးလၢမုၣ်ကနီၤစီဆှံဒုးအိၣ်ဒံးတဂၤဒံး. မုၣ်ကနီၤစီဆှံတဂၤန့ၣ်န့ၣ် အအိၣ်ဝဲဒၣ်လၢသဝီဃၢၤတစဲးဖိမး ဒီးနသုလဲၤကွၢ်ဝဲမး. ဒီးဖဲန့ၣ်ဘျီဒုန့ၣ်န့ၣ် ကစီၤပၤအပျဲၢ်သ့ၣ်တဖၣ်န့ၣ် စံးဝဲဒၣ်ဒီး မုၣ်ကနီၤအိၣ်တဂၤန့ၣ်ဒီး လဲၤနဲၣ်ပၠးဝဲတထံၣ်သၢ. ဒီးဖဲန့ၣ်ဘျီန့ၣ် ဒူဖိသဝီဖိသ့ၣ်တဖၣ်န့ၣ် လဲၤဆှၢဝဲဒၣ်ကစီၤပၤအပျဲၢ်လၢ အဝဲနီၣ်ထိၣ်ကံၢ်ဘီဟံၣ်န့ၣ်. တုၤလၢကစီၤပၤပျဲၢ်သ့ၣ်တဖၣ်န့ၣ်န့ၣ် လဲၤဝဲဒၣ်လၢနီၣ်ထိၣ်ကံၢ်ဘီဟံၣ်ဘျီန့ၣ်န့ၣ် ထံၣ်ဝဲဒၣ်နီၣ်ထိၣ်ကံၢ်ဘီနၤ. ဒီးတုၤလၢအဝဲသ့ၣ်ထံၣ်ဝဲနီၣ်ထိၣ်ကံၢ်ဘီလီၤဒုးန့ၣ်န့ၣ် စံးဝဲဒၣ်, ဖိဒိၣ်မုၣ်ဧၢ, နၤန့ၣ်နကဲမုၣ်ကနီၤဧါနီၤ. ဒီးနီၣ်ထိၣ်ကံၢ်ဘီတဲန့ၢ်ဝဲဒၣ်ကစီၤပၤပျဲၢ်န့ၣ်, ယၤအံၤနီၣ်ထိၣ်ကံၢ်ဘီလၢအမုၣ်ကနီၤစ့စ့တဂၤလီၤမး. ဒီးဖဲန့ၣ်ဘျီန့ၣ် နမ့မ့ၢ်မုၣ်ကနီၤစ့စ့န့ၣ် လဲၤလၢကစီၤပၤအနူၤ ခဲကနံၣ်န့ၣ် ကစီၤပၤအဖိခွါန့ၣ် လိၣ်ဘၣ်အမါလၢကဃုထၢအမါမး, မ့ၢ်နလဲၤဒိးပၠးဘၣ်နသးထံၣ် မ့ၢ်ကစီၤပၤအဖိခွါကဘၣ်သးနၤယၤ. ဒီးဖဲန့ၣ်ဘျီဒုန့ၣ်န့ၣ် နီၣ်ထိၣ်ကံၢ်ဘီန့ၣ်ဒီး အဝဲဆိကမိၣ်လီၤဝဲဒၣ်လၢသး ဆိကမိၣ်ဝဲဒၣ်ဒီးတၢ်ယၤတဂၤ ယကဘၣ်လဲၤဒိးယွ့ယသးလၢကစီၤပၤဖိခွါအမါပတီၢ်ဒုး ယတကြၢးဘၣ်, ယၤအံၤတမ့ၢ်ပှၤဒိၣ်ကျိၣ်ဒိၣ်စ့ ပှၤဒိၣ်တၢ်ဂ့ၤဒိၣ်တၢ်ဝါဘၣ်. သနာ်က့ဟီဒုန့ၣ်န့ၣ် ကစီၤပၤအခ့အပှၤပျဲၢ်ဟဲကိးယၤတုၤလံလံဒုးဘၣ်ဒီးဒုး ယကဘၣ်လဲၤနၤ. ဒီးဖဲန့ၣ်ဘျီန့ၣ် နီၣ်ထိၣ်ကံၢ်ဘီန့ၣ် တဲန့ၢ်အမိၢ်ပၢ်န့ၣ်, မိၢ်ပၢ်ဧၢ, ဒီးကဘၣ်မၤဒ်လဲၣ်, ခဲန့ၣ်ဒုးကစီၤပၤအခ့အပှၤပျဲၢ်ဟဲတုၤလၢပဟံၣ်ပဃီ, ဟဲကိးဝဲလၢမၢယလဲၤဒိးယွ့သးလၢကစီၤပၤဖိခွါအမါဒုး မ့ၢ်ယဘၣ်မၤဒ်လဲၣ်. ဒီးဖဲန့ၣ်ဘျီန့ၣ် နီၣ်ထိၣ်ကံၢ်ဘီအမိၢ်ပၢ်န့ၣ်ဒီး တဲဘၣ်န့ၢ်အီၤဒီး ဖိမုၣ်နီၤဒီး နကလဲၤဒိးယွ့ယီၤနသးလၢကစီၤပၤအဆွေမျိုးဒီး မ့ၢ်လဲၤဒိးယွ့ဘူၣ်ဧါ. ပတမ့ၢ်ပှၤတၢ်အိၣ်တၢ်ယၢၤ ပမ့ၢ်ဒၣ်ပှၤဖှီၣ်ဖိယာ်ဖိပှၤထူလံၤလီၤဒီး ပကဘၣ်လဲၤဒိးယွ့မးပသးလၢကစီၤပၤအဆွေမျိုးဒုး ပမၤတဘူၣ်ဘၣ်. ဒီးမ့မ့ၢ်လၢကစီၤပၤအခ့အပှၤပျဲၢ်သ့ၣ်တဖၣ်န့ၣ် တဲဘၣ်နီၣ်ထိၣ်ကံၢ်ဘီအမိၢ်ပၢ်န့ၣ်, မုၢ်ဂၤဖါတံၢ်ဧၢ, သုတလိၣ်လၢသုဘၣ်ကဲပှၤဒိၣ်ကျိၣ်ဒိၣ်စ့ပှၤထူးပှၤတီၤအဃိမးလဲၤဒိးယွ့သးတမ့ၢ်ဘၣ်. ခဲန့ၣ်န့ၣ် ပှၤဒိၣ်ကျိၣ်ဒိၣ်စ့ပှၤထူးပှၤတီၤဒံၣ်ဖိဖိမုၣ်သ့ၣ်တဖၣ်န့ၣ် လဲၤဒိးယွ့သးလၢာ်ကၠီလံ, ကစီၤပၤအဖိခွါန့ၣ် အဝဲတစဲးဝဲနီတဂၤဘၣ်, တဘၣ်သူၣ်ဘၣ်သးဝဲနီတဂၤဘၣ်. အဃိသတးန့ၣ်န့ၣ် ခဲကနံၣ်န့ၣ် ပိာ်မုၣ်လၢမုၣ်ကနီၤလၢစီဆှံလၢအဂုၤအဂၤန့ၣ် ပဃုတဘၣ်လၢၤဘၣ်. အိၣ်တ့ၢ်က့ၤဒၣ်နဖိမုၣ်တဂၤလီၤ. ဒ်လဲၣ်ဂ့ၤ ဒ်လဲၣ်ဂ့ၤ န့ၢ်ဂ့ၤတန့ၢ်ဂ့ၤန့ၣ် အတွးတအိၣ်ဘၣ်, နမ့ၢ်လဲၤဒိးယွ့နသးန့ၣ် မ့ၢ်ဒၣ်တၢ်ဝံၤလီၤ. ဒီးဖဲန့ၣ်ဘျီဒုန့ၣ်န့ၣ် နီၣ်ထိၣ်ကံၢ်ဘီန့ၣ်ဒီး အဝဲကလဲၤဒိးယွ့သးအဂီၢ်န့ၣ်ဒီး တၢ်ကူတၢ်ကၤလၢပှၤထူးပှၤတီၤ တၢ်ကူတၢ်ကၤဒီးတအိၣ်ဘၣ်. သနာ်က့အီၤန့ၣ်န့ၣ် နီၣ်ထိၣ်ကံၢ်ဘီန့ၣ် တဲန့ၢ်အမိၢ်န့ၣ်, မိၢ် ယကဘၣ်လဲၤကၤဆ့ကၤမနုၤလဲၣ်နီၤ. ဒီးအမိၢ်အီၤဒုဒီးတဲဘၣ်န့ၢ်အီၤဒီး ဖိမုၣ်နီၤ, တၢ်ကူတၢ်ကၤလၢအဂ့ၤဂၤဒုတအိၣ်ဘၣ်, မိၢ်ကဟ့ၣ်ဒုးနၤဆ့မိၢ်ဝါတဘ့ၣ်ဒီးနကၤထီၣ်အီၤနီၤ. ဒီးမိၢ်ကဟ့ၣ်ဒုးနၤဆ့မိၢ်ဝါတဘ့ၣ်ဒီးနကၤထီၣ်အီၤဘျီဒီး နလဲၤကၤနဆ့မိၢ်ဝါတဘ့ၣ်န့ၣ်ကဲလီၤ. မ့ၢ်ဘၣ်ဃးလၢထံဖှံထူပသံးထူနၢ်ဒ့ထူဖဲထူဒုတၢ်တအိၣ်ဒီးပှၤနီတမံၤဘၣ်. မိၢ်ဟ့ၣ်နၤန့ၢ်ထဲတမံၤလၢနကကၤလီၤဆ့မိၢ်ဝါတဘ့ၣ်ဒီးနလဲၤလၢ ပှၤမ့ၢ်ယွ့နၤဒီးယွ့, ကစီၤပၤဖိခွါမ့ၢ်ယွ့နၤဒီးယွ့, မ့ၢ်တယွ့ဘၣ်နာ်က့တဘၣ်နီတမံၤဘၣ်, လဲၤမၤဝံၤမူဒါန့ၣ်ကဲလီၤ. ဒီးဖဲန့ၣ်ဘျီန့ၣ် နီၣ်ထိၣ်ကံၢ်ဘီန့ၣ်ဒီးအဝဲ ကတဲာ်ကတီၤလိာ်သးလုၢ်ထံလုၢ်နိဝံၤလီၤဒီး အဝဲကၤလီၤဝဲဒၣ် ဆ့ကၤလၢအမိၢ်ဟ့ၣ်လီၤန့ၣ်, ဒီးအမိၢ်ဟ့ၣ်လီၤ ဆ့မိၢ်ဝါတဘ့ၣ်လီၤဒီး အဝဲကၤလီၤဝဲဒၣ်ဃဲနီၤ, ဆ့မိၢ်ဝါ ကၤလီၤဝဲဒၣ်ဆ့မိၢ်ဝါတဘ့ၣ်လီၤဒီး အဝဲ နီၣ်ဘၣ်ဝဲလၢ တၢ်အံၤကဘၣ်လဲၤဆဲးဃံသးမနုၤလဲၣ်နီၤ, ဖဲထူဒိၣ် နၢ်ဒ့ထူဒိၣ် ပသံးထူဒိၣ်, သနာ်က့ဟီန့ၣ်န့ၣ် အိၣ်တမံၤလၢပသံးတဘိလၢအန့ၢ်ဝဲဒၣ်လၢ ထိၣ်လွံၢ်အဒံၣ်အကိးပူၤန့ၣ်ဒီး အဝဲနီၣ်ဘၣ်ဝဲဒၣ်လီၤန့ၣ်ဒီး အဝဲဒွးဝဲဒၣ်လၢ အါ လၢယတၢ်လဲၤဒိးဃုထၢသးတဘျီညါဒုး ယမ့ၢ်လဲၤတုၤလၢကစီၤပၤနူၢ်ခီၣ်ထံးကစီၤပၤဖိခွါမဲာ်ညါဒုး ယကဘၣ်ဖျီၣ်လီၤပသံးတဘိန့ၣ်လီၤ. သနာ်က့အီၤဒုး ဖဲလၢယလဲၤလၢကျဲတီၤလိၤခါဒုး ယတဖျီၣ်ဒံးဘၣ်, ယလဲၤမ့ၢ်ဘူးကတုၤလၢကစီၤပၤဖိခွါခီၣ်ထံးမးဒီး ယကဖျီၣ်ထီၣ်ပသံးတဘိန့ၣ်. ဒီးဖဲန့ၣ်ဘျီဒုန့ၣ်န့ၣ် နီၣ်ထိၣ်ကံၢ်ဘီန့ၣ် အဝဲကၤလီၤဝဲဒၣ်ဆ့ကၤလၢအမိၢ်ဟ့ၣ်လီၤဘျီဒီး အဝဲဖူလီၤဒီးသနၤခါမနုၤမတၤဝံၤလီၤဒီး အဝဲစံၣ်လီၤလၢဟံၣ်ခီၣ်ထံးလီၤ အဝဲ လဲၤဝဲဒၣ်လၢကစီၤပၤနူၢ်တၢ်လီၢ်န့ၣ်. ဒီးဖဲန့ၣ်ဘျီဒုန့ၣ်န့ၣ် ပိာ်လီၤဝဲဒၣ်ကစီၤပၤအခ့အပှၤပျဲၢ်ခံလီၤဒီးအဝဲလဲၤ, မ့မ့ၢ်လၢအမိၢ်ပၢ်ဒီးအိၣ်ခိးဝဲဒၣ်အဖိမုၣ်နီၢ်သ့ၣ်ဘီ, နီၣ်ထိၣ်ကံၢ်ဘီလၢဟံၣ်န့ၣ်. ဒီးဖဲန့ၣ်ဘျီဒုန့ၣ်န့ၣ် နီၣ်ထိၣ်ကံၢ်ဘီန့ၣ် အဝဲလဲၤပိာ်ဝဲဒၣ်ကစီၤပၤအခ့အပှၤပျဲၢ်ခံ လဲၤတုၤဝဲဒၣ်လၢကစီၤပၤနူၢ်ဘျီဒုန့ၣ်န့ၣ် ကစီၤပၤအခ့အပှၤပျဲၢ်သ့ၣ်တဖၣ်န့ၣ်န့ၣ် က့ၤတဲဘၣ်န့ၢ်ကစီၤပၤန့ၣ်, ကစၢ်စီၤပၤဧၢ, ခဲကနံၣ်ဒုးပလဲၤဃုန့ၢ်နၤမုၣ်ကနီၤ လၢစီဆှံဒ်ဒုးန့ၢ်ဒၣ်အိၣ်တၢ်တဂၤအံၤလီၤ. ပိာ်မုၣ်လၢအဂၤဒုးပဃုတဘၣ်လၢၤဘၣ်နီၤ. မၢဝဲနဖိခွါဟဲကွၢ်ဝဲတဘျီထံၣ် မ့ၢ်နဖိခွါကဘၣ်သူၣ်ဘၣ်သးလၢအမါယၤ. ဒီးဖဲန့ၣ်ဘျီဒုန့ၣ်န့ၣ် ကစီၤပၤန့ၣ်ကိးလီၤဝဲဒၣ်အဖိခွါန့ၣ်, ဖိခွါဧၢ, နဟဲထီၣ်ဝဲလၢတၢ်ချၢတထံၣ် နဟဲကွၢ်ဝဲပိာ်မုၣ်တဂၤ မ့ၢ်နကွၢ် မ့ၢ်နကဘၣ်နသးလၢနမါယၤ. ဒီးကစီၤပၤဖိခွါဒီးအိၣ်ဝဲဒၣ်လၢဒၢးပူၤန့ၣ်, ဒီးတုၤလၢကစီၤပၤန့ၣ်ကိးလီၤဝဲဒၣ်အဖိခွါယါန့ၣ်ဘျီဒုန့ၣ်န့ၣ် နီၣ်ထိၣ်ကံၢ်ဘီန့ၣ် အဝဲထုးလီၤဝဲဒၣ်ပသံးလၢအန့ၢ်ဝဲဒၣ်လၢထိၣ်လွံၢ်အဒံၣ်ကိးပူၤတဘိန့ၣ်န့ၣ်, ထုးလီၤဝဲဒၣ်ပသံးတဘိဘျီဒုန့ၣ်န့ၣ် လီၤအဝဲဖျီၣ်လီၤဝဲဒၣ်လၢအစုဃဲနီၤ. တုၤလၢအဝဲဖျီၣ်လီၤဝဲဒၣ်လၢအစုလိၤဃဲဘျီဒုန့ၣ်န့ၣ် ကစီၤပၤအဖိခွါန့ၣ် ဟဲထီၣ်လီၤထံၣ်ဝဲဒၣ်နီၣ်ထိၣ်ကံၢ်ဘီလီၤန့ၣ် ကွၢ်ဝဲဒၣ်နီၣ်ထိၣ်ကံၢ်ဘီန့ၣ် တၢ်ဘၣ်ဝဲဒၣ်အမဲာ်ချံနီၤ, တၢ်ဘၣ်ဝဲဒၣ်အသူၣ်ပသးတဘျီဃီလီၤ. ဒီးဖဲန့ၣ်ဘျီဒုန့ၣ်န့ၣ် တုၤလၢဟဲထီၣ်လီၤကွၢ်ဝဲဒၣ်တၢ်ဘၣ်အမဲာ်ချံလီၤန့ၣ်န့ၣ် အဝဲဟဲထီၣ်လီၤဒီးစံးဝဲဒၣ်နီၣ်ထိၣ်ကံၢ်ဘီန့ၣ်, ဒ့မုၣ်ဧၢ, နအိၣ်တၢ်လီၢ်ဖဲလဲၣ်နၤ, မ့ၢ်ပှၤကိးယဲနမံၤဒ်လဲၣ်. ဒီးနီၣ်ထိၣ်ကံၢ်ဘီန့ၣ် တုၤလၢအဝဲတဲန့ၢ်ဝဲဒၣ်ကစီၤပၤအဖိခွါလၢ ကစၢ်စီၤပၤအဖိခွါဧၢ, ယၤန့ၣ် ပှၤကိးယမံၤလၢနီၣ်ထိၣ်ကံၢ်ဘီလီၤ. ဒီးယအိၣ်သဝီန့ၣ် မ့ၢ်ဝဲဒၣ်လၢသဝီဖိလီၤ, တမ့ၢ်လၢဝ့ၢ်ပူၤဘၣ်နီၤ. တုၤလၢနီၣ်ထိၣ်ကံၢ်ဘီန့ၣ် အဝဲတၢ်ကတိၤထီၣ်ဖျဲးလီၤဖဲန့ၣ်တဘီ အကလုၢ်န့ၣ်သီၣ်လီၤဘျီန့ၣ်န့ၣ်နီၤ, ဘၣ်ဝဲဒၣ်ကစီၤပၤဖိခွါအသူၣ်အသးနီၤ. ထုးန့ၢ်ဝဲဒၣ်ကစီၤပၤဖိခွါအသူၣ်အသးလီၤန့ၣ်န့ၣ် ပကတဲဝဲဒၣ်ကစီၤပၤအဖိခွါန့ၣ် သူၣ်အိၣ်သးအိၣ်ဝဲဒၣ်နီၣ်ထိၣ်ကံၢ်ဘီတဘျီဃီလီၤ. တုၤလၢနၢ်ဟူလီၤဝဲဒၣ်နီၣ်ထိၣ်ကံၢ်ဘီတၢ်တဲလီၤန့ၣ် ဒီးဖဲန့ၣ်ဘျီဒုန့ၣ်န့ၣ်နီၤ ကစီၤပၤအဖိခွါန့ၣ် အဲၣ်ဘၣ်သူၣ်အိၣ်သးအိၣ်ဝဲဒၣ် ပကတဲအဲၣ်ဘၣ်က့ၤဝဲဒၣ်နီၣ်ထိၣ်ကံၢ်ဘီလံနီၤ. နီၣ်ထိၣ်ကံၢ်ဘီန့ၣ် မ့မ့ၢ်ပှၤလၢဒိၣ်တၢ်တဂ့ၤထဲန့ၣ်ဘၣ်, ဘၣ်ဆၣ်သနာ်က့သ့ၣ် ခီဖျိလၢနီၣ်ထိၣ်ကံၢ်ဘီအတၢ်ပိၢ်တၢ်တဲတၢ်ကတိၤအဃိသတးန့ၣ် ထုးန့ၢ်ဝဲဒၣ်ကစီၤပၤအဖိခွါသးနီၤ. ဒီးဖဲန့ၣ်ဘျီန့ၣ် ကစီၤပၤအဖိခွါန့ၣ်န့ၣ် တဲဘၣ်န့ၢ်ဝဲဒၣ်အပၢ်န့ၣ်, ပၢ်ဧၢနီၤ, ယတလိၣ်တဲအါတဲထီဒါဒီး ပိာ်မုၣ်တဂၤအံၤလၢၤဘၣ်နီၤ. ခီဖျိလၢပိာ်မုၣ်တဂၤအတၢ်ကတိၤအကလုၢ်သီၣ်လီၤန့ၣ်ဒီး ယသူၣ်အိၣ်သးအိၣ်အီၤလၢယမါလံနီၤ. ပိာ်မုၣ်လၢကဘၣ်ကဲန့ၢ်ယမါဒီးယဂီၤဃံန့ၣ် မ့ၢ်ဒၣ်ပိာ်မုၣ်တဂၤအံၤလီၤ. ပှၢ်ဖဲန့ၣ်ဘျီန့ၣ်နီၤ ပမ့ၢ်တဲန့ၣ်န့ၣ် ခီဖျိလၢနီၣ်ထိၣ်ကံၢ်ဘီန့ၣ် အဝဲကစီၤပၤဖိခွါတဲအီၤယၤလီၤ အဝဲဆိကမိၣ်လီၤဝဲဒၣ်အၢနၤ, တၢ်အံၤဒီးကလဲၣ်နၤ, ယဒိၣ်တၢ်တဂ့ၤတၢ်တဝါထဲန့ၣ်ဒီး ယတမ့ၢ်ပှၤတၢ်အိၣ်တၢ်ယၢၤဒီး ယပီၢ်တဲလီၤဒၣ်ယၤတထံၣ်ဒီးကစီၤပၤဖိခွါတဂၤ သူၣ်အိၣ်သးအိၣ်ယၤဟီလံ. ဒီးနီၣ်ထိၣ်ကံၢ်ဘီန့ၣ် နီၣ်လီၤက့ၤဝဲဒၣ်လၢ ထိၣ်လွံၢ်တဘ့ၣ်န့ၣ်တဲဘၣ်, ပသံးတဘိအံၤန့ၣ် ဖဲလၢနမ့ၢ်ဖျီၣ်လီၤန့ၣ် နကကဲထီၣ်ဘၣ်နီၢ်ပၤမုၣ်လီၤန့ၣ် အဝဲနီၣ်လီၤဘၣ်က့ၤဝဲဒၣ်ထိၣ်လွံၢ်တၢ်ကတိၤ. ဖဲန့ၣ်ဘျီန့ၣ် အီ ဆိကမိၣ်ဝဲဒၣ် ထိၣ်လွံၢ်အတၢ်ကတိၤအံၤဘၣ်ဒိၣ်မးမၢ်, ပသံးတဘိယမ့ၢ်ဖျီၣ်န့ၣ် ယကကဲထီၣ်ဘၣ်နီၢ်ပၤမုၣ်ဒုး စးထီၣ်တနံၤဒီးဆူညါဒုး ယကကဲထီၣ်ဘၣ်နီၢ်ပၤမုၣ်ဒုးလီၤတံၢ်လံနီၤ. ဒီးဖဲန့ၣ်ဘျီဒုန့ၣ်န့ၣ် တုၤလၢကစီၤပၤအဖိခွါန့ၣ်တဲဘၣ်အပၢ်ယါန့ၣ်ဝံၤဘျီန့ၣ်ညါနီၤ, ကစီၤပၤန့ၣ်တဲဘၣ်အပၢ်ယါန့ၣ်ဝံၤလီၤန့ၣ်ဒီး အပၢ်န့ၣ်တဲဘၣ်န့ၢ်ဖိခွါန့ၣ်, ဖိခွါဧၢ, ကွၢ်လၢနၤလီၤ. နမ့ၢ်ဘၣ်နသးလၢပိာ်မုၣ်တဂၤအံၤဒီး ပၢ်ကဒုးတ့ဒုးဖျီနၤဒီးပိာ်မုၣ်တဂၤအံၤလီၤ. ဒီးဖဲန့ၣ်ဘျီဒုန့ၣ်န့ၣ် ကစီၤပၤအဖိခွါန့ၣ် တဲဘၣ်န့ၢ်အပၢ်လၢကဟံးဝဲဒၣ်အမါလၢ နီၣ်ထိၣ်ကံၢ်ဘီလီၤန့ၣ်ဒီး ကစီၤပၤန့ၣ် တူၢ်လိာ်ဝဲဒၣ်အဖိခွါအတၢ်တဲန့ၣ်လီၤ. ဒီးဖဲန့ၣ်ဘျီဒုန့ၣ်န့ၣ် ကစီၤပၤန့ၣ်တဲဘၣ်န့ၢ်ဝဲဒၣ် နီၣ်ထိၣ်ကံၢ်ဘီန့ၣ်, ဖိမုၣ်ဧၢ, စးထီၣ်တနံၤဒီးဆူညါန့ၣ် နကဘၣ်ကဲထီၣ်ဘၣ်ယဖိခွါအမါလီၤ. ဒီးဆူညါဒီးဆူညါန့ၣ် ပှၤလၢကကဲက့ၤဝဲဒၣ်ကစီၤပၤန့ၣ် မ့ၢ်ဒၣ်ယဖိခွါလၢထံတဘ့ၣ်ကီၢ်တဘ့ၣ်, ဒီးပှၤလၢကကဲက့ၤဝဲဒၣ်နီၢ်ပၤမုၣ်န့ၣ် မ့ၢ်ဒၣ်နၤလီၤ. ဒီးဖဲန့ၣ်ဘျီဒုန့ၣ်န့ၣ် အဝဲဒၣ်ကစီၤပၤန့ၣ် ဘိးဘၣ်ရၤလီၤဝဲဒၣ်ဒီးတဲဝဲဒၣ်လၢပှၤလၢကဒုးတ့ဒုးဖျီဝဲဒၣ် အဖိခွါအမါန့ၣ် မ့ၢ်ဝဲဒၣ်နီၣ်ထိၣ်ကံၢ်ဘီလီၤ. ဒီးဖဲန့ၣ်ဘျီန့ၣ် ကစီၤပၤန့ၣ် ဘိးဘၣ်သ့ၣ်ညါရၤလီၤဝဲဒၣ်လၢမုၢ်နံၤမုၢ်သီဝဲန့ၣ် ကဒုးတ့ဒုးဖျီက့ၤဝဲဒၣ်အဖိခွါဒီးနီၣ်ထိၣ်ကံၢ်ဘီ. ဒီးနီၣ်ထိၣ်ကံၢ်ဘီဟီဒုန့ၣ်န့ၣ် တဲဘၣ်န့ၢ်ဝဲဒၣ်ကစၢ်စီၤပၤန့ၣ်, ကစၢ်စီၤပၤဧၢ, နသုကဒုးတ့ဒုးဖျီယၤန့ၣ်မ့ၢ် ယမိၢ်ယပၢ်န့ၣ်အိၣ်က့ၤလၢလီၢ်ယံၤဒ့ၣ်, ယမိၢ်ပၢ်န့ၣ်သးပှၢ်လံ. အဃိသတးန့ၣ်န့ၣ် နမ့ၢ်ဒုးတ့ဒုးဖျီယၤန့ၣ်န့ၣ် ယကဘၣ်မၤဒ်လဲၣ်, ယကဘၣ်က့ၤကိးက့ၤယမိၢ်ယပၢ်ယဲသၢ. ဖဲန့ၣ်ဘျီဒုန့ၣ်န့ၣ် ကစီၤပၤန့ၣ် တဲဘၣ်န့ၢ်ဝဲဒၣ်နီၣ်ထိၣ်ကံၢ်ဘီန့ၣ်, အဝဲဒၣ်ဒီးနမိၢ်နပၢ်မ့ၢ်အိၣ်ကန့ၣ်ဟီဒုဒီး နဘၣ်က့ၤကိးနမိၢ်နပၢ်သၢ. ဒီးမ့မ့ၢ်လၢကစီၤပၤအဖိခွါန့ၣ်န့ၣ် တဲဘၣ်န့ၢ်နီၣ်ထိၣ်ကံၢ်ဘီန့ၣ်, ဒ့မုၣ်ဧၢ, နမိၢ်နပၢ်န့ၣ် ကွၢ်လၢကအိၣ်ဖဲလဲၣ်အိၣ် တၢ်ဂ့ၢ်ကီတအိၣ်ဘၣ်, တၢ်ကီတၢ်ခဲတအိၣ်ဘၣ်. မၢလီၤနမိၢ်နပၢ်ဒီး မ်နမိၢ်နပၢ်ဟဲက့ၤအိၣ်က့ၤဒီးပှၤလၢ နူၢ်ပူၤကၠီၤပူၤအံၤ, မ်နမိၢ်ပၢ်ဟဲက့ၤအိၣ်က့ၤဒီးပှၤဒ်ဒ်သိးသိး. ဒီးဖဲန့ၣ်ဘျီန့ၣ် ပကတဲနီၣ်ထိၣ်ကံၢ်ဘီန့ၣ် မၢလီၤက့ၤဝဲဒၣ်အမိၢ်အပၢ်လီၤန့ၣ်ဒီး ကစီၤပၤအခ့အပှၤပျဲၢ်သ့ၣ်တဖၣ်န့ၣ် လဲၤပိာ်ကၠိဝဲဒၣ်နီၣ်ထိၣ်ကံၢ်ဘီအမိၢ်အပၢ်န့ၣ် လဲၤပိာ်ကၠိဝဲဒၣ်နီၣ်ထိၣ်ကံၢ်ဘီအမိၢ်အပၢ်လီၤဒုန့ၣ်န့ၣ် ကစီၤပၤအခ့အပှၤပျဲၢ်သ့ၣ်တဖၣ်န့ၣ် တဲဘၣ်န့ၢ်ဝဲဒၣ်နီၣ်ထိၣ်ကံၢ်ဘီအမိၢ်အပၢ်န့ၣ်, မုၢ်ဂၤဖါတံၢ်ဧၢ, ခဲကနံၣ်ဒု နဖိမုၣ်မၢလီၤနၤလၢကစီၤပၤအနူၢ်လံ, နကဘၣ်လဲၤလၢနဖိမုၣ်အိၣ်လီၤ. ဖဲန့ၣ်ဘျီန့ၣ် နီၣ်ထိၣ်ကံၢ်ဘီအမိၢ်ပၢ်ဒီးတယာ်ခိၣ်တယာ်ခံတဘၣ်လၢၤဘၣ်နီၤ. နီၣ်ထိၣ်ကံၢ်ဘီအမိၢ်ပၢ်နာ်က့ၤဒီး ခီဖျိလၢနၢ်ဟူဝဲဒၣ်အဖိမုၣ်မၢလီၤလၢကစီၤပၤအနူၢ်လီၤဒီး အဝဲသ့ၣ်လဲၤလီၤ. ဒီးလဲၤတုၤဝဲဒၣ်လၢကစီၤပၤအနူၢ်ဘျီန့ၣ် လဲၤတုၤဝဲဒၣ်လၢအဖိမုၣ်အိၣ်ဘျီန့ၣ်ဧါ, အဖိမုၣ်န့ၣ်တဲဘၣ်န့ၢ်ဝဲဒၣ်အဝဲသ့ၣ်န့ၣ်, မိၢ်ပၢ်ဧၢ, စးထီၣ်တနံၤဒီးဆူညါဒု ဖိမုၣ်နီၣ်ထိၣ်ကံၢ်ဘီဒု ကဘၣ်ဒုးတ့ဒုးဖျီက့ၤသးဒီးကစီၤပၤအဖိခွါလီၤ. စးထီၣ်တနံၤဒီးဆူညါန့ၣ် ပဝဲဟံၣ်ဖိဃီဖိဒုး ပကဘၣ်အိၣ်က့ၤဖဲကစီၤပၤအနူၢ်ပူၤအံၤလီၤ. ဒီးဖဲန့ၣ်ဘျီဒုန့ၣ်န့ၣ် နီၣ်ထိၣ်ခံဘီမိၢ်ပၢ်န့ၣ် လီၤကမၢကမၣ်နၢ်ဟူဝဲဒၣ်လၢအဖိမုၣ်တဲဘၣ်အီၤလၢ ကဘၣ်ဒုးတ့ဒုးဖျီက့ၤသးဒီးကစီၤပၤအဖိခွါလီၤန့ၣ်န့ၣ် အဝဲသ့ၣ်လီၤကမၢလီၤကမၣ်ဒီးသူၣ်ခုသးခုနီၤ. ဒီးဖဲန့ၣ်ဘျီန့ၣ် ကစီၤပၤန့ၣ် တဲန့ၢ်ဝဲဒၣ်နီၣ်ထိၣ်ခံဘီမိၢ်ပၢ်န့ၣ် ဒိၣ်မုၢ်ပှၢ် ဒိၣ်ဖုပှၢ်ဧၢ, စးထီၣ်တနံၤဒီးဆူညါဒီး သုကဘၣ်အိၣ်က့ၤဒီးပှၤဖဲလီၤ. ဒီးတယံာ်တမီၢ်လၢၤဘၣ်ဒီး ပကဒုးတ့ဒုးဖျီဝဲဒၣ်ပဖိမုၣ်ဖိခွါလီၤ. ဒီးဖဲန့ၣ်ဘျီန့ၣ်န့ၣ် နီၣ်ထိၣ်ခံဘီမိၢ်ပၢ်ဒီးတတဲအါတၢ်ဘၣ်နီၤ, တဲန့ၢ်ကစီၤပၤန့ၣ်ဒီး မ့ၢ်ဒုးတ့ဒုးဖျီဒီးဒုးတ့ဒုးဖျီယါ, မ့မ့ၢ်ဝဲဒၣ်ဒီးပတဲ ပတဲအါတၢ်နီတမံၤလၢၤဘၣ်နီၤ. ဒီးပမ့ၢ်တဲက့ၤလၢဖုၣ်န့ၣ်နီၤ နီၣ်ထိၣ်ခံဘီန့ၣ်ဒီး ဒ်ကစီၤပၤသ့ၣ်ဖးမုၢ်နံၤဖးမုၢ်သီဝဲဒၣ်အသိးန့ၣ်ဒီး ကစီၤပၤန့ၣ် ဒုးတ့ဒုးဖျီက့ၤဝဲဒၣ်နီၣ်ထိၣ်ခံဘီဒီးအဖိခွါ ဒီးနီၣ်ထိၣ်ခံဘီန့ၣ် န့ၢ်လီၤဘၣ်ဝဲဒၣ်ဒီးကစီၤပၤအဖိခွါလီၤန့ၣ်ဒီး စးထီၣ်ဖဲန့ၣ်ဘျီန့ၣ် နီၣ်ထိၣ်ခံဘီန့ၣ် န့ၢ်ဘၣ်ဝဲဒၣ်တၢ်ကူတၢ်ကၤလီၢ်လၤဒီးခိၣ်သလုး လၢကျိးထီၣ်ဝဲဒၣ်နီၢ်ပၤမုၣ်ခိၣ်သလုးနီၤ. ဒီးဖဲန့ၣ်ဘျီန့ၣ် နီၣ်ထိၣ်ခံဘီန့ၣ် ကဲထီၣ်ဘၣ်ဝဲဒၣ်ကစီၤပၤဖိခွါအမါ ကဲထီၣ်ဘၣ်က့ၤဝဲဒၣ် ပှၤဒိၣ်ပှၤထီ ပှၤတဂၤလၢအိၣ်ဘၣ်က့ၤဝဲဒၣ်မုာ်မုာ်ခုၣ်ခုၣ် ဒီးမုၢ်နံၤမုၢ်သီဖဲန့ၣ်ဘၣ်လီၤန့ၣ်နီၤ ပကတဲနီၣ်ထိၣ်ခံဘီဒီးကစီၤပၤဖိခွါဒုးတ့ဒုးဖျီသးဖဲန့ၣ်လီၤဒီး ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် ဟဲဝဲဒီဒူၣ်ဒီထၢနီၤ. ဒီးဖဲန့ၣ်ဘျီန့ၣ် ပှၤဒ်အဂၤသူၣ်ခုသးခုဝဲဒၣ်လၢကစီၤပၤဖိခွါန့ၢ်ဘၣ်က့ၤဝဲဒၣ်အမါ ဒီးကစီၤပၤဖိခွါနာ်က့သ့ၣ်န့ၣ် သူၣ်ခုသးခုဃုာ်ဒီးဝဲဒၣ်ဒီးအမါဒီးအမိၢ်ပၢ်ဒီး နီၣ်ထိၣ်ခံဘီအမိၢ်ပၢ်သ့ၣ်တဖၣ်သူၣ်ခုသးခုဝဲဒၣ်ဒိၣ်မုၢ်ဒိၣ်မုၢ်မုၢ်န့ၣ်လီၤ. ဒီးတုၤလၢကစီၤပၤန့ၣ် ဒုးတ့ဒုးဖျီဝဲဒၣ်အဖိခွါဒီးနီၣ်ထိၣ်ခံဘီဝံၤလီၤန့ၣ် ကစီၤပၤန့ၣ် ဘိးဘၣ်ရၤလီၤသ့ၣ်ညါဝဲဒၣ်လၢ စးထီၣ်တနံၤဒီးဆူညါန့ၣ် ပှၤလၢကကဲထီၣ်က့ၤဝဲဒၣ်ကစီၤပၤလၢထံတဘ့ၣ်ကီၢ်တဘ့ၣ်အံၤန့ၣ် ကမ့ၢ်ဝဲဒၣ်ယဖိခွါလီၤ. ဒီးပှၤလၢကကဲထီၣ်ဝဲဒၣ်နီၢ်ပၤမုၣ်န့ၣ် မ့ၢ်ဝဲဒၣ်ယဖိခွါအမါနီၣ်ထိၣ်ခံဘီန့ၣ်လီၤ. ပမ့ၢ်တဲက့ၤလၢဖုၣ်န့ၣ်န့ၣ် နီၣ်ထိၣ်ခံဘီဒီးအမိၢ်ပၢ်သ့ၣ်တဖၣ်န့ၣ် အိၣ်ဘၣ်က့ၤဝဲဒၣ်မုာ်မုာ်ခုၣ်ခုၣ် ဒီးတုၤလၢ နီၣ်ထိၣ်ခံဘီကဲလီၤဘၣ်ဝဲဒၣ်နီၢ်ပၤမုၣ်လီၤန့ၣ်န့ၣ် တဖျဲညါန့ၣ်ဒီး နီၣ်ထိၣ်ခံဘီန့ၣ် အိၣ်မုာ်ဆိးပၢၤက့ၤဝဲဒၣ်ဒီးအမိၢ်ပၢ်ဒီးဟံၣ်ဖိဃီဖိဒီးအဝၤကစီၤပၤ အိၣ်ဘၣ်က့ၤဝဲဒၣ်မုာ်မုာ်ခုၣ်ခုၣ်ဒီးအိၣ်မုာ်ဆိးပၢၤက့ၤဝဲဒၣ်ကတၢၢ်ဝဲဒၣ်န့ၣ်လီၤ. ဒီပုၢ်ဒီဝဲၢ်သ့ၣ်ဧၢ, နီၣ်ထိၣ်ခံဘီအတၢ်တဲပူတၢ်လၢပျၢၤတယုၢ်မ့ၢ်လဲၤသးလၢ အဂ့ၢ်အကျိၤကမူၤကမၣ်တဘျ့တစီဘၣ်မ့ၢ်အိၣ်ဒီး ယနာ်လၢဒီပုၢ်ဒီဝဲၢ်သ့ၣ်တဖၣ်ကကွၢ်ကပၤဘၣ်ယတၢ်ဂ့ၢ်စံးဘၣ်စၢ်လၢယတၢ်ပိၢ်တၢ်တဲတၢ်စံးတၢ်ကတိၤန့ၣ်တက့ၢ်. ဒီးယစံးဘျုးဘၣ်ဒီပုၢ်ဒီဝဲၢ်လၢဟဲနုာ်လီၤဒိကနၣ်ဝဲဒၣ်ယတၢ်တဲပူသ့ၣ်တဖၣ်မ့ၢ် သုကမၤန့ၢ်အီၣ်ကဲအိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.